ကဲ, ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပတိၢ်နီၣ်လီၤကဒီးသးဒီး FS Karen History လံနၤနီၤ. အဃိန့ၣ်ဒီး ပကဟဲတဲပၠးဘၣ်ဃးလၢတၢ်ဃဲၤပူတဖျၢၣ်နၤနီၤ. မ့မ့ၢ်လၢယဂီၢ်ဒုး လီၤသးကညီၤတစဲးစဲးယဲနၤနီၤ. အဃိမ့ၢ်လၢပှၤအါဂၤအဂီၢ်ဒုး ယတဲတဘၣ်ဘၣ်နၤနီၤ. အဃိန့ၣ်ဒီး တမံၤတမံၤဝံၤဒီး တၢ်တဲပူဖျၢၣ်န့ၣ်နီၤ ကိတီၤမ့ၢ်ဒၣ်နီၢ်ဝါဝါဖိဒီးအပုၢ်ဒါဒါနၤနီၤ. အဃိတၢ်ဂ့ၢ်တၢ်ကျိၤနီၤ ပဒီပုၢ်ဝဲၢ်ခံဂၤဒ်အဂ့ၢ်အကျိၤန့ၣ် ကမၤသးဒ်လဲၣ်နၤနီၤ. အဃိန့ၣ်ဒီး တမ့ၢ်လၢအဝဲဒုးလိာ်သးဘၣ်နီၤ, ကဲဒၣ်တၢ်လၢပျၢၤယိယိဒုးဒီး ဟံၣ်ဖိဃီဖိယိယိလီၤနၤနီၤ. အဃိန့ၣ်ဒီး မ့ၢ်ဘၣ်ဃးကဒီးလၢမဟါဒီးပှၤနီၤ ဆိကမိၣ်သးဒ်ယကတဲန့ၢ်သုနီၤ, ယတဲဒီးပှၤယတဲတပ့ၢ်ဒိၣ်ဒီး ကီၢ်သူၣ်ပူၤဃဲနၤဒ့ခံပူၤ က့က့နၤဒ့ထံပျၢ်က့ပှၤနီၤ. ဒီပုၢ်ဒီဝဲၢ်မ့ၢ်တဲဃုာ်ဒီး အဝဲသီၣ်တစ့ဘၣ်ဃုာ်ဒီး သီၣ်ဘုးဘုးဘၣ်ဘၣ်ဘုးဘုးဘၣ်ဒီး ခုဒီး ပှၤကနၣ်တၢ်တအါတိအါယၤဘၣ်. အဃိန့ၣ်ဝံသးစူၤနၤနီၤ. အဃိတၢ်နံၤညါဒီး ယမၤစါပၠးဒ် မ့ၢ်သီၣ်စ့ဒ်စ့မ့ၢ်တစ့အီၤဒီး ဝံသးစူၤနီၤ ဒီပုၢ်ဒီဝဲၢ်သ့ၣ်နၤနီၤ. အဃိန့ၣ် တၢ်လၢပျၢၤသ့ၣ်မတၤန့ၣ် ဒ်သိးတဲပာ်သုအသိးန့ၣ်နီၤ ပှၤတဲဝဲအါဂၤဒီးအါမံၤနီၤ, ပှၤတနံၤဂၤတဲဒီးကလဲၤတမံၤ လၢတၢ်ကတဲဒီးကလဲၤတမံၤနီၤနီၤ. တၢ်လၢပျၢၤဘၣ်တဖျၢၣ်ဖျၢၣ်န့ၣ်နီၤ နဆိကမိၣ်လၢအိၣ်လၢတၢ်လၢပျၢၤပူၤလီၤ. အနီၢ်ကီၢ်န့ၣ် အအိၣ်ယံၤနီၤ ဒီပုၢ်ဒီဝဲၢ်သ့ၣ်နၤနီၤ. အဃိအံၤတမံၤမံၤဒီး ပတမၤယံာ်မၤနီၢ်ပသးဘၣ်, ပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ပှၤတဲကိၤတဲဒိတၢ်လၢညါလၢပျၢၤတဘျီနီၤ တဝီဖိအိၣ်တၢ်တဖျၢၣ် တဝီဖိတဖျၢၣ်န့ၣ်နီၤ ဟံၣ်ခိၣ်ဒီးအိၣ်တၢ်တအါယဲၢ်ဘၣ် ဒ်သိးဒီးပသ့ၣ်ညါတ့ၢ်အသိးလီၤနီၤ. ပှၤဖှီၣ်ဖိယာ်ဖိအိၣ်အဟံၣ်အသိးန့ၣ်ဒီး ပထံၣ်ဒီးပသ့ၣ်ညါတၢ်လီၤနီၤ. ဟံၣ်တဖျၢၣ်ဖျၢၣ်ဒီးဖးယံၤဖိညါယဲၢ်နၤနီၤ တနီၤနီၤအါတက့ၢ်လၢမၤအဃုာ်မၤအသံးနီၤ. အဃိန့ၣ်ဒီး ပှၤနီၢ်ဒါမိၢ်ဝၤအိၣ်တၢ်ခံဂၤယဲၢ်နီၤ နီၢ်ဒါမိၢ်ဝၤခံဂၤနီၤ ပှၤအဲၣ်လိာ်သးကွံလိာ်သးဂ့ၤမးနီၤနီၤ. ဒီမိၢ်ဝၤခံဂၤန့ၣ် လဲၤလၢဃၢၤန့ၣ် လဲၤမၤစၢၤလိာ်သးနီၤ တသ့ဖဲသ့န့ၣ်မၤစၢၤလိာ်သးနီၤ မၤနီၢ်ကသ့ၣ်ဒီး အဝၤန့ၣ် တအဲၣ်ဒိးမၢလၢအမါန့ၣ် မၤတၢ်မၤထဲန့ၣ်တီယိဘၣ်. ဘၣ်ဆၣ်သနာ်က့ဒီး အမါန့ၣ် အဒုန့ၣ် လၢတၢ်အဲၣ်ဝၤဖီခိၣ်န့ၣ်နီၤ ဂုာ်ကျဲးစၢးမၤစၢၤဝဲဝၤယံလီၤ. ပှၤမၤကဲဒံးဒီး မၤသ့ခါဒီးမၤဝဲန့ၣ်နီၤ. မၤမၤဂုာ်ကျဲးစၢးဒီးမိၢ်ဝၤခံဂၤန့ၣ် တနံၤဘၣ်တနံၤ တသီဘၣ်တသီ တလါဘၣ်တလါနီၤ ပှၤမၤယံာ်ထီၣ်ယံာ်ထီၣ်လီၤပှၤ အမါန့ၣ်အိၣ်ထီၣ်လၢဟုလၢသးလံနီၤ. အမါန့ၣ်အိၣ်ထီၣ်လၢဟုလၢသးန့ၣ် ပှၤမၤဒၢးဒီးကယီကယီ မ့ၢ်န့ၣ် 3 လါ 4 လါ 5 လါနီၤ. အမါအဝၤန့ၣ် တဲပှၤဖုပှၢ်ဧၢ တဲဝဲဒၣ် အဃိန့ၣ် နဒၣ်နအိၣ်ဒၣ်နဟုနသး နအိၣ်ဒၣ်နဟၢဖၢတဖျၢၣ်လံ တဲဝဲဒၣ်. အဃိန့ၣ် တလိၣ်လဲၤမၤစၢၤသးလၢဃုာ်လၢၤဘၣ် တဲဝဲဒၣ်. အဃိန့ၣ် အိၣ်လၢဟံၣ်လၢဃီဒီး နမၤမ့ၢ်ပ့ၣ်ဒီးမၤ မၤမ့ၢ်တပ့ၣ်အီၤဒီးဘၣ်နီတမံၤဘၣ် တဲဝဲဒၣ်. ပှၤဒီမိၢ်ဝၤခံဂၤန့ၣ် အဲၣ်လိာ်သးဂ့ၤမးနီၤ. မ့ၢ်အဝၤန့ၣ် လဲၤဝဲလၢဃုာ် လဲၤဝဲလၢသ့ၣ်န့ၣ်နီၤ. မ့ၢ်အမါန့ၣ် အိၣ်လၢဟံၣ်လၢဃီဒီး ဖီအီၣ်မ့ၤမ့ၢ်ကဲ ဖီအီၣ်ထံမ့ၢ်ကဲဒီးမၤဝဲန့ၣ် မၤမ့ၢ်တကဲဒီး ပာ်ဝဲက့ၤန့ၣ် အဝၤန့ၣ် ဟဲက့ၤမၤလီၤပှၤ အဲၣ်သးဂ့ၤမးနီၤ ဒီမိၢ်ဝၤခံဂၤန့ၣ်နီၤ. အဝဲပှၤနီၤ တၢ်ဆၢကတီၢ်လဲၤယံာ်ထီၣ်ယံာ်ထီၣ်လၢပမ့ၢ်တဲလၢဖုၣ်န့ၣ်နီၤ ပှၤအဖိန့ၣ်အိၣ်ဖျဲၣ်လီၤနီၤ အိၣ်ဖျဲၣ်လၢပိာ်မုၣ်ဖိဒီးတဂၤန့ၣ်ဧၢနီၤ. ပိာ်မုၣ်ဖိတဂၤန့ၣ်နီၤ ယုၢ်ဝဲဒၣ်အမံၤနီၢ်ဝါဝါဖိနီၤ နီၢ်ဝါဝါဖိ တၢ်လၢနီၢ်ဝါဝါဖိဒီးအမံၤန့ၣ် ကစၢ်န့ၣ်ဖးလဲၣ်ညါနီၤ ပှၤညၣ်ဒီးဝါက့နီၤ အမဲာ်တူၢ်ဆူၣ်ဒီးဂ့ၤမးဒီးအပျုၢ်န့ၣ်ဂီၤဂီၤဖိနီၤနီၤ. ပှၤတဘျီန့ၣ် အဝဲအိၣ်ဒိၣ်တၢ်တနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ ပှၤ 4 နံၣ် 5 နံၣ်န့ၣ်ကသ့ၣ်န့ၣ် နီၢ်ဝါဝါဖိန့ၣ် ပှၤကဲတၢ်ဖိသၣ်မုၣ်ဖိတဂၤလၢသူၣ်ဆးသးဆးလီၤမးနီၤ. ပကတဲမး အနၢ်လိၤလီၤ. မိၢ်ပၢ်မ့ၢ်တဲလၢတမၤမၤတဂ့ၤန့ၣ် အဝဲတမၤဝဲဒၣ်ဘၣ်နီၤ နၢ်လိၤမးနီၤ. အိၣ်ဒၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ် အဝဲသ့ၣ်ဟံၣ်ဖိဃီဖိသၢဂၤန့ၣ်နီၤ ပှဲၤဒီးတၢ်မုာ်တၢ်ခုၣ်လီၤ တအ့ၣ်လိာ်သးဆိးက့လိာ်သးနီတဘျီဘျီဘၣ် ဒီမိၢ်ဝၤခံဂၤန့ၣ် အိၣ်ဒီးယံာ်ထီၣ် ယံာ်ထီၣ်ယံာ်ထီၣ်နီၤ ပှၤနီၤ ကတုၤထီၣ်ဖဲပကတဲမး နီၢ်ဝါဝါဖိန့ၣ်နီၤ အသးနံၣ်ပှဲၤထီၣ်ဝဲအနံၣ်ဒံး 10 နီၤ. အနံၣ် 10 န့ၣ် အပုၢ်ဒ့ခွါန့ၣ် အိၣ်ဖျဲၣ်လီၤကဒီးတဂၤနီၤနီၤ. အပုၢ်ဒ့ခွါအိၣ်ဖျဲၣ်တဂၤန့ၣ်နီၤ အမိၢ်န့ၣ်ယုၢ်ဝဲ အမိၢ်ဒီးပၢ်န့ၣ်ယုၢ်အမံၤလၢဒါဒါနီၤ တၢ်ပိာ်ခွါဖိတဂၤအံၤနီၤ. တၢ်ပိာ်ခွါဖိအံၤန့ၣ် တၢ်လီၤအဲၣ်မးယံၤနီၤနီၤ. ပှၤဝဲတဘျီန့ၣ် အဝဲသ့ၣ်န့ၣ် ဖံးအီၣ်တၢ်မၤအီၣ်တၢ်ဒ်သိးညီနုၢ်အသိးန့ၣ်နီၤ ဟံၣ်ဖိဃီဖိဒီး တမ့ၢ်လၢကဲဒိၣ်ကဲထီဘၣ်ဘၣ်ဆၣ်သနာ်က့ဒီး တၢ်အဲၣ်တၢ်ကွံလၢဟံၣ်ပူၤမ့ၢ်အိၣ်ဒီး ပှၤ ပကတဲမး တဘၣ်လိၣ်လၢကျိၣ်အိၣ်စ့အိၣ်ထဲန့ၣ်တီနီၤ အိၣ်တစဲးတမုာ်နာ်က့သ့ၣ်န့ၣ် နသူၣ်ဖှံသးဖှံသ့လီၤ တၢ်တဲဝဲဒၣ်နီၤ. အဃိန့ၣ်ဒီး အဝဲအိၣ်ဒၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ ပတုၤလီၤလၢပှၤန့ၣ် အဖိခွါဒါဒါတဂၤနီၤ ပှဲၤထီၣ်ဝဲဒၣ် 3 နံၣ်နီၤ. မ့မ့ၢ်အဖိမုၣ်တဂၤန့ၣ်နီၤ ပှဲၤထီၣ်ဝဲဒၣ် 13 နံၣ်နီၤ. အဃိန့ၣ်ဒီး ပှၤဘၣ်တနံၤန့ၣ်နီၤ အမိၢ်န့ၣ်နီၤ အမိၢ်န့ၣ်ဆိးက့ဖးဒိၣ်ဝဲလံနီၤ ပှၤမၤတပ့ၢ်လၢၤဘၣ်နီၤ. တဘျီန့ၣ် အဝၤန့ၣ်နီၤ ပှၤလၢတၢ်အဲၣ်ဘၣ်မၤဖီခိၣ်န့ၣ် တၢ်သူၣ်ကိၢ်သးဂီၤန့ၣ်နီၤ ချီထီၣ်အမ့ၤချီ ဒိးထီၣ်န့ၢ်ထံချီအမ့ၤ ကသံၣ်ကပၢ်အမ့ၤ ကသံၣ် ဘၣ်ဃးလၢသ့ၣ်မုၢ်ဝါဘိ ဘၣ်ဃးလၢဘ့ဒီတကပၤနာ်က့သ့ၣ်နီၤ ဂုာ်ကျဲးစၢးဘှီဝဲအမါတဂၤန့ၣ်နီၤ. ပှၤအမါနာ်က့သ့ၣ်ဘှီလၢာ်လၢၤဘၣ်ဒီး တၢ်ဆါတခီန့ၣ် တၢ်ဆါမနုၤလဲၣ် ဘၣ်ဒီးတၢ်ဆါကဖး ယတယတဘၣ်အံၤဘၣ်နီၤနီၤ. ပှၤတဘျီန့ၣ် အိၣ်ဝဲတနံၤဘၣ်တနံၤ တနံၤဘၣ်တနံၤနီၤ ပှၤအမါဒုးသ့ၣ်ညါလီၤသးလံ ဘၣ်ဒီးသးဝဲဒၣ်ဒီးယံာ်ဒုးသးအိၣ်မူ တန့ၢ်ထီထီလၢၤဘၣ်နီၤ ယံာ်ဒုးသးကသံလီၤနီၤ. တဘျီန့ၣ် အဝဲကိးဃီၤဝဲအဝၤဒီးအဖိမုၣ်ဒီးအဖိခွါန့ၣ်နီၤ ကဲ တၢ်ပိာ်ဖုပှၢ်ဧၢ တဲဝဲဒၣ် တမံၤတမံၤဟဲလၢသးအိၣ်တကၠိၢ်ဖိ တဲဝဲဒၣ်. ပှၤတဘျီန့ၣ် အဝၤနီၤ ဟံးန့ၢ်ကသံၣ်ကသီနၤဒီးဖိမုၣ်ဒီးဖိခွါန့ၣ် ဟဲဝဲဆ့ၣ်နီၤဘ့ၣ်ကပၤန့ၣ်တဂၤ တဂၤတဂၤနီၤ. တဘျီန့ၣ် အဝၤန့ၣ် ကွၢ်လီၤမါမဲာ်သၣ်န့ၣ် သူၣ်ကညီၤသးကညီၤ မါယမၤတဘၣ်လီၤနီၤ. တဲပိာ်မုၣ်ပှၢ်ဧၢ တဲဝဲ နကိးသးဘၣ်လဲၣ် တဲဝဲဒၣ်. တဲဝဲ ပိာ်ဖုပှၢ်ဧၢ တဲဝဲ သးဝဲဒၣ်ဒုးသးသ့ၣ်ညါလီၤသးလံ တဲဝဲ သးဒုးတမ့ၢ်လၢသးကအိၣ်မူယံာ်လၢၤဘၣ် တဲဝဲဒၣ်. အဃိန့ၣ်ဒီး သးဝဲဒၣ်ဒုးတချုးသးသံဘၣ်ဒီး သးအဲၣ်ဒိးတဲသုတၢ်တမံၤ ဒ်သိးသးမ့ၢ်သံနီၣ်ဂံၢ်ဒီး တၢ်ကိၢ်တၢ်ဂီၤတအိၣ်လၢၤဘၣ်. အဃိန့ၣ် သးအဲၣ်ဒိးလၢနအၢၣ်လီၤသးတၢ်တမံၤဝဲ မ့ၢ်အဝၤတဲအီၤဒီး တဲသုပိာ်မုၣ်ပှၢ်နီၤ သးကအၢၣ်လီၤနၤဒၣ်ဝဲ တသ့ဖဲအသ့န့ၣ် သးကဂုာ်ကျဲးစၢးဒၣ်ဝဲတဲဝဲ. တၢ်ဂုၤအဂၤဒီးသးတလိၣ်ဘၣ်ဘၣ် အမါတဲအီၤ သးဝဲဒၣ်သးလိၣ်ဘၣ်ဒီး တဲဝဲဒၣ် သးမ့ၢ်သံပူၤကွံာ်လီၢ်ခံန့ၣ် နဖိမုၣ်ဝဲဒၣ်လၢဖိခွါနီၤ နဝၤဖိဒီးအပုၢ်တဒါခံဂၤအံၤန့ၣ် အံးထွဲကွၢ်ထွဲအီၤမ့ၢ်ဂ့ၤ တဘၣ်လိၣ်အဲၣ်မၤဖိသၣ်တဂ့ၤ တဘၣ်လိၣ်အဲၣ်မၤလၢအသီတဂ့ၤ. နမ့ၢ်ဘၣ်သးအဲၣ်န့ၣ် အဲၣ်လၢနဖိမုၣ်ဖိခွါခံဂၤဒိၣ်တုာ်ခိၣ်ပှဲၤ မ့ၢ်တုာ်ခိၣ်ပှဲၤ နမ့ၢ်ဘၣ်သးအဲၣ်ဒီးအဲၣ် ဖဲတၢ်ဘၣ်စၢၤနီၤဒ်န့ၣ် တဘၣ်လိၣ်အဲၣ်ဒံးတဂ့ၤ မ့ၢ်နအၢၣ်လီၤသး ကကဲယၤကသ့ယၤ တၢ်တဲအီၤ အၢၣ်လီၤနၤသ့ဒီး ပိာ်မုၣ်ပှၢ် တလိၣ်ကိၢ်လိၣ်ဂီၤတဂ့ၤ တဲဝဲဒၣ် သးဖိမုၣ်ဒီးသးဖိခွါခံဂၤ ကဲဒၣ်သးသွံၣ်သးထံသးဒံၣ်သးဖိအံၤလီၤ. တသ့ဖဲသ့အီၤ သးကအဲၣ်သးကဂုာ်ကျဲးစၢး သးကကွၢ်ထွဲအီၤဒ်သိးနမၢလီၤတ့ၢ်ပာ်အသိးန့ၣ်လီၤ တဲဝဲဒၣ်. တဘျီဒီး မ့မ့ၢ်အမိၢ်န့ၣ်ကွၢ်ထီၣ်နီၢ်ဝၤဝၤဖိမ့ၢ်သး ကဲဖိမုၣ် တဲဝဲဒၣ် အံၤမ့မ့ၢ်လၢနၤဒ်ပှၤ တဲဝဲဒၣ် နအိၣ်တၢ် 13 နံၣ်လံ တဲဝဲဒၣ် နဘူးထီၣ်နလိၣ်ဘီဘိလံ တဲဝဲ. အဃိန့ၣ် နအိၣ်တ့ၢ်လၢနပၢ်လၢခံန့ၣ် နပၢ်မ့ၢ်တဲအီၤကနၣ်အီၤ တဲဆၢအီၤတဂ့ၤနီၤ အဲၣ်လီၤသးကွံလီၤသးလၢနပုၢ်ဒ့ခံဂၤန့ၣ် မိၢ်မ့ၢ်တအိၣ်လီၢ်ခံဘၣ် ဘၣ်ဆၣ်သနာ်က့ နပုၢ်ဒ့ဒီးန့ၣ်နီၤ အံးထွဲကွၢ်ထွဲမ့ၢ်ဂ့ၤ မိၢ်တဲ. ပှၤမိၢ်တဲန့ၣ် မိၢ်မဲာ်ထံလီၤတဘိ တဘိတဘိနီၤ နီၢ်ဝၤဝၤဖိန့ၣ် အၢၣ်လီၤအၢၣ်လီၤဝဲအမိၢ်န့ၣ်နီၤ ပှၤ အၢၣ်လီၤအၢၣ်လီၤအမိၢ်န့ၣ် အမိၢ်န့ၣ် တဲအပိၢ်စၢ်န့ၣ်ဘၣ်ဒီး တဲတၢ်ကတၢၢ်ဒီးအသးန့ၣ်ထူၣ်ဖျဲးန့ၣ် တၢ်သံဝဲန့ၣ်လီၤ. သံလီၤဒ်မၤတဘၣ်လၢ ဒီဖိပၢ်သၢန့ၣ်ဒီး ဟီၣ်ဝဲန့ၣ် ဟီၣ်ဒီးဟီၣ် ဟီၣ်ဒီးဟီၣ် ဟီၣ်ဘျဲလီၤ ပကတဲတ့ၢ်မး ပမ့ၢ်တဲလၢအဖုၣ်အီၤဒ်န့ၣ်နီၤ ပှၤလဲၤမၤဂ့ၤမၤဝါလံနီၤ ပှၤလဲၤမၤဂ့ၤမၤဝါဝံၤလီၤဒီး ဝဲအိၣ်ဝဲတနံၤနံၤတသီသီ တနံၤနံၤတသီသီနီၤ. ပှၤအဝၤန့ၣ် အဲၣ်ကွံဝဲဒၣ်အဖိမုၣ်ဖိခွါဂ့ၤမးနီၤ အအိၣ်လၢဟံၣ်ဒီး ပကတဲမး နီၢ်ဝၤဝၤဖိဒၣ် ပှၤတၢ်ပှၤ 13 နံၣ်လံနီၤ. ပှၤ 13 နံၣ်ဒီး ဖီမ့ၤဖီထံဒီး ဒ့ၣ်ထံဒ့ၣ်နိဒုးသ့ဝဲယံာ်လီၤတကဲးတမှဲနီၤ. တဘျီန့ၣ် အိၣ်လၢဟံၣ်န့ၣ် ဖီမ့ၤဖီထံန့ၣ် ကွၢ်လၢဒ့ဖိတဂၤန့ၣ်နီၤ ဒ့ဖိတၢ် 3 နံၣ်လီၤ တၢ်တကျၢၤဒံးနီၤ ဖိသၣ်လီၤဒီး မ့ၢ်အဝၤန့ၣ် အပၢ်န့ၣ်နီၤ လဲၤဝဲလၢဃုာ် လဲၤဝဲသ့ၣ် လဲၤဖဲဃုာ်ဖဲသ့ၣ် လဲၤသူၣ်ဘုသူၣ်ဟု လဲၤကိးဘုကိးဟုဧါ တဲတဘၣ်ဘၣ်နီၤ. မၤတၢ်န့ၣ် တနံၤဘၣ်တနံၤ တသီဘၣ်တသီနီၤ ပှၤမၤထီၣ်ဝဲယံာ်ထီၣ်ယံာ်ထီၣ်ဘျီဒီး ပှၤ ဖဲန့ၣ်အိၣ်ဒီးမုၣ်ကနီၤပှၢ်ဒီးတဂၤယဲနီၤ. မုၣ်ကနီၤပှၢ်တဂၤဒ်န့ၣ် ပကတဲတ့ၢ်မးဒ်သိးတၢ်ကတိၤလၢဒ်သိးမုၣ်ကီၤလံၢ်မုၣ်ယလီၤမး ဒ်သိးဆဲးချဲမုၣ် ပှၤကညီလၢမၤသး ပှၤမဲာ်ညါ ပှၤတဖဲလၢ်မးနီၤ မဲာ်ညါဒီးတမံၤလီၢ်ခံတမံၤယဲဒၣ်. ပှၤကွၢ်ဝဲဒၣ်ပှၤပၢ်န့ၣ်နီၤ ကွၢ်ဝဲဂ့ၤမးနီၤ တၢ်တဲအၢကၠီ ဒီးပှၤနီၤ ပှၤဝဲဃ့ကးအဲၣ်ဝဲဒၣ်ပှၤပၢ်န့ၣ်နီၤ ပှၤပၢ်တဲပှၤဒ့မုၣ် တဲဝဲဒၣ်သးဝဲဒၣ်သးအဲၣ်နၤတသ့ဘၣ်နီၤ သးဝဲဒၣ်သးဖုပှၢ်ကမဲနီၤ သးအိၣ်ဒီးသးဒံၣ်သးဖိခံဂၤ နဲနမုၣ်ကနီၤလီၤနီၤ မ့ၢ်ဘၣ်သးအဲၣ်လၢအပိာ်တၢၢ်ပိာ်ခွါခၣ်ဃၢၤန့ၣ် တၢ်တဲ တလိၣ်ဘၣ်ကၠီတဲဝဲ တဘၣ်လိၣ်သူၣ်ကိၢ်သးဂီၤတဲဝဲ သးမုၣ်ကနီၤ နာ်က့သးတယွ့ဘၣ်တဲဝဲဒၣ် သးမ့ၢ်အဲၣ်နၤန့ၣ်နီၤ နဒံၣ် နဖိမုၣ်နဖိခွါခံဂၤန့ၣ် သးကပာ်ဒ်သိးသးဒံၣ်သးဖိယလီၤ သးကအဲၣ်အီၤဒ်သိးသးကအဲၣ်အီၤဒိၣ်န့ၣ် နမါအဲၣ်နဖိဒံးတဲဝဲ တဘၣ်လိၣ်ကိၢ်တဂ့ၤ ပှၤတဲဝဲသ့မးနီၤ တဂၤန့ၣ် ပှၤပှၤဝၤဒ်တအဲၣ်ဒီးတအဲၣ်ဘၣ်နီၤ ပှၤပှၤကဟဲက့ၤနီၤ ပှၤကဟဲက့ၤန့ၣ် ဟဲက့ၤလၢပှၤမဲာ်ညါန့ၣ် ပှၤတယါထီၣ်စုတြီၤဝဲ အိၣ်ခိးတြီၤဝဲခိၣ်န့ၣ် အဲၣ်ကၠီတဲဝဲ တဲဝဲသ့မးနီၤ အဲၣ်သးတဲဝဲ တဘၣ်လိၣ်ကိၢ်လိၣ်ဂီၤတဂ့ၤနီၤ သးကအိၣ်လၢနမါလီၢ်န့ၣ် သးကအဲၣ်နဖိန့ၣ်ဒိၣ်န့ၢ်နမါအဲၣ်နဖိဒံး သးကအဲၣ်နၤန့ၣ်ဒိၣ်န့ၢ်နမါအဲၣ်နၤဒံးတဲဝဲဒၣ် ဟံၣ်ပူၤဃီပူၤ သးကအံးထွဲကွၢ်ထွဲခဲလၢာ်လီၤတဲဝဲ သးမၢလၢနဖိမုၣ်ဖိခွါမၤတၢ်နီတမံၤမံၤဘၣ်. ပှၤဝဲတဲလဲၤလိာ်နၤ ပှၤဝၤန့ၣ်တၢ် ပှၤတဘၣ်သးအဲၣ်အီၤဘၣ်ဒီး ပှၤဝဲတဲဃ့ကးအဲၣ်လီၤလိာ်တနံၤဘၣ်တနံၤ နံၤဘၣ်နံၤန့ၣ် ပှၤအနံၤသီလါသီလီၤဒီး ပှၤအနံၤသီအါထီၣ်ဘျီဒီး ပကတဲတ့ၢ်မးအပၢ်န့ၣ် သးဒ့ဒီက့န့ၣ်နီၤ ဆိကမိၣ်သးဒီးပှၤတဂၤတၢ်ဂုာ်ကျဲးစၢးအိၣ်မးတဘၣ်ဘၣ်ဒီး မ့ၢ်အဲၣ်သးဒီးကအဲၣ်သးဖိဟံၣ်အီၤသ့နီၤ တဘျီမၤတဘၣ်လၢၤဒီး ဘျီဒီး အဝဲအဲၣ်ဝဲဒၣ်မုၣ်ကနီၤပှၢ်ဝဲဒၣ်ဆဲးချဲမုၣ်တဂၤန့ၣ်နီၤ မုၣ်ကီၤလံၢ်မုၣ်တဂၤန့ၣ် တဘျီမုၣ်ကီၤလံၢ်မုၣ်န့ၣ်နီၤ ပှၤဟဲအိၣ်ဒီးပှၤပၢ်လီၤန့ၣ်နီၤ ပှၤထံၣ်ဒီးပှၤဖိမုၣ်ဖိခွါခံဂၤန့ၣ် ပှၤအဲၣ်ဝဲကွံအဂ့ၤမးနီၤ သီသီဒ်မၤဝဲဒ်သိးတလီၤဆီဒီးပှၤအဲၣ်ထူအဲၣ်စ့ဘၣ်နီၤ အဲၣ်ဖူလဲၤဖူသူဝဲန့ၣ်နီၤ တဘျီန့ၣ်မ့ၢ်အဖိမုၣ်ဝဲကိးဝဲဒၣ်နီၢ်ဝါဝါဖိန့ၣ် တၢ်တဲအဖိမုၣ်နီၤ ကိးလၢဖိမုၣ်မုာ်မးနီၤ တဲဖိမုၣ်တဲတဘၣ်လိၣ်မၤတဝဲဟံၣ်ပူၤဃီပူၤသ့ၣ်ညါဘီၣ်ဒံးဝဲဒၣ် မိၢ်တဲခိၣ်န့ၣ် နဂံၢ်တဘါတလၢပှဲၤဘၣ် မိၢ်မိၢ်ကမၤတဝဲတဂၤန့ၣ် ပှၤဖီအီၣ်မ့ၤဖီအီထံဒ့ၣ်ထံဒ့ၣ်နိစံးဒၣ်မုာ်မုာ်နီၢ်နီၢ်လီၤနီၤ တဘျီန့ၣ်နီၤ မ့ၢ်အဖိခွါတဒါန့ၣ် မ့ၢ်အ့ၣ်ဆါဆံဆါန့ၣ် ပှၤမၤကဆှဲကဆှီဝဲပျဲအီၣ်ဝဲမ့ၤဖိထံဖိ ပျဲအီၣ်လုၢ်ဝဲထံဖိနိဖိနီၤ ပှၤပှၤပၢ်ကွၢ်န့ၣ် သူၣ်မုာ်သးမုာ်မးနီၤ တၢ်ဒီးသးမ့ၢ်အိၣ်ယဲ မ့ၢ်အိၣ်ယဲထီဘိတဘၣ်ဒီးကမုာ်နၤနီၤ ဆိကမိၣ်ဝဲတဲသးမ့ၢ်လဲၤလၢဃုာ်လဲၤလၢသံၣ်ဒီး ကဘီကၢ်ဝဲသးဖိမုၣ်သးဖိခွါ ကဘီကၢ်သးတဂၤနီၤ ဆိကမိၣ်ဝဲညါတၢ်လၢပှၤမဲာ်ညါဒီးပှၤအဲၣ်အီၤဂ့ၤလီၤ အိၣ်ဝဲန့ၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ ပှၤထီၣ်ဘးဝဲဒၣ်ဖဲန့ၣ် ဖဲပကတဲမးတနံၣ်တနံၣ်ဘျဲၣ်ဘျဲၣ်န့ၣ်နီၤ ပှၤနီၤ သးန့ၣ်ပျီလဲၤလံနီၤနီၤ တၢ်မုၢ်ပှၢ်တဘိန့ၣ် တအဲၣ်ဝဲဒၣ်ပှၤဒံၣ် တအဲၣ်ဝဲဒၣ်ပှၤဖိလၢၤဘၣ်နီၤ ဖဲဖဲပှၤမိၢ်ပှၤပၢ်မဲာ်ညါန့ၣ်နီၤ အဲၣ်ဝဲဖူလဲၤဖူသူဝဲဂ့ၤမးနီၤ ပၢၢ်တုၤလၢပှၤအဝၤမ့ၢ်လဲၤမၤတၢ်န့ၣ်နီၤ ပှၤဖိအိၣ်လီၢ်ခံန့ၣ် မၢဝဲဒၣ်နီၤ နီၢ်ဝၤဖိလဲၤဒဲထံဖီမ့ၤ နအိၣ်နကိးသံယုၢ်ယုၢ် နတမၤတဖံးနတမၤနီတမံၤ ပှၤမီဝဲနီၤ မီပၠးဝဲတကးန့ၣ် ကၠီဝဲခိၣ် ပှၤထုးဝဲ မၤဒၢၣ်မၤဃါဝဲနၤ အ့န့အကၠိ ထိၣ်ဆိၣ်ပၠးဝဲကလၤပၠးဝဲတဂၤန့ၣ်နီၤ. ပှၤမ့ၢ်လၢဖိခွါန့ၣ် တၢ်မ့ၢ်ဟီၣ်ဒီး ပှၤဝဲဖီၣ်ဝဲတရူးဝဲဖိသၣ်န့ၣ် တၢ်ဖိသၣ်န့ၣ်တရူးနမၤပ့ၢ်ဝဲလဲၣ်နၤနီၤ. ဖိသၣ်န့ၣ်ဟီၣ်ဝဲန့ၣ် ဒ့ၣ်ဃီၣ်န့ၣ် ဒ့ၣ်ကိးဃါနၤ. ပှၤအ့န့လီၤလီၤပျဲအီၣ်မ့ၤန့ၣ် အီၣ်အီၣ်တအီၣ်အီၣ်န့ၣ် ဂီၤနုာ်န့ၢ်ဆူၣ်ဝဲယဲနၤ အ့ဆါဆံၣ်ဆါန့ၣ် မၤဝဲပြး မၤဝဲဒ်သိးဝဲဒၣ် ပှၤတအဲၣ်ပှၤတကွံအဖိဒံဖိသၣ်ဘၣ်န့ၣ်နီၤ. ပှၤ နဝါဖိမၤတဘၣ်နၤနီၤ. တဘျီ မုၢ်ဟါလီၤဘျီဒုး ပှၤပၢ်မ့ၢ်ဟဲက့ၤနၤ ပှၤအဲၣ်ဖုလၢဖုသူဝဲ တဲဝဲကန့ၣ်ကန့ၣ်သ့မးနၤနီၤ. တဲဝဲပှၤယံာ်ထီၣ်ယံာ်ထီၣ်လၢပကတဲမး ပတုၤလၢအဝဲဒၣ်အဖိခွါဒါဒါန့ၣ်နီၤ ပှဲၤထီၣ်ဝဲဒၣ် 5 နံၣ်နီၤ. မ့ၢ်အဖိမုၣ်န့ၣ် ပှဲၤထီၣ် 15 နံၣ်နီၤ. ပှဲၤထီၣ် 15 နံၣ်လီၤ ပှၤနၤ တဘျီန့ၣ်သ့ၣ်ညါဝဲဒၣ်လၢအဝၤန့ၣ် အဲၣ်အီၤဒိၣ်နီၤ. တဘျီန့ၣ် အဝဲတဲဝဲဝၤန့ၣ်ဒီး ပှၤဖိပှၢ်တဂၤအံၤဒီး နဖိခံဂၤအံၤဒီး အိၣ်ဒီးတဖံးတမၤအီၣ်လၢခီကလီၢ် တၢ်အီၣ်တၢ်အီမ့ၤဖိထံဖိတဲဝဲဒၣ် အံၤလဲၤလီသံကွံာ်အီၤတထံၣ်တဲဝဲ. အ့ဒီးပှၤအပၢ်န့ၣ်ကနၣ်ထံၣ်န့ၣ် ပှၤသးဖုးမၤဆၢပူၤဒီး အ့ဒီးပိာ်မုၣ်ပှၢ်တဲဝဲဒၣ် ဒီးသးဖိဒီးအိၣ်ခံဂၤ နမၢလၢသးလဲၤလီသံက့ၤန့ၣ် မၤဒီးယဲလဲၣ်တဲဝဲဒၣ်. နမ့ၢ်တလဲၤလီသံဘၣ်န့ၣ် တဲဝဲ တဘၣ်လိၣ်အိၣ်လၢဟံၣ်ပူၤဃီပူၤတဂ့ၤ နကဲပိာ်ခွါနၤသံတဲဝဲဒၣ် နဖိခံဂၤမ့ၢ်နကွၢ်ထွဲတလၢပှဲၤဘၣ်တဲဝဲ. လဲၤလီသံက့ၤအီၤန့ၣ် နမ့ၢ်အဲၣ်ယၤန့ၣ်တဲဝဲဒၣ် လဲၤလီသံက့ၤနဖိတဲဝဲဒၣ်. နမ့ၢ်အဲၣ်နဖိန့ၣ်တဲဝဲ နီၢ်စံၣ်လီၤက့ၤယၤလၢဟံၣ်ပူၤန့ၣ်. ပှၤနၤတၢ်ပိာ်ခွါနၤဒ်မၤတဘၣ်လီၤယဲနၤ အဲၣ်ဝဲမးဒ်ဖိသၣ်ဒ်အဲၣ်ဝဲယဲနၤ အဖိမုၣ်ဖိခွါဒ်အဲၣ်ဝဲယဲနၤ. ပှၤတဘၣ်နီၤတဲပိာ်စၢ်န့ၣ် အဲၣ်ဝဲမါဖိသၣ်န့ၣ်ဒိၣ်န့ၢ် အဖိမုၣ်ဖိခွါန့ၣ်နီၤ. အဃိန့ၣ် ဘၣ်ဃးလၢအမါတၢ်ကတိၤလၢညါဒ်သးပ့ၤနီၣ်ဝဲလံနီၤ. ပှၤမါန့ၣ်အ့န့အီၤကလၤအီၤမး ပှၤပိာ်မုၣ်ပှၢ်တဘိန့ၣ် ဘၣ်ဒီးအ့န့ကလၤတဲဒၣ်ဒ်တထံၣ်တဆူယဲနၤ ဘၣ်ဒီးတဲဒၣ်န့ၣ် ဘၣ်ဒီးတလီၤဆီဒီးတဲတထံၣ်ညၣ်ဖျိးလိၣ်ယဘၣ်နၤ. ပှၤအဝၤတကနၣ်တကဲနၤ တဲဝဲပိာ်မုၣ်ပှၢ်မ့ၢ်ခဲမုၢ်ဆ့ၣ်မး သးကလဲၤလီသံက့ၤသးဖိလံတဲဝဲဒၣ်. ပှၤတဲအဝၤတဲလၢကလဲၤလီသံအဖိလၢ ပှၤအဲၣ်ဖူလဲၤဖူသူဝဲအဝၤဂ့ၤမးနၤ. ပမ့ၢ်တဲဒၣ်လၢဖုၣ်ဒီးဒုန့ၣ် ပှၤမုၢ်ဝါထီၣ်ဒီးတဂီၤတၢ်နၤ မုၢ်ဝါထီၣ်ပလ့ပလ့န့ၣ် ပှၤဂဲၤထီၣ်ဖီတ့ၢ်တၢ်ဂီၤမးနီၤ. ပှၤတဘျီဒုအပၢ်န့ၣ် မၤထီၣ်ဝဲတၢ်ဖိတၢ်လံၤဘျီဒုန့ၣ် ဘိၣ်ထီၣ်မ့ၤဘိၣ်တဘိၣ် မ့ၤထံဘိၣ်တဘိၣ်နၤဧၢ. တဘျီတဲကဲဒီးဝါဝါဖိတဲဝဲ လဲၤနပုၢ်ဒါဒါန့ၣ်ကဲ ပၢ်တဲကၠီထီၣ်နပုၢ်န့ၣ် အဃိန့ၣ်ဒီး ပၢ်ဒုကလဲၤဃုအီၣ်သ့သူဝဲသၣ်တၢ်ဒိးတၢ်လၢ်လၢပှၢ်ပူၤန့ၣ် လဲၤပၠးပၢ်ခံတထံၣ်တဲဝဲဒၣ်. ဒီးအဖိမုၣ်ဖိခွါဒီးတၢ်ညါဘီၣ်ဒံးနၤနီၤ မၤတဘၣ်ယိၣ်အပၢ်တဲအီၤန့ၣ်ဒီး ဆိကမိၣ်လၢအပၢ်ဒုအကစၢ်ဒုတၢ်အဲၣ်အီၤယံလီၤနၤ. တဘျီန့ၣ် အဝဲကွဲဒီးအဝဲဒီပုၢ်ဝဲၢ်ခဲန့ၣ် ပုၢ်ထီၣ်လိာ်သးလီၤဒု ပၠးထီၣ်ဝဲအပၢ်ခံနီၤ. တၢ်တဲဝဲဒၣ်အိၣ်ဒီးထွံၣ်မိၢ်သူတဒုယဲ အထွံၣ်မိၢ်သူတဒုန့ၣ် တၢ်ဟဲပၠးခံနၤဧၢ အပှၤလဲၤဝဲဒီဖိပၢ်သၢန့ၣ်ဒီးထွံၣ်တဒုနီၤ လွဲတလွဲ လွဲတလွဲ လွဲတလွဲနီၤ ပှၤထီတလူၢ်လီၤတကွၢ် ထီတလူၢ်လီၤကွၢ် လွဲလွဲပူၤတုၤလၢပှၢ်ဖးဒိၣ်တဘ့ၣ်န့ၣ်အပူၤလီၤဒု ပှၤ အိၣ်ဘှံးအိၣ်သါလံဒီး ကဲဒီးဖိမုၣ်ဧၢ တၢ်မံၤမ့ၢ်ဒုတၢ်အိၣ်ဘှံးအိၣ်သါဝဲတကၠိဖိတဲဝဲဒၣ်. တဘျီဝဲအိၣ်ဘှံးအိၣ်သါအီၣ်မ့ၤအီထံန့ၣ်ဝံၤလီၤဒီး ကဲဒီးဖိမုၣ်အိၣ်ခိးပၢ်ဖဲယီၤတဲဝဲဒၣ်. ပၢ်ဒုကလဲၤဃုအီၣ်တၢ်ဒိးတၢ်လၢ်ဘဲဟးနီၢ်ကၠိတဂ့ၤအီၤဒီးတဲအီၤ ပှၤန့ၣ်တဘျီအပၢ်န့ၣ် လဲၤလဲၤလဲၤကွၢ်ဖိမုၣ်မဲာ်တလၢက့ၤဝဲက့ၤဝဲလၢဟံၣ်န့ၣ်နီၤ. က့ၤက့ၤက့ၤတုၤလၢဟံၣ်လီၤန့ၣ် ပှၤမၤတဲအီၤဖဲလဲၣ် လဲၤလီသံက့ၤနဖိခံဂၤန့ၣ်ဝံၤလံဧါ. တၢ်လဲၤလီသံဝံၤလံ ပှၤဝဲသူၣ်ခုသးခုအဲၣ်ဖူလဲၤဖူသူဝဲဝၤတဂၤန့ၣ်နီၤ မ့မ့ၢ်လၢနီၢ်ဝါဝါဖိဒီးဒါဒါဒုအိၣ်ဝဲလၢခံန့ၣ် ခိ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 ဒီးအပၢ်န့ၣ်ပှၤ တၢ် 1 နၣ်ရံၣ်ဖဲန့ၣ် 2 နၣ်ရံၣ်ဖဲန့ၣ် ခိးလဲၤလိၤနၤ. ပှၤခိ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 ဒီးတၢ်န့ၣ် ပှၤဒီးပၢ်လီၤမၢ်ဖးယံာ်လံဒီး တဘျီဒုဒီး ဖိခွါတဒါန့ၣ် ကးထီၣ်ဝဲအနီၢ် တဲဝဲနီၢ်နီၢ် ပၢ်ပၢ်မၢ်ဒီးတဲ ဖိအဒ့မုၣ် မ့မ့ၢ်အနီၢ်ဒုသ့ၣ်ညါလံ ဘၣ်ဒီးအပၢ်န့ၣ် ကဟဲလီသံအီၤန့ၣ် ဒီးတတဲဖျါဒ့မုၣ်ဒ့ဖိဒုဘၣ်တဲကဲ ဒီးမၤတဘၣ်ဘၣ်ဒ့ဖိဒုဒၣ်တဲဝဲဒၣ် နီၢ်နီၢ်နီၢ်နမၤတဘၣ်ဘၣ်တဲဝဲ အသ့ၣ်ဒီပုၢ်ဝဲၢ်ခဲန့ၣ် ဟးဃုကျဲတဘၣ်လီၤက့ဒီး တၢ်တဟဲဘၣ်လၢပှၢ်ပူၤပှၢ်တ့ၤနီတဘျီဒီး အတၢ်န့ၣ်ဂ့ၤကျါဒီး အတၢ်ဟဲဒီးထွံၣ်မိၢ်သူတဒုနၤနီၤ. အဃိန့ၣ် ထွံၣ်မိၢ်သူတဒုန့ၣ် ဟဲက့ၤနၢဝဲကျဲန့ၣ် ဟဲက့ၤနၢ ဟဲက့ၤနၢနၤဧၢ ဟဲက့ၤနၢလၢဟဲက့ၤပၠးဝဲ ဝဲထွံၣ်မိၢ်သူတဒုန့ၣ်ခံန့ၣ် ဟဲက့ၤ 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 ပှၤမုၢ်ဘၣ်လီၤဘျီ ဟဲက့ၤတုၤဘၣ်ဖဲဟံၣ်န့ၣ်နီၤ. ဟဲက့ၤတုၤလၢဟံၣ်လီၤဒီး ပှၤအဝဲသ့ၣ်ဒီပုၢ်ဝဲၢ်ခဲန့ၣ် ထီၣ်လၢဟံၣ်ပူၤတဘူၣ်လီၤဒီး အဝဲသ့ၣ်ဒီပုၢ်ဝဲၢ်ခဲန့ၣ် တၢ်သ့ၣ်ညါလၢအပၢ်န့ၣ်အီၤဒုန့ၣ် ကူၣ်သံအီၤလံနီၤ. အနီၢ်န့ၣ် တၢ်နီၢ်ဒိၣ်လီၤဒီး 15 နံၣ်လၢပှၤကျၢၤဝဲယဲနၤနီၤ. တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခဲန့ၣ် အိၣ်ဝဲဖဲဟံၣ်ဖးလၢ်နီၤ. အမိၢ်အပၢ်ခဲန့ၣ် အိၣ်လၢဟံၣ်ပူၤန့ၣ် ပှၤအီၣ်မ့ၤအီထံန့ၣ် ပှၤတဲနံၤတဲအ့န့ၣ်နီၤ မ့ၤဖှံလီၤတဲာ်လၢဟံၣ်ခီၣ်ထံးဒီး ဟံၣ်ဖးလၢ်ဒီး အဝဲသ့ၣ်ဒီပုၢ်ဝဲၢ်ခဲန့ၣ် ဘၣ်ထၢအိၣ်ဝဲဒၣ်မ့ၤဖှံမ့ၤနိပှဲၤဒီးတၢ်မဲာ်ထံမဲာ်နိနီၤ. နီၣ်ဘၣ်ဝဲလၢညါန့ၣ်နီၤ ဖဲသးမိၢ်အိၣ်ဒံးခါဒံး သးတတိၢ်ဘၣ်တၢ်ယဲဘၣ် သးတထံၣ်တၢ်ညီဘျီအံၤဘၣ် တဲဝဲဒၣ်. ပအိၣ်ဒၣ်ပဟံၣ်ဖိဃီဖိဒုနီၤ ပကျိၣ်တအိၣ် ပစ့တအိၣ်ဘၣ် ဘၣ်ဆၣ်သနာ်က့ဒီး ပအိၣ်ဒၣ်ပှဲၤဒီးတၢ်နံၤတၢ်အ့ဒီးတၢ်သူၣ်ဖှံသးဖှံ ဒ်တုၤဝဲသးအိၣ်ဒီးသးမိၢ်ဖိသၣ်တဂၤဒ်န့ၣ် သးတလီၤဆီဒီးသးကဲန့ၢ်ပှၤကုၢ်ဘၣ်နီၤ. အဝဲသ့ၣ်န့ၣ် မဲာ်ထံလီၤဝဲန့ၣ် နီၢ်ဝါဝါဖိန့ၣ် တၢ်ဝဲနီၢ်ဒိၣ်တစဲးဖိဒီးကျၢၤဝဲန့ၣ်နီၤ. တဘျီန့ၣ် ထၢဝဲမ့ၤဖှံမ့ၤဖိန့ၣ် ထၢဝဲတတိၢ်တတိၢ်အီၣ်ဘျဲတဘျဲတသ့ၣ်ညါဘၣ်နီၤ က့ၤထီၣ်ဟံၣ်ပူၤတဘူၣ်လီၤ. တဘျီန့ၣ် အပၢ်န့ၣ် အီၣ်မ့ၤအီၣ်မ့ၤကွၢ်လီၤတၢ်ဟံၣ်ဖးလၢ် ထံၣ်ဝဲလၢဖိမုၣ်ဖိခွါနၤဧၢ. တဘျီန့ၣ် ဝဲဖိမၤဆၢပူၤဒီး ပှၤ ဒီးသးဖိမုၣ်ဖိခွါခံဂၤန့ၣ် တၢ်ဟဲက့ၤဒီးစံးလဲၣ်နၤ သးခုဒုသးခုဒီးယဲနၤ. တဘျီန့ၣ် အီၣ်မ့ၤပဲပဲန့ၣ် အဝဲတ့ၢ်လီၤမ့ၤကိၣ်လိၣ်တလိၣ် လၢဖိမုၣ်ဖိခွါခံဂၤန့ၣ် အီၣ်ပဲပဲလီၤ အီၣ်ကၠိလီၤ တ့ၢ်လီၤဒီးမ့ၤကိၣ်လိၣ်တလိၣ်ဒီး အပဲအါပဲအါလီၤဒီး အမါန့ၣ်ထံၣ်ချုးနၤဧၢ. ဒီးနပိာ်ဖုပှၢ်နီၤ မ့ၢ်နတ့လီၤမ့ၢ်ကျိ နတ့လီၤန့ၢ်မတၤတဂၤလဲၣ်တဲဝဲ, အဝဲကွၢ်ဒ်ထံၣ်ဒီးပှၤတဘျီန့ၣ် အဝဲအီၣ်မ့ၤတဝံၣ်လၢၤဘၣ် ဂဲၤထၢထၢၣ်တကျၢၤက့ၤဝဲဒၣ်မ့ၤဖိထံဖိန့ၣ်ကၠီ, တပနီၣ်ဒီဝဲတကျၢၤလီၤကၠီ, နပိာ်ခွါဒီးနကဲထီၣ်ပိာ်ခွါနၤသံမးတဘၢဘၢန့ၣ်, နဖိခံဂၤဒီးဖိဒံဖိသၣ်န့ၣ် လဲၤလီၤသ့လီၤသ့တန့ၢ်, မ့မ့ၢ်လၢယၤ နမၢလၢယလဲၤလီၤသ့ဝဲဒ်မး ယကလဲၤလီၤသ့ပၢၢ်ဃုာ်လၢနၤဒဲးတဲဝဲ, နကဲထီၣ်ပိာ်ခွါနၤသံမးတဘၢဘၢအံၤ, နဘၣ်လၢအိၣ်မူလၢဟီၣ်ခိၣ်ဖျၢၣ်လၢ ပှၤအံၤန့ၣ်ဝဲအဝၤန့ၣ်ကလၤဝဲန့ၣ် ဆိၣ်ပၠးဝဲကလၤပၠး ပဲာ်ငဲပဲာ်ငဲပဲာ်ငဲလၢလီၤနၤ, ပှၤအဝၤန့ၣ် ပှၤတဲအတဘၣ်နီတကၠိၣ်လီၤယဲနၤ တၢ်ခီဖျိလၢအဲၣ်ဘၣ်မၤဖိသၣ်ဒိၣ်တလၢဒီး, တဲဝဲဒၣ်, ဟ့ၣ်သးခွဲးတၢ်တဘျီဒီး ပိာ်မုၣ်ပှၢ်တဲဝဲဒၣ် မ့ၢ်တၢ်တဘျီယကမၤလၢလီၤတံၢ်လီၤဆဲးလီၤ, မၤမ့ၢ်လီၤတံၢ်လီၤဆဲးအီၤ, နတမၤလီၤတံၢ်လီၤဆဲး နဟဲက့ၤဒ် ယမၤနၤလၢအဘျီတပၤအီၤဒၣ်တဲ တဘျီန့ၣ် အဝဲကိးထီၣ်ဝဲဒၣ်ဖိမုၣ်ဖိခွါဒီးနီၤ ပျဲအီၣ်ဝဲမ့ၤပျဲအီၣ်ထံဝံၤလီၤန့ၣ် မုၢ်ဝါထီၣ်ကဒီးတဂီၤလံနီၤ, မုၢ်ဝါထီၣ်ကဒီးတဂီၤလံ အပၢ်န့ၣ်ကလဲၤကူၣ်သံကဒီးလီၤနီၤ, ကလဲၤကူၣ်သံဒီးလီၤ မ့မ့ၢ်လၢအဝဲဒၣ် ပကတဲဆဲးချ့မုၣ်အမါဖိသၣ်တဂၤနီၤ, သ့ၣ်ညါဝဲဒၣ်နီၤ ဖိသၣ်ခံဂၤဟဲက့ၤဘၣ်ဒီး ကဘၣ်မ့ၢ်လၢထွံၣ်မိၢ်သူတဒုလီၤ, တဘျီန့ၣ် အဝဲဘံတံၢ်ဃာ်ဝဲထွံၣ်မိၢ်သူတဒုနီၤ, တဘျီန့ၣ် အဝဲဒၣ် မုၢ်ဝါထီၣ်တုၤလီၤဒီး အပၢ်န့ၣ်ကွဲးထီၣ်ဒီပုၢ်ဝဲၢ်ခံဂၤန့ၣ်ဒီး ဒီပုၢ်ဝဲၢ်ခံဂၤန့ၣ် ပျးဒီးအပၢ်ခံဒီး မ့ၢ်လၢဖိသၣ်အပုၢ်ဒ့ဒီး အပၢ်ဒီးတၢ်သ့ၣ်ညါ အပၢ်ဒီးဆိကမိၣ်လၢအပၢ်န့ၣ် အဲၣ်အီၤလီၤမးညါဒ် အပၢ်ကလဲၤလီၤသံအီၤဒီးသ့ၣ်ညါဘၣ်, မ့ၢ်နီၢ်ဝါဖိန့ၣ်သ့ၣ်ညါ တၢ်မၤမၤတဘၣ်ဘၣ်, ဘၣ်ကနၣ်အပၢ်ကလုၢ်ဒီး အိၣ်နာ်ကသ့ၣ်လၢဟံၣ်နာ်ကသ့ၣ်ဒီး တၢ်မၤတၢ်တဘၣ်နီတပူၤယဲ, တဘျီပျးထီၣ်ဒီးအပၢ်ခံဒီးနီၤ, တဘျီန့ၣ် အဝဲလွဲဒီးလွဲ, လွဲဒီးလွဲ, လွဲဒီးလွဲနီၤ, ပှၤလွဲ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  ပှၤလဲၤထီၣ်လၢထံကျိထံကွၢ်ခံန့ၣ်လီၤ, လဲၤထီၣ်ယံၤထီၣ်ယံၤလၢယံၤလွဲ ပှၤအိၣ်ဘှံးအိၣ်သါလံနီၤ, အိၣ်ဘှံးအိၣ်သါလီၤ အီၣ်မ့ၤအီထံတဖျၢၣ်ဖိနီၤ, တဘျီန့ၣ် အပၢ်န့ၣ်တဲဝဲဒီးလံနီၤ, တဲဖိမုၣ်ဧၢ အိၣ်ခိးကွၢ်နပုၢ်ဖဲအံၤ ပှၤတဲပၢ်ကဟးဃုအီၣ်ဘၣ်ဃးဒီးတၢ်ဒိးတၢ်လၣ်နီၤ ဆွဲဖိတဒီဖိဖဲတစဲးဖိ, အၢလီၤဒီးအပၢ်ဒီးနီၤ, အၢလီၤဒီးအပၢ်ဝဲလီၤဒီး, အပၢ်န့ၣ်ကွၢ်ဒီးဖိမုၣ်မ့ၢ်တလံၣ်လီၤဒီးဖိမုၣ်န့ၣ် အဝဲဟဲက့ၤဒၣ်ဒီးနီၤ, ဟဲက့ၤတုၤလီၤဖဲလဲၣ်, လဲၤလီၤသ့ဖိမုၣ်ဝံၤတလံတၢ်တဘျီညါအံၤတဲဝဲ, ဝံၤလံတလိၣ်ကိၢ်လိၣ်ဂီၤလီၤ တၢ်တဘျီညါမ့ၢ်လၢဟဲက့ၤတဘၣ်လၢၤဘၣ်တၢ်တဲအီၤ တဘျီန့ၣ်နီၤ မ့ၢ်နီၢ်ဝါဝါဖိဒီးဒ့ဖိန့ၣ်နီၤ အိၣ်ခိးဝဲအပၢ်န့ၣ် အိၣ်ခိးအိၣ်ခိးဒီးပှၤမ့ၢ်ဖးဒံးအီၤန့ၣ် မၤတဂၤဒီးဖိသၣ်ဒီးကိးမံၤကိးထံယဲန့ၣ်န့ၣ်လၢလဲၣ်နီၤ, ကွၢ်ဒီးနီၢ်မဲာ်န့ၣ် နီၢ်နီၢ်ဧၢ ဒိၣ်ဒၣ်ဒီးပၢ်ပၢ်တဟဲက့ၤနီတဘျီတဲဝဲဒၣ် တဲဒၣ်သီၣ်ထီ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 ယဲန့ၣ်, ဒိၣ်ဒၣ်ပၢ်ပၢ်ဒီးပှၤတၢ်သူၣ်က့ၣ်သးကါလၢပှၤလံ ပုၢ်ဒ့ဧၢ ဒိၣ်ဝဲဒၣ်, တဘျီန့ၣ် အဝဲကွဲးထီၣ်ဒီးအပုၢ်န့ၣ် အဝဲဟဲက့ၤန့ၣ်ဒီးကဘၣ်လဲၤဒီးဖဲလဲၣ် တယာ်တဘၣ်လီၤနီၤ အဝဲလွဲဒီးလွဲ လွဲဒီးလွဲ လွဲလွဲ လဲၤထီၣ်တုၤဝဲတၢ်လူၢ်ဖးဒိၣ်တလူၢ် ကွၢ်ဆိဝဲလၢယံၤန့ၣ် အိၣ်ဒီးပှၤကထံပှၤကျိးတကျိးနၤဧၢနၤ, အိၣ်ဒီးပှၤကထံပှၤကျိးဖဲန့ၣ်တကျိးလီၤဒီး ပှၤအဝဲလဲၤလီၤန့ၣ်, လဲၤလီၤလဲၤလီၤတုၤလီၤဖဲပှၤထံကျိးဟံၣ်ခီၣ်ထံးလီၤဒီး အိၣ်ဒီးပှၤဒဲတဖျၢၣ်နီၤ ကိး, ဝဲဟံၣ်ကစၢ်, ဝဲဒဲကစၢ်နီၤ ကိးလဲၤလိၤနၤ အိၣ်လၢမုၢ်ဂၤဒီးဖါတံၢ်ခံဂၤနၤဧၢနၤ, မုၢ်ဂၤဒီးဖါတံၢ်ဂၤန့ၣ် ဒ်အဖိတအိၣ်ယံၤဘၣ် ဒ်တဲဝဲဒၣ်မုၢ်ဂၤဒီးဖါတံၢ်ခံဂၤန့ၣ် ကအိၣ်ဒီးဖဲ 30 ဘျဲၣ်ဘျဲၣ် 40 ဖဲနီၤ, ကွၢ်ဒီးဘၣ်လီၤဖိဒီးမုၢ်ဒီး တံတဲ ဘၣ်မ့ၢ်မံၤအီၤဒီးဟဲထီၣ်ဟံၣ်ပူၤသ့ၣ်, တဘျီဝဲသ့ၣ်ဒီပုၢ်ဝဲၢ်ခံန့ၣ်လဲၤထီၣ်ဝဲန့ၣ်နီၤ, လဲၤထီၣ်လီၤတဲသကိးဝဲတၢ်န့ၣ်နီၤ, ဒီးတၢ်တဲအီၤဖိဒိၣ်မုၣ်ဒီး နတၢ်အံၤဒီး နသုဒီပုၢ်ဝဲၢ်ခံန့ၣ် နသုဟးညါခံဒီး သုညါဘီဘီလီၤဖိဒံဖိသၣ်လီၤဒီး တံတဲသုဟးယံၤထီၣ်လဲၣ်, တမ့ၢ်ဘၣ်တဲဝဲဒၣ် ဖါတံၢ်တဲဝဲဒၣ် တၢ်ပအိၣ်ဒီးပဟးဃုအီၣ်တၢ်ဒိးတၢ်လၣ်ဒီး ပဟးဖျိးကျဲတဲဝဲဒၣ် တၢ်အဲၣ်ဒိးတဲပၠးဝဲဒၣ်လၢ အဝဲဒၣ်အပၢ်န့ၣ်ဟဲကူၣ်သုအီၤယံၤဘၣ် မ့မ့ၢ်တဲပၠးမ့ၢ်အပၢ်န့ၣ်ဒီးကမၤတကၠိၣ်ကၠိၣ်ဧါ ဒွးဒီးယဲန့ၣ်, တဲဝဲတမ့ၢ်ဘၣ် တဲဝဲဒၣ်မုၢ်ဂၤဒီးဖါတံၢ်ဧၢ တဲဝဲဒၣ်အံၤဒ်သးအဲၣ်ဒိးဃ့နသုတၢ်မၤစၢၤတမံၤနၤ တဲဝဲဒၣ် မ့ၢ်နသုမၤစၢၤသးကသ့ယၤ, ဒီးမၤစၢၤဒီးမနုၤလဲၣ် တံတဲ, ဃ့ဝဲဒ်သိးတံမၤစၢၤန့ၣ် မ့ၢ်သ့တံကမၤစၢၤ တၢ်တဲအီၤ, သးဝဲကွၢ်ဝဲဒီပုၢ်ဝဲၢ်န့ၣ် ပှၤသူၣ်ကညီၤသးကညီၤမးက့ၤ ပှၤပျဲအီၣ်မ့ၤဖိထံဖိဘျီဒီး တမ့ၢ်ဘၣ် မုၢ်ဂၤဒီးဖါတံၢ်ဒီးသးလီၢ်ကီၢ်စ့နီၣ် 30 နီၤ မ့ၢ်နဟ့ၣ်ဒုးဆိသးကသ့ယၤနီၤ, ဘၣ်ဆၣ်သနာ်က့ဒီးသးလီၢ်နၤ သးကလီၢ်ကဒါက့ၤနၤ ပှၢ်တၢၢ်လီၤ သးကဒ့ၣ်သးကမၢ်အိၣ်န့ၣ်ဒီး သးတအဲၣ်ဒိးပာ်တ့ၢ်ဘၣ်တဲဝဲ, အဃိန့ၣ် ထီတကၠိဂ့ၤတဃၣ်ဂ့ၤနီၤ သးကဟဲက့ၤဘၣ် သးကဟဲက့ၤလီၢ်နၤဒၣ်ဝဲ တၢ်တဲအီၤ, တဘျီဒီးတၢ်ဒီမါဝၤတၢ်ကျိၣ်အါစ့အါယဲနီၤ ကထံပှၤကျိးဒီးကျိးဒီဒူၣ်ဒီထၢယဲနၤနီၤ စ့ 30 ဝဲဒီး လၢညါဒီးဒၣ်ဘိဒၣ်ယၤယဲမး ဘၣ်ဆၣ်သနာ်က့ဒီး ကွၢ်ဝဲဒီပုၢ်ဝဲၢ်ခဲဒီးသးကညီၤယဲနီၤ, ဖိဒိၣ်မုၣ်တဘၣ်နီတမံၤဘၣ် တံတဲနီၤ တံကဟ့ၣ်လီၤဒၣ်ဝဲနၤ, တဘျီဟ့ၣ်လီၤဝဲစ့ 30 နီၤ, ဟ့ၣ်လီၤဝဲစ့ 30 ဝံၤတဘျီဒီး တၢ်တဲဒီးဖိဒိၣ်မုၣ် တဲဝဲဒၣ်အံၤဒီး ဖါတံၢ်ဒီး တဘၣ်လိၣ်ဟ့ၣ်ကၣ်က့ၤဖါတံၢ်ဘၣ်မး, တဘၣ်လိၣ်ပာ်လၢဒ့ၣ်ပာ်လၢကမၣ်ဘၣ်နီၤ, ပာ်ဒ်သိးဒီးဖါတံၢ်ဒီးမၤဘူၣ်မၤဘါနၤ ဒီးဟ့ၣ်သူၣ်ကညီၤသးကညီၤနၤ ဟ့ၣ်လီၤနၤလီၤ တၢ်တဲအီၤ တဘျီန့ၣ်ဝဲသ့ၣ်ဒီပုၢ်ဝဲၢ်ခံဂၤနီၤ, ဟဲက့ၤတၢ်နၤနီၤ ဟဲက့ၤကးဝဲဒူသဝီန့ၣ် ဟဲက့ၤ ဟဲက့ၤ ဟဲက့ၤတုၤလီၤဖဲဒူသဝီပူၤန့ၣ် ဟဲက့ၤတုၤလီၤဖဲဒူသဝီပူၤလီၤဒီး ပှၤစ့ 30 နီၤ မ့ၢ်ပှ့ၤဝဲမ့ၢ်တၢ်ကူတၢ်ကၤ မ့ၢ်တၢ်တၢ်အီၣ်ဝဲဘုဘ့ၣ်ခါသးန့ၣ် ပှ့ၤအပှ့ၤနံၤဒီဒူၣ်ဒီထၢနီၤ ဟဲက့ၤ ဟဲက့ၤတုၤဝဲဟံၣ်ပူၤလီၤဒီး အမိၢ်န့ၣ်ကွၢ်လီၤန့ၣ် တကွၢ်တၢ်အၢထီၣ်လံနၤဧၢနၤ, ကဆိၣ်လီၤဝဲအဝၤဒီး ကွၢ်ဝဲလၢအဖိမုၣ်န့ၣ် ဟဲက့ၤကၠီၤဒီးတၢ်ဖိတၢ်လံၤဒီဒူၣ်နီၤ ဟါ, ပှၤဝဲန့ၣ်သူၣ်ခုသးခုလီၤဒီး ကွၢ်တၢ် ကွၢ်ကျိၣ်ကွၢ်စ့မ့ၢ်အိၣ်ဆၢဒံးဧါ, ကွၢ်ဝဲကလဲၤစံၣ်လီၤညါတူတူ ဒီးဖိမုၣ်နီၤဒီး နလဲၤလီၤမၢ်ပ့ၤဒီး နလဲၤဖဲလဲၣ် မိၢ်တဲတဲဝဲဒၣ်, အ့ ဟဲက့ၤထီၣ် ဟဲက့ၤထီၣ်ဟံၣ်ပူၤတဲဝဲဒၣ်, ပှၤဝဲအဲၣ်ဖူလဲၤဖူသူဝဲ ပှၤဖိမုၣ်တဂၤန့ၣ်နီၤ ပှၤဝဲပၢ်ဒီးကွၢ် လီၤတိၢ်လီၤဆီအံၤနီၤ. တဘျီန့ၣ် ဟဲကတၢၢ်တုၤလၢပူၤန့ၣ်နီၤ ပှၤဒုးတၢ်စ့အီၤဒုးလၢအဂီၢ်တတၢ်ဖိလၢၤဘၣ်နီၤ တကဲဝဲဘျုးအဖိတအိၣ်လီၤမး နီၢ်ဝါဝါဖိအဂီၢ်န့ၣ်နီၤ. ဟ့ၣ်လီၤဝဲအမိၢ်န့ၣ်နီၤ လၢစ့အိၣ်တီသ့ၣ်တဖၣ်န့ၣ်ဒီး တၢ်အီၣ်တၢ်သီ ပှၤအိၣ်ဒီးဝဲတနံၤနံၤ တသီသီ တနံၤနံၤသီသီနၤနီၤ. အီၣ်ဒီးဝဲကျိၣ်အီၣ်ဒီးဝဲစ့လၢာ်တဘျီဒီး ပှၤမၢဝဲဒၣ်ပှၤပၢ်န့ၣ် ဟဲလီၤသံဒီးပှၤဖိမုၣ်ဒီးလံနီၤ. ဟဲလီၤသံဒီးပှၤဖိမုၣ်လီၤဒီး မၤတဘၣ်နၤ တဘျီန့ၣ်အပၢ်န့ၣ်နီၤ ဘၣ်ဟဲလီၤသံဒီးနီၤ ပျီ ကွဲထီၣ်ဒီးဖိမုၣ်ဒီးဖိခွါဒီးလံနီၤ ပမ့ၢ်တဲလၢအဖုၣ်န့ၣ်နီၤ. ကွဲထီၣ်ဒီးဖိမုၣ်ဖိခွါခဲန့ၣ်ဘျီဒီး ပှၤမၤတဘၣ်ဒီး အဖိမုၣ်န့ၣ် ပှၤဂံၢ်ဂံၢ်မးခိၣ်နီၤ ဟဲက့ၤတဘျီညါဒီး ဆိကမိၣ်သးဒီး ကွၢ်ဖဲခိၣ်ကတၢၢ်နၢ်ကနၢလီၤနီၤ. အံၤဒ်သးပၢ်မ့ၢ်ဟဲက့ၤသဒၣ်ဒီး သးတဟဲက့ၤလၢဟံၣ်လၢၤဘၣ်နီၤ. သးမ့ၢ်ဘၣ်သံဒီးသးသံထီၣ်ဝဲနီၤ သးတဟဲက့ၤအဲၣ်ဒိးထံၣ်သးမိၢ်သးပၢ်လၢၤဘၣ်နီၤ. တဘျီန့ၣ် ပျဲထီၣ်ပၢ်ခံလီၤဒီး ပၢ်ဒ့ဖိဒီးမၤတဘၣ်နီၢ်ဆံးဆံးဒီး ယန့ၣ်နီၤ ပျၢ်ပုၢ်ထီၣ်ဝဲဒ့ဖိန့ၣ်နီၤ တဘျီလဲၤပျဲဝဲပၢ်ခံန့ၣ် လွဲတလွဲ လွဲတလွဲ လွဲတလွဲနီၤ. ပှၤထီၣ်တလူၢ်လီၤတကွၢ် ထီၣ်တလူၢ်လီၤတကွၢ် တဘျီညါဒီး ယကလဲၤပှၢ်တုၤလၢနဟဲက့ၤတဘၣ်လီၤဒ်ပၢ်န့ၣ်ဆိကမိၣ်ဝဲ လွဲတလွဲ လွဲလွဲလွဲဒီဒီနံၤနၤ ကွၢ်ဆိဝဲလၢ အယံၤန့ၣ်အိၣ်ဒီးလ့ဖးထီတဖျၢၣ်နၤ ဟဲနၤသိကြ့လံန့ၣ် ပှၤတဖုဘၣ်. တဘျီန့ၣ် အဝဲသ့ၣ်ကဲထီၣ်ဖိမုၣ်ဝဲဒၣ် ပလဲၤထီၣ်လၢလ့ခိၣ်န့ၣ်ဝဲဒၣ် ပကလဲၤကွၢ်လိာ်တၢ်ဖိတၢ်လံၤန့ၣ် တစဲးဖိတမှဲဖိတဝဲ. တဘျီန့ၣ် ပျဲထီၣ်ဝဲပၢ်ခံနီၤ သ့ၣ်ညါဝဲလၢပၢ်န့ၣ်ကူၣ်သ့အီၤန့ၣ် တအဲၣ်ဒိးတဲဖျါဝဲဘၣ်. တဘျီလဲၤထီၣ်လဲၤထီၣ်တုၤလၢလ့ခိၣ်လီၤ ဆ့ၣ်နီၤအိၣ်ဘှံးအိၣ်သါတဖျၢၣ်လီၤ ဒီးဖိမုၣ်နီၤ ဒီးပၢ်ဟဲထီၣ်ပၢ်သးပ့ၤနီၣ်လၢထံဒီး တဲဝဲဒၣ်အိၣ်ခိးပၢ်ဖဲအံၤအီၤတဲဝဲ. န့ၣ် တဘျီန့ၣ် အဝဲက့ၤလီၤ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 က့ၤဝဲလၢဟံၣ်န့ၣ်နီၤ. က့ၤဝဲလၢဟံၣ်လီၤဒီး ပှၤနီၤဝဲအိၣ်ခိးဒီးပၢ်နီၤ အိၣ်ခိးန့ၣ် တၢ်တနၣ်ရံၣ်ဖဲန့ၣ် ခံနၣ်ရံၣ်ဖဲန့ၣ် အိၣ်ခိးနီၤ. အိၣ်ခိးအိၣ်ခိးလီၤဒီး ပှၤမ့ၢ်အဖိခွါန့ၣ်ဒီးဟီၣ်လံနီၤ ဒီးတထံၣ်ဘၣ်ပၢ်ဘၣ် တၢ်ကိးမုၢ်ဟါကိးမုၢ်ဟါန့ၣ် အပၢ်န့ၣ် အိၣ်လီၤအမိၢ်လၢညါဒ်န့ၣ်နီၤ အမိၢ်အပၢ်န့ၣ်နီၤ တချုးမံအီၤန့ၣ် ဝဲဒၣ်တၢ်သူၣ်ဝံၣ်သးဆၢန့ၢ်အဖိမုၣ်ဖိခွါတၢ်မၤမးနီၤ. ဒီးအဖိခွါဒီးတဲနီၢ်နီၢ် ဒီးပၢ်ပၢ်ဒီးတၢ်တဟဲက့ၤနီတဘျီလဲၣ် တဲဝဲဒၣ်တၢ်လဲၤလီၤမၢ်ပ့ၤဒီးတဲဝဲ တၢ်တဲအီၤဒ့ဖိ တဲဝဲဒၣ်ဒီး တဘၣ်လိၣ်မုၢ်လၢ်လၢပၢ်လၢ်တဂ့ၤ တဲဝဲဒၣ် ယတၢ်ဟဲကူၣ်သံဝဲဒ်အဘျီအါလံ တဲဝဲဒၣ်. တဘျီအဝဲသ့ၣ်ဒီပုၢ်ဝဲၢ်န့ၣ် ကက့ၤစံၣ်လီၤ ဒီးက့ၤစံၣ်လီၤတသ့လၢၤနီၤ ပှၤလၢလ့ခိၣ်ဖးထီ တၢ်စုတပျၢ်ခီၣ်တပျၢ်လီၤတဲာ်ဒ်သံအသ့ၣ်နီၤ ဃုကျဲလဲၤလိၤနီၤ ကဟဲက့ၤလီၤဟဲက့ၤလီၤတဘၣ်ဘၣ်နီၤ. တၢ်တဲတၢ်ဖဲတၢ်ခိၣ်တၢ်ဃၢၤန့ၣ် အိၣ်ဒီးချၢၣ်ဖးဒိၣ်ဖဲန့ၣ်တခိၣ်ယဲနီၤ ချၢၣ်မုၢ်ဃါဖဲန့ၣ်တခိၣ်နီၤ တၢ်န့ၣ်တဲဒ်အတဲအဖိသၣ်န့ၣ် ဒ်သိးနးကစၢ်ယံလီၤနၤဧၢ. ချၢၣ်မုၢ်ဃါခံဂၤကွၢ် ဒီးဖိသၣ်ခံဂၤဒ်လီၤသးကညီၤယဲ ပှၤတၢ်မ့ၢ်က့ၤလီၤလၢကစၢ်ကိးဒီး ယဘၣ်ဒီးကလီၤတဲာ်သံအသးနၤတၢ်. တဘျီန့ၣ် အဝဲထိၣ်လီၤကဲသးတၢ်အုးကယူၤပှၢ်ဖးဒိၣ်တဒုနၤ ပှၢ်တပြံဘၣ်နၤ အဲၣ်ဒိး ပှၢ်ကိးပသူညါဒီးလီၤဟဲလီၤလၢချၢၣ်ခံန့ၣ် ဝ့ၢ်အဝဲထံၣ်ဒိၣ်ဝဲန့ၣ်နီၤ. တဘျီဒီး ဟဲလီၤတုၤဖဲအခိၣ်လီၤန့ၣ် ညိလီၤညါထူနီၤ ပှၢ် အသ့ၣ်ဒီပုၢ်ဝဲၢ်ကွၢ်ဒ်ဖုမၤဆၢဖုဒီး တဘျီဒ်န့ၣ် ချၢၣ်မုၢ်ဃါကစၢ်န့ၣ်နီၤ တဲဒၣ်ဝဲဒၣ်န့ၣ်ဒီး ဖုလံၤမုၣ်ဧၢ ဒီးနသုဒီပုၢ်ဝဲၢ်ခံဂၤဒီး ဖုတဲနသုဟဲအိၣ်မးလၢအံၤ နသုဟဲမၤမနုၤလဲၣ် ဖုတဲ တၢ်တဲအီၤဖုဧၢ တဲဝဲဒၣ်အံၤဒ်ဝဲဒၣ်ပပၢ်တဂၤအံၤဒီး ဟဲကူၣ်သံဟဲလီသံပှၤ တဲဝဲဒၣ်အံၤဒ်ပက့ၤတဘၣ်ပလဲၤတဘၣ်လၢၤဘၣ် တၢ်တဲအီၤ. အဃိန့ၣ် ပကက့ၤလီၤဒီး ပဃုကျဲဃုကျဲတဘၣ်လၢၤဘၣ် တဲဝဲဒၣ်. အဃိန့ၣ်ဒီး ဝံသးစူၤနီၤ မၤစၢၤဝဲဝဲမ့ၢ်သ့ဒီး မၤစၢၤဝဲဒီးထံၣ်မး ဖုတဲဝဲ အဃိန့ၣ် ဖုစံးတဲဝဲ တဘၣ်လိၣ်သူၣ်ကိၢ်သးဂီၤတဂ့ၤန့ၣ် ဖုကမၤစၢၤနၤ တဲဝဲဒၣ် မ့မ့ၢ်နၤန့ၣ် တဲဝဲဒၣ် ပှၤထီၣ်ဖဲသးဖုချၢဃံ ဖီၣ်ဃးမ့ၢ်ဃ့အီၤဖုတဲ ဖီၣ်ဃးမ့ၢ်တကြၢးဒီးမ့ၢ်လီၤတဲာ်ဒ်သံတၢ်အံၤဖုတဲ မ့မ့ၢ်လၢဖုဒ့န့ၣ် ဘၣ်နီတမံၤဘၣ်နီၤ ဖုဒုးကကၠီထီၣ်ဝဲသးနၢပှၢ်လိၤတၢ်တဲအီၤ. န့ၣ် ပှၤကၠီထီၣ်ဝဲဒၣ်ဒၣ်ဒၣ်နီၤ လၢသးနၢပှၢ်လိၤန့ၣ်ဃဲနီၤ တၢ်အုးဖးတအံၤတဒုန့ၣ်နီၤ. မ့ၢ်နီၢ်ဝါဖိဒီးထီၣ်ဖဲတၢ်အုးတဒုန့ၣ်ချၢဃံန့ၣ် တၢ်အုးပှံထီၣ်န့ၣ်နီၤ ပှၤမ့မ့ၢ်တၢ်အုးန့ၣ် သ့ၣ်ညါတဲလီၤစုဘိခီၣ်ဘိဝဲ ဟဲက့ၤလီၤဝဲလ့ခိၣ်န့ၣ်နီၤ ဟဲက့ၤလီၤ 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 တအုးလီၤဖဲသ့ၣ်ခီၣ်လ့ခီၣ်ထံးလီၤ ပာ်လီၤဝဲဃဲနီၤ. တဘျီဒီး ပှၤနီၤ ဝဲဒၣ်တၢ်အုးဖးတံၢ်ဒ်န့ၣ် ကဲဖုလံၤမုၣ်ဧၢ ဒီးတၢ်တဲအီၤ နသုဒီပုၢ်ဝဲၢ်ခံဂၤ နသုကလဲၤဒီးကက့ၤဒီးဖဲလဲၣ် တၢ်တဲအီၤဖုယ့ၣ် ဖု တဲဝဲဒၣ်သးဒ်သးတသ့ၣ်ညါဘၣ် တဲဝဲသးကလဲၤဝဲလၢမုၢ်နံၤဖဲလဲၣ် မုၢ်ထီၣ်ဖဲလဲၣ်ဒ်သးတသ့ၣ်ညါဘၣ် တဲဝဲဒၣ်အံၤဒ်သးဆိကမိၣ်သးဒီး မ့ၢ်သူၣ်ကညီၤသးကညီၤ မ့ၢ်ပကပျးညီနခံထံၣ် တၢ်တဲအီၤဖု. ဖုဒုးပှၤနီၤ ဖုလံၤမုၣ်နီၤ ဝံသးစူၤလီၤ ဖုဒုးသူၣ်က့သးပှၢ်လံနီၤ ဖုကဲဒၣ်တၢ်အုးတၢ်သွၣ်ဒ်သးအီၣ်တၢ်သ့သးဝါသးယံာ်လီၤ နသုပျးဖုခံဒုး သုမၤတဘၣ်ဘၣ် တၢ်တဲအီၤ. ပှၤတဘျီန့ၣ်မၤတဘၣ်နၤနီၤ တဘျီလံ တသ့အိၣ်ဒီးတသ့ဘၣ် မၤဟဲက့ၤလီၤကၠီၤတူာ်အဖဲလ့ခီၣ်ထံးဘၣ်ဆံးဘျုးဖးဒိၣ်လံနီၤ. တဘျီတၢ်အုးဒုန့ၣ် တဲကတီၢ်တၢ်အုးဒုန့ၣ်က့ၤထီၣ်ဝဲန့ၣ် ပှၤဝဲသ့ၣ်ဒီပုၢ်ဝဲၢ်ခဲန့ၣ် လွဲဒီးဆူညါနီၤနီၤ. ပှၤ လွဲတလွဲ လွဲတလွဲ လွဲတလွဲနီၤ ပှၤမ့ၢ်ဖးဒ့န့ၣ် လီၤဘဲထီၣ်မံၤန့ၣ် တၢ်နၢ်ဖိသၣ်လဲၤဒီးကိးမံၤကိးထံတပ့ၤဒီးတဝၢ်တယံၤဘၣ်နီၤနီၤ. တဘျီန့ၣ်ဝဲလွဲတလွဲ လွဲတလွဲ လွဲလွဲမုၢ်ဘၣ်လီၤကယီကယီလံနီၤ ပှၤလဲၤထီၣ်လဲၤတုၤအဖဲလၢတဝီ ဝဲဃၢၤတပှၤဃုာ်ကပၤတဘ့ၣ်နၤဧၢနီၤ. တၢ်တဲအီၤသ့ၣ်ဒီပုၢ်ဝဲၢ်ခဲန့ၣ် ဆ့ၣ်နီၤကွၢ်တၢ်ဃဲဃဲဃဲ ကွၢ်တၢ်နီတမံၤနီၤနီၤ တဲဝဲဒၣ် ယဘၣ်သးအီၣ်မ့ၤယမၤဘၣ်ပ့ၣ်လဲၣ်လဲၣ်နီၤနီၤ တဲဝဲဒၣ်. ဃုန့ၢ်သးတၢ်အီၣ်တၢ်အီနီတမံၤမး တဲဝဲဒၣ်. အနီၢ်တဲ တၢ်ကပုၢ်ဒ့ဧၢနီၤ တဒါဧၢ အိၣ်ခိးနီၢ်နီၢ်ဖဲအံၤအီၤ နီၢ်နီၢ်ကလဲၤဃုနၤတၢ်အီၣ်တၢ်အီဒီးနၤကဟဲက့ၤဒ်နအိၣ် ဟးနီၢ်ကၠိကၠိတဂ့ၤနီၤ တၢ်တဲအီၤ. အတၢ်နၢ်လိၤဒီးက့ၤနီၤ တဒါတဂၤန့ၣ် ဒီးသးကအိၣ်ခိးနၤနီၢ်နီၢ်တဲဝဲ. တဘျီတဒါန့ၣ် ဆ့ၣ်နီၤခိးဝဲနီၢ်ဖဲနီၤ ပှၤမ့ၢ်နီၢ်ဝါဖိဒီးဟဲထီၣ် ထီၣ်ဝဲဖဲနီၤ လဲၤလဲၤဘၣ်ခဲန့ၣ် ပကတဲမး ဘၣ်ဖဲပှၤဖဲးဃုာ်ဝံၤ ပကတဲတ့ၢ်မး မ့ၢ်ပှၤသူၣ်ဘုသူၣ်ဟု ပှၤညီလၢညါဒုးမုၣ်နီၤ ဖိသၣ်ခွါဒီဒူၣ်သုနီၤ ပှၤတၢ်ဖဲးဃုာ် မၤဒီးမၤကၣ်န့ၣ်ဒံးဧါနီၤ ဘၣ်လီၤအမ့ၢ်ဝဲထံဃါအံၤ တဲအဖိစၢ်န့ၣ် ပှၤနီၢ်ဝါဖိဒီးလဲၤဝဲန့ၣ် လဲၤလဲၤတၢ်နမုၣ်ကနီၤထီၣ်လံ နအိၣ်နကလဲၤဃ့အီၣ်ပှၤမ့ၤန့ၣ် နဆးလိာ်သးတဘၣ်ယံၤဘၣ် နမဲာ်ဆှးယဲနီၤ တဘျီန့ၣ်မုၣ်ကနီၤ ဖိသၣ်ခွါစၢ်န့ၣ် အိၣ်လၢဒဲပူၤန့ၣ် ကွၢ်ဝဲ တၢ်ပှၤမုၣ်ဟဲလၢနဂၤ ပၢ်တၢ်ဒိၣ်ပှၤမုၣ်ဂ့ၤမး တဘျီဝဲဟဲရီၤ ရီၤရီၤတုၤဖဲဒဲခီၣ်ထံးလီၤ တၢ်တဲအီၤဖီလီၤ ခွါမုၣ် ဒီးနကလဲၤကက့ၤဒီးဖဲလဲၣ် အဝဲဒၣ်ခွါမုၣ်ဒီးဟဲထီၣ်ဟံၣ်ပူၤသ့ တဝဲဒၣ်ဟဲထီၣ်ဒဲပူၤ တဘျီနီၢ်ဝါဖိန့ၣ်လဲၤထီၣ်ဝဲန့ၣ်နီၤ ဃ့အီၣ်ပှၤမ့ၤဒီးတၢ်တဲအီၤဒီးခွါမုၣ်တၢ်ဒီးနမံၤယလဲၣ်တၢ်တဲအီၤ ပှၤကိးသးလၢနီၢ်ဝါဖိလီၤမး တၢ်တဲအီၤခွါမုၣ် ခွါဖိတၢ်တဲအီၤ ဒီးနတၢ်နကလဲၤဒီးကက့ၤဒီးပှၤ လဲၤဒီးက့ၤဒ်လဲၤတဘၣ်နီတပူၤဘၣ် တၢ်တဲအီၤအံၤဒီးသးဟးဖျိးကျဲတၢ်တဲအီၤ ကဃ့အီၣ်ပှၤမ့ၤဒီးဃ့အီၣ်တဘူၣ်နီၤ ပှၤမ့မ့ၢ်မုၣ်ကနီၤ ဖိသၣ်ခွါညီနုၢ် ပှၤကညီသူၣ်ဆးသးဆးမးနီၤ တၢ်ကညီသူၣ်ဆးသးဆးမးနီၤ ကွၢ်ဒီးသးကညီၤဝဲယဲနီၤ တၢ်ဃ့အီၣ်မ့ၤတဘူၣ်ဒီးနၢ်ပၢၢ်ဝဲယဲ ဒီးတၢ်တဲအီၤခွါမုၣ်နီၢ်မ့ၢ်အီၣ်ထံဝံၤလံဧါ အီၣ်ဘၣ်မ့ၤအီၣ်ဘၣ်ထံတဘၣ် တၢ်တဲအီၤခွါ ဒီးတမ့ၢ်အီၣ်ဘၣ်မ့ၤတအီၣ်ထံဝဲဒီး အီၣ်မ့ၤလၢပှၤအီၣ်မ့ၤအီၣ်ထံအီၣ်ထံလၢပှၤသ့ တၢ်တဲအီၤ ပှၤအီၣ်မ့ၤအီၣ်ထံလၢပှၤန့ၣ်နီၤ အီၣ်မ့ၤအီၣ်ထံလၢပှၤညီဖဲန့ၣ်ဝံၤလီၤဒီး ပှၤပှၢ်ကလီၤ တၢ်တဲအီၤကဲ တၢ်တဲအီၤခွါနီၤ ခွါမုၣ်န့ၣ် ဝံသးစူၤဒီး တမံၤမ့ၢ်သုမၤစၢၤဘၣ်သးလံနီၤ မၤစၢၤဒီး သးနီၣ်တစဲးဖိဒီးမး တၢ်တဲအီၤ ဒီးမၤစၢၤသ့ တၢ်တဲအီၤ သးမၤစၢၤသ့မနုၤလဲၣ် တၢ်တဲအီၤ တမ့ၢ်ဘၣ်ဒီး သးအိၣ်ဒံးသးပုၢ်ဒ့ခွါတဂၤဒ် တဲအီၤ တၢ်လီၤဘဲရၤမး တဲဝဲဒၣ်အဃိန့ၣ်ဒီး ပျဲအီၣ်ဝဲသးမ့ၤဆွံမ့ၤတီၤလၢအိၣ်တီၢ်သ့ၣ်တဖၣ်န့ၣ်မး တၢ်တဲအီၤ ဒီးအီသ့ တၢ်တဲအီၤ တဘျီကၠီဒီးမ့ၤဆွံဖိမနုၤဖိမ့ၤတၢ်တိၢ်တၢ်ဂ့ၤဧါဒီး ပကတဲမးလံလူၢ်နူဃဲညၣ်ဖဲန့ၣ်တက့ၢ်က့ၤလီၤဝဲ စံးဘျုးစံးဖှိၣ်ဒၣ်မုၣ်ကနီၤဖိသၣ်ခွါသ့ၣ်တဖၣ်ဒီးဝဲဟဲက့ၤနီၤ ဟဲက့ၤ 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 တုၤဒၣ်ဖဲဒ့ဖိဝဲန့ၣ်နီၤ ပျဲဝဲဒ့ဖိမံၤန့ၣ် ပှၢ်ဒ့ဖိဒီးအီၣ်ထီၣ်မံၤန့ၣ် သူၣ်ခုသးခုနီၤ အီၣ်မ့ၤတၢ်တၢ်နီၢ်နီၢ် ဒီးအီၣ်မ့ၤတၢ်တၢ် နီၢ်နီၢ်အီၣ်ဝံၤဒ်တၢ်တၢ် တဘျီန့ၣ် အီၣ်အီၣ်ဒီးပှၢ်ခံဂၤန့ၣ်ဝံၤလီၤဒီးပှၤ ကဲဒီပုၢ်ဒ့ဧၢနီၤ အံၤဒ်ပက့ၤလၢပဟံၣ် ပက့ၤလၢပဃီတသ့လၢၤဘၣ် တဲဝဲဒၣ် အံၤဒ်ပပၢ်ဒုးသူၣ်တိၤသးတိၤဝဲလံ တဲဝဲ တအဲၣ်ဝဲတကွံဝဲလၢၤဘၣ် တၢ်တဲအီၤ အံၤဒ်ပကလဲၤညါဖဲပခိၣ်ပတိၢ်နါကနၢလီၤ ပမ့ၢ်ဘၣ်သံဒီးပကသံထီၣ်ဝဲ တဘျီန့ၣ် ကွဲးထီၣ်လၢအပုၢ်န့ၣ် ထီၣ်လၢပှၢ်ဖးဒိၣ်ပှၢ်မုၢ်သီထိပူၤန့ၣ် ထိဒီးခိၣ်လီၤဒီးဝဲလဲၤဝဲဒီးပှၢ်ခံဂၤန့ၣ် လဲၤဒီးလဲၤ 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 ပှၢ်မုၢ်ဘၣ်လီၤမုၢ်ဘိးကဟါလီၤန့ၣ်နီၤ ဒီပုၢ်ဝဲၢ်ခံဂၤန့ၣ် မၤတဘၣ်လီၤလီၤ ထီၣ်မံဝဲလၢသ့ၣ်ခံနီၤ ထီၣ်မံဝဲသ့ၣ်ခံန့ၣ် ထီၣ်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 နီၤ ထီၣ်ဖဲနီၤ ပှၢ်တုၤမ့ၢ်မုၢ်နၤတၢ်ခံးတဘျီန့ၣ်နီၤ ဖဲသ့ၣ်ခီၣ်ထံးန့ၣ်နီၤ မ့ၢ်ဘီသိၣ်အတၢ်ကဝဲၤန့ၣ် သီၣ်ညါ မ့ၢ်ထွံၣ်မံၤကလုၢ်နီၤ ပှၢ်လီၤပျံၤလီၤဖုးနီၤ တဘျီမၤမံဝဲဒ့ဖိန့ၣ်နီၤ အဝဲဒဲဝဲ အဝဲဒ့ဖိခံခိၣ်န့ၣ် ထဲ ထဲ ထဲသးအုၣ် အဝဲသးဝံၣ်ထါ ပှၤကတဲမးအုၣ်ထါန့ၣ်နီၤ တၢ်မၤပအုၣ်တဘၣ်ဘၣ် ပှၤလၢတဲပျးယၤ တဲဝဲဒၣ်အုၣ်တဘၣ်အံၤဘၣ်နီၤ အနီၢ်ကီၢ်ကီၢ်န့ၣ် အတၢ်အုၣ်ထါမၤမံဒ့ဖိန့ၣ် ပှၢ်လီၤသယုၢ်သညိဂ့ၤမး တဲနီၤ တဘျီမံမံမံဝါထီၣ်ကဒီးတဂီၤလီၤ ပှၤစံၣ်လီၤဒီးသ့ၣ်ခီၣ်ထံးနီၤ စံၣ်လီၤဒီးသ့ၣ်ခီၣ်ထံးလီၤ အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ဆဲးလဲၤကဒီးဆူညါနီၤနီၤ လဲၤဒီးလဲၤ လဲၤဒီးလဲၤ လဲၤလဲၤဒီးဒီနံၤနီၤ ပှၤမ့ၢ်ဒ့ဖိဒ့ပှၤ ပကတဲမးဖိဒ့ဖိသၣ်ဒီး စုဘီခီဘီနီၤ စုတဖးခီၣ်တဖးဒံးဒီး နဟးတၢ်လီၢ်ယံၤ နဟးပ့ၢ်ဝဲလဲၣ် မ့မ့ၢ်လၢအနီတဂၤနာ်က့သ့ၣ်ဂ့ၤဒီး ညါဘီ ပိာ်မုၣ်ပိာ်မၢၤဒီးဂံၢ်ဘါတလၢပှဲၤဒီး ပတၢၢ်ပိာ်ခွါယံၤဘၣ် အဂၤတမံၤ အဝဲသ့ၣ်ဒီပုၢ်ဝဲၢ်ခံဂၤဒီး တၢ်လဲၤခီဖျိလၢပှၢ်ပူၤဒီးတအိၣ်ယံၤဘၣ်နီၤ ပှၢ်မ့ၢ်ဒ့ဖိန့ၣ်နီၤ ဟးတကဲလၢၤဘၣ်နီၤ ကွၢ်ထီၣ်ဝဲနီၢ်မဲာ်န့ၣ် နီၢ်နီၢ်ဧၢ တဲဝဲဒၣ် ယဟးဘၣ်ပ့ၢ်လၢာ်လဲၣ် ဒီးမ့ၢ်ယစုဆါခီၣ်ဆါတၢ်လဲၣ် တဲဝဲဒၣ် ယလီၤဘူးလီၤတီၤတၢ်မး တၢ်တဲအီၤ တဘျီန့ၣ် အဝဲအနီၢ်နီၢ်ကသ့ၣ်ဒ်ပှၤကပုၢ်ဒီးဒ့ဖိဒီးပုၢ်တဝဲတကဲထီၣ်ဒိၣ်ဒိၣ်လီၤနီၤ ပှၤလဲၤဝဲကယီ ကယီကယီန့ၣ်နီၤ လီၤဘှံးလီၤတီၤနီၤဧၢ တဘျီဝဲလဲၤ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  ပှၤတုၤလီၤကဘၣ်လီၤကဒီးကစၢၢ်လီၤနီၤ ပှၤကစၢၢ်ဒီးနီၤ တိလၢကျဲတဘိန့ၣ် ကျဲတမ့ၢ်ဘၣ်နီၤ ဖဲကစၢၢ်ကပၤလိၤန့ၣ်ဒ်န့ၣ် တိဝဲဒ်အတၢ်ကျိၤတဘိန့ၣ် ဒ်သိးဒီးပှၤမၤသ့ၣ်မၤဝၣ်ပှၤဖှီၣ်လီၤဝဲအကျိၤန့ၣ်နီၤ ပှၤတဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် လဲၤလီၤဝဲတၢ်ကျိၤတဘိန့ၣ်နီၤ လဲၤလီၤလဲၤတုၤလီၤဝဲတၢ်ခီၣ်ထံးန့ၣ် တဲအဖိသၣ်န့ၣ် ဒ်သိးအိၣ်ဒီးမီဖိယံၤနၤဧၢနီၤ ပှၤမ့ၢ်တၢ်ဖိတၢ်လံၤခီၣ်လီၢ် မ့ၢ်တၢ်ဃိခီၣ်လီၢ် အိၣ်ပှၢ်တုၤလၢ ဘီသိၣ်ခီၣ်လီၢ် ထိးမံၤခီၣ်လီၢ်နီၤဧၢနီၤ ပှၤဖဲတၢ်လီၢ်ဖဲန့ၣ် တခွဲးတခွါန့ၣ်နီၤ ပှ့ၤတစဲးသ့ၣ်ဘျ့ၣ်ဝၣ်ဘျ့ၣ်ဘၣ်ဒီး တဲအဖိသၣ်န့ၣ် ထိးမံၤနီၤသ့ၣ်ဟဲလီၤအီၣ်ဆၣ်ဟးလူၤခွံခွါတၢ်ဖဲန့ၣ်ကလါနၤဧၢ ဝဲနၤလဲၤလီၤတုၤလီၤန့ၣ် နဒ့ဖိဒ့မၤတပ့ၢ်လၢၤဘၣ်နီၤ တကၠိဖိန့ၣ် မူခိၣ်စူၤလံနီၤ မူခိၣ်စူၤမးကလံၤဟဲမၤသူၣ်လီၤလီၤဖျါနၤဧၢနီၤ ကလံၤဟဲတဟဲသူၣ်လီၤလီၤဖျါန့ၣ် ပှၤမ့ၢ်ဒ့ဖိန့ၣ်နီၤ ခါအံၤတကျဲၤညါနီၤ နီၢ်နီၢ်ဧၢ တၢ်ဂိၢ်ယသးရၤမး တၢ်ဂိၢ်ယသးရၤမး တဲဝဲဒၣ် တဘျီနီၢ်နီၢ်ကသ့ၣ်မၤတဘၣ်ဘၣ်နီၤ နီၢ်တၢ်ဂိၢ်သးခါအံၤတကျဲၤပျုၤထီၣ်လၢထီၣ်လါလါလံနီၤ ဒီပုၢ်ဒီဝဲၢ်ခံဂၤန့ၣ် ပှၤမၤတဘၣ်လၢဖီဟူဝဲဒ့ဖိန့ၣ်နီၤ ပှၤဖီဟူဖီဟူဒီး ပှၤဒ့ဖိန့ၣ် တဲက့ၤတၢ်တဖျၢၣ်ဖျၢၣ် နီၢ်နီၢ်ဧၢ တဲယမၤဘၣ်ပ့ၢ်လဲၣ်လဲၣ် တဲဝဲဒၣ်အံၤဒ်ယဘၣ်သးအီၣ်တၢ်ဒီးလဲၣ် ဒီးပၢ်ပၢ်ဒီးတထံၣ်လၢၤဘၣ် အံၤဒီးပၢ်ပၢ်ရၤလဲၤက့ၤဖဲလဲၣ် တၢ်တဲအီၤ တဘျီန့ၣ်ကွၢ်လီၤဝဲဒ့ဖိမဲာ်န့ၣ် ဒီးတၢ်တဲပုၢ်ဒ့ဧၢနီၤ တၢ်ဒါဧၢ တဲဝဲအံၤဒ်မ့ၢ်ဘၣ်ဃးလၢပၢ်ပၢ်တဘၣ်လိၣ်မုၢ်လၢ်လီၤတဂ့ၤ တဲဝဲဒၣ် အံၤဒ်ပၢ်ပၢ်ဒုးသူၣ်တိၤသးတိၤဝဲပှၤလံ တဲဝဲဒၣ် အဃိန့ၣ်ဒီး ပတၢ်ဟဲဝံဒီးပကစၢ်ဒံးဘၣ်ဒီး ဟဲတုၤအိၣ်ပှၤလံအသး မ့ၢ်လၢညါတဃၣ်မ့ၢ်ပမၤဘၣ်မတၤဒုးတၢ်ဒဲးတိၢ်တၢ်ဒဲးဘးယလဲၣ် ပတသ့ၣ်ညါဘၣ် တဲဝဲဒၣ် ပှၤမ့ၢ်အဒ့ဖိန့ၣ်နီၤ အတၢ်ယၢၤထီၣ်ဝဲထါ ပကတဲမး အတၢ်သးဝံၣ်တၢ်န့ၣ်နီၤ ပှၤယၢၤဝဲဘၣ် ယတယၢၤတဘၣ်ယၤဘၣ်နီၤ အဃိန့ၣ် အပၢ်န့ၣ်သူၣ်က့ၣ်သးက့ၣ်အီၤနီၤ ပၢ်ပၢ်လီၤမၢ်လံ ဒီးကလံၤဟဲသူၣ်လီၤလီၤဖျါ ပလဲၤတသ့ ပက့ၤတဘၣ်နီၤ အဝဲယၢၤထီၣ်ထါနီၤ အမဲာ်ထံလီၤနီၤ အပုၢ်ဒ့ဒီးနီၤ အနဲၣ်နီၢ်ဒ့ဒီးပှၤကိးလီၤဒ့ဖိန့ၣ် ဒီပုၢ်ဝဲၢ်ခဲန့ၣ် ဟီၣ်န့ၣ် ဖီၣ်ဃုတံၢ်လိာ်သးန့ၣ်နီၤ ဟီၣ်တဟီၣ် ဟီၣ်တဟီၣ်နီၤ ပှၤဟီၣ်တဟီၣ် ဟီၣ်တဟီၣ်လီၤဒီး တဲပိာ်စၢ်န့ၣ်နီၤ နီၢ်ဝါဖီန့ၣ် ဆိကမိၣ်လၢအသးဝဲ မ့ၢ်တၢ်ထံတၢ်တီကစၢ်တၢ်ဂ့ၤတၢ်ဝါသ့ၣ်တဖၣ်အံၤမ့ၢ် ဘၣ်မနုၤဃိလၢတအံးထွဲကွၢ်ထွဲဝဲဘၣ်လဲၣ်နီၤနီၤ. တဘျီဒုးမၤတဘၣ်နီၤ ဒီပုၢ်ဝဲၢ်န့ၣ် ဒ့ဖိန့ၣ် ဟီၣ်ဟီၣ်တဲကတၢၢ်နီၤ ဒ့ဖိန့ၣ်နီၤ တဲကတၢၢ်ကိးနီၢ်နီၢ် မၤတပ့ၢ်လၢၤဘၣ် တဲဝဲဒၣ်ကတၢၢ်လီၤဒီး အဝဲသးသမူန့ၣ်ဟးထီၣ်အဒ့ဖိန့ၣ်သံဝဲဒၣ်န့ၣ်လီၤနီၤ. ဒ့ဖိသံလီၤန့ၣ်နီၤ ပှၤတကၠိ ဘျီဒုး အနီၢ်ကွၢ်ဒ့ဖိ တဒါ တဒါ တဒါနီၤတဲ ဂဲၤထၢၣ်ဂဲၤထၢၣ်တၢ်တဲ ပကဆဲးလဲၤဒီးဆူညါဒီး ကိးဝဲဒ့ဖိတၢ်တဂဲၤထၢၣ်လီၤကွၢ်ဒ်န့ၣ် ဒ့ဖိသံဝဲန့ၣ်နီၤ. ဒ့ဖိသံတဘျီန့ၣ်နီၤ ပှၤနီၤ အနီၢ်န့ၣ်သးဘူးကသဲၣ်ဖးသံနီၤ. အနီၢ်န့ၣ် ဟီၣ်ကိးပသူလၢကလုၢ်ဖးဒိၣ်န့ၣ်နီၤ ဟီၣ်ကိးပသူလၢကလုၢ်ဖးဒိၣ်န့ၣ်နီၤ ဟီၣ်တဟီၣ် ဟီၣ်တဟီၣ် တၢ်ပုၢ်ဒ့အိၣ်ဒီးတဂၤန့ၣ်ဒီး အဲၣ်ဝဲကွံဝဲဂ့ၤမးဒီး အတၢ်လဲၤပူၤကွံာ်နီၤ ပှၤ တကၠိဖိန့ၣ် မူခိၣ်ဘ့ၣ်န့ၣ် တၢ်ယီၤထီၣ်က့ၤနီၤ ပှၤမူခိၣ်ဘ့ၣ်န့ၣ် မူခိၣ်ဒီးက့ၤလီၤ တၢ်န့ၣ်ဘၣ်ဒီးတၢ်ဟဲဝံဖးအၢနီၤနီၤ တအိၣ်ဘၣ်တၢ်သံတၢ်ပှၢ်ဒီး မူခိၣ်ခိးစူၤဒီးပှၤ တဘျီကွၢ်လၢအပုၢ်ဒ့မဲာ်သၣ်န့ၣ်နီၤ တၢ်ထီၣ်လုာ်ထီၣ်လါအိၣ်မးဆိတ့ၢ်နီၤ ဒ်သိးပဖိသၣ်သံန့ၣ်နီၤ မၤတဘၣ်လၢၤဘၣ်နီၤနီၤ ပခူၣ်လီၤဒီးခူၣ်လီၤတသ့ ပကတဲမးဝဲဒၣ်တကျၢၤလၢခူၣ်လီၤက့ၤဘၣ်ဒီး နညါတလဲၤခီဖျိဘၣ်တၢ်သံတၢ်ပှၢ်နီတဘျီဘျီနီၤ တဘျီဒီး ကပုၢ်ဒီးပုၢ်တကဲလီၤယံၤဘၣ် တၢ်လီၤဘှံးလီၤတီၤတကဲလံ အနီၢ်ကသ့ၣ် တဘျီဒီး အဝဲဆဲးလဲၤဝဲဆူညါနီၤ အဝဲလဲၤတလဲၤ လဲၤလဲၤလဲၤတကးဖိန့ၣ် ပှၤအတၢ်န့ၣ်အသးယီၤစ့ အသူၣ်အိၣ်သးအိၣ်ဒီးဒ့ဖိယ့ၣ် မ့ၢ်ဆိကမိၣ်သး မ့ၢ်သးဒ့ဖိမ့ၢ်အတၢ်သံတမ့ၢ် သပှၢ်ကတၢၢ်ဒီးယၤမ့ၢ် တသ့ၣ်ညါမ့ၢ် သးမ့ၢ်လဲၤတလၢဒီးတၢ်ကဂဲၤထၢၣ်ဒီးလၢခံဂၤနီၤ အသးန့ၣ်လဲၤဒ့ဒီဒ့ဒီလီၤ ဟဲက့ၤကွၢ်ဒီးနီၤ ဟဲက့ၤဟဲက့ၤတုၤဒီးဖဲဒ့ဖိကၠိန့ၣ်ကွၢ် အဒ့ဖိတၢ်သံဒီးလီၤလီၤလီၤ တၢ်သံလီၤမုၢ်နီၤ တဘျီဝဲဟီၣ်ဒီးဖဲန့ၣ်တပဲာ်နီၤ ဟီၣ်တပှၢ်တၢၢ်န့ၣ် မ့ၢ်သးကိၢ်အူအသူၣ်ကိၢ်အူသးကိၢ်အူအသးန့ၣ် ဘိကထီၣ်ဖျဲးသးန့ၣ် ဘိကထီၣ်တ့ၢ် ဘိကသဲၣ်ဖး ဘိကသဲၣ်ဖးနီၤနီၤ အဃိဒၣ်န့ၣ် ပှၤ မၤတဘၣ်လၢၤဘၣ်နီၤ ဘျီပာ်ဘၣ်ဒီးအဒ့ဖိမုၢ်နီၢ်လီၤဒီး အဝဲဆဲးလဲၤကဒီးဆူညါနီၤနီၤ လဲၤတလဲၤ လဲၤလီၤဖဲပှၢ်မုၢ်သီထိပူၤန့ၣ်နီၤ လဲၤဖဲလဲၣ်မုၢ်နုာ်မုၢ်နီၢ်မုၢ်ထီၣ်ဘျဲၣ်သ့ၣ်ညါ လဲၤတုၤန့ၣ်ဒုးတယၤတဘၣ်လၢၤဘၣ်နီၤ လဲၤတလဲၤ လဲၤတလဲၤနီၤ ပှၤတၢ်ဂုၤလီၤဖဲပှၢ်ဖးဒိၣ် ပှၢ်မုၢ်သီထိဘ့ၣ်န့ၣ် အခၢၣ်သးန့ၣ်နီၤ ပှၤတအိၣ်လၢပှၤဟံၣ်ဖးဒိၣ်တဖျၢၣ်နီၤနီၤ ပှၤဟံၣ်ဖးဒိၣ်တဖျၢၣ်န့ၣ် အိၣ်လၢပှၢ်မုၢ်သီထိပူၤန့ၣ် တပရံဟံၣ်တဖျၢၣ်ဘၣ်နီၤ ဟံၣ်တဖျၢၣ်ဒီး ပှၤ ဘျီဝဲလဲၤလီၤဝဲန့ၣ် အဝဲလဲၤလီၤလဲၤလီၤကွၢ်ဒီး ကိးဝဲဒဲကစၢ် ဝဲဒဲကစၢ်နီၤ ပှၢ်ဝဲဒဲကစၢ်တအိၣ်နီတဂၤနီၤ ပှၢ်ဟံၣ်လၢတပရံန့ၣ် ဟံၣ်ထိၣ်တထိၣ်ထိၣ်ဒီး ပှၤဘၣ်တဖီဟုနီၤ ဘၣ်တဖီဟုဒီး ဘၣ်လၢပှၤပိာ်ခွါနၢ်ဖးဒိၣ်ဖးထီဘၣ်တဖီဟုန့ၣ် ပှၢ်နီၤ ကိးဝဲကစၢ်တဟူနီတဂၤဘၣ်တမံၤ ပှၤကစၢ်တအိၣ်ဘၣ်ဟူဆိကမိၣ်ဝဲ ဒီးလီၤဘဲဒီးယ့ၣ်နီၤ လီၤဘှံးလီၤတီၤနီၤ တဘျီလဲၤထီၣ်ဝးမၤဝဲဒၣ် ပှၤဟံၣ်ထိၣ်လိၤနီၤ လဲၤထီၣ်ဒီးလဲၤထီၣ် လဲၤထီၣ်ဝးမၤဝဲတုၤဝဲလၢပှၤဒဲပူၤန့ၣ်နီၤ တုၤလၢဒဲပူၤန့ၣ် ဟးကွၢ်ဝဲဒဲပူၤန့ၣ် ဖးလဲၢ်ညါ ပှၤကညီတအိၣ်နီတဂၤနီၤ ပှၤဒီးဘၣ်သီအီၣ်မ့ၤဘၣ်သီအီထံဒၣ်လဲာ်နီၤ ဆ့ၣ်နီၤခိးဝဲကစၢ်နီၤ ဆ့ၣ်နီၤခိးတဖျၢၣ်ပူၤနီၤ တထံၣ်ပှၤဟဲက့ၤနီတဂၤဘၣ်နီၤ ပှၢ်တဘျီလဲၤလၢကွၢ်ဖးကပူၤနီၤ ပှၢ်ပှၤမ့ၤဖိထံဖိအဘျဲၣ်ကဲအိၣ်ဒံးနီၤ တဘျီန့ၣ်ဝဲအီၣ်ဝဲမ့ၤအီၣ်ဝဲထံန့ၣ်နီၤ အီၣ်မ့ၤအီၣ်ဝဲထံဝံၤဘၣ်ဒီး တၢ်တဲဝဲဒၣ်ဒဲကစၢ်န့ၣ်နီၤ အကဲဝဲဒၣ်ပှၤဒီပုၢ်ဝဲၢ်ခွါနွံဂၤနီၤ ပှၤဒီပုၢ်ဝဲၢ်ခွါနွံဂၤန့ၣ် ပှၤနီၢ်ဖးဒိၣ်ဖးထီန့ၣ် မဲာ်သၣ်န့ၣ်ဘၣ်တတၢၢ် တတဲဝဲဒၣ်နီၤ အခါဒ့ကိးန့ၣ်ဘၣ်တပျၢ်တၢ်တဲနီၤ ခီဒ့ကိးဘၣ်တပျၢ် မဲာ်သၣ်ဘၣ်တတၢၢ်ဒီး ပှၤနီၢ်ဖးဒိၣ်ဖးဒိၣ်ဖးထီဝဲသ့နီၤ ပှၤဒီပုၢ်ဝဲၢ်ခွါနွံဂၤလဲၤလီၤနီၤဝဲန့ၣ် ပှၤမုၢ်ဘၣ်လီၤကယီယီလံနီၤနီၤ မုၢ်ဘၣ်လီၤကယီယီ ပှၤနီၢ်ဝါဖိန့ၣ် အီၣ်မ့ၤအီထံဝဲလီၤဒီး ဖီထီၣ်က့ၤန့ၢ်ပှၤမ့ၤဖိထံဖိပှၤကသူဟီၣ်ဘီၣ်န့ၣ်နီၤ တဘျီဒီး ပှၤမုၢ်ဘၣ်လီၤကယီယီလီၤဒီး မ့ၢ်အကၠီဝဲၢ်ကိးဒီးနီၤ မ့ၢ်တၢ်ပိာ်ခွါယဲၢ်န့ၣ်မ့ၢ် တၢ်ဒီပုၢ်ဝဲၢ်ခွါနွံဂၤနီၤ ကၠီဝဲၢ်ကိးတၢ်တဲ ဝဲဒၣ် နက့ၤဆိတထံၣ်တၢ်တဲ က့ၤလၢဒၣ်န့ၣ် က့ၤဖီအီၣ်တ့ၤအီၣ်တၢ်ဝံၤမးဒီး ပကက့ၤပိာ်ကၠိက့ၤနၤလၢခံတၢ်တဲအီၤ ပှၤအပုၢ်ဒ့တဒါန့ၣ် တၢ်ဟဲက့ၤနီၤ ဟဲက့ၤ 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 ဘိကတုၤဝဲဒၣ်န့ၣ် ကွၢ်ကၠိဝဲလၢအံၤန့ၣ် တၢ်ခုၣ်ဒီးမ့ၢ်အိၣ်ခုၣ်ဒီး မ့ၢ်သးဒဲလၢမ့ၢ်မုၢ်တဂၤအိၣ်လၢဟံၣ်ပူၤဒီးလဲၣ် ဟံၣ်ခုၣ်ဒီးမ့ၢ် ဒီးသးဟံၣ်တၢ်လီၢ်တၢ်ကျဲသ့ၣ်ဝဲ ပှၤဟဲတတုၤက့ၤတတုၤနီတဘျီဘျီဒီး တဘျီက့ၤတရံးကွၢ်ယၤဟီ ယၤကွၢ်ကၠိထံၣ်လၢပှၤဖိသၣ်မုၣ်တဂၤန့ၣ်နီၤ ထံၣ်ပိာ်မုၣ်တဂၤ အတၢ်ဖီအီၣ်တ့ၤအီၣ်တၢ်ဖဲဟံၣ်ပူၤနီၤ ပှၤတဘျီန့ၣ်ဝဲတက့ၤလၢဒဲလၢၤဘၣ် က့ၤဝဲလၢကၠီန့ၣ်နီၤ က့ၤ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 တုၤဝဲကၠီန့ၣ် တဲ ဆီဆီ အံၤဒီးပှၤပိာ်မုၣ်ဖိသၣ်တဂၤဒီး မ့ၢ်တဂၤလဲၣ်တဝဲဒၣ် အတၢ်ဟံၣ်လံဃၢၤဒီးတဝဲဒၣ် မ့ၢ်တၢ်မၤနၤလၢသးသ့ၣ်ညါဘၣ် ဟါ ပိာ်မုၣ်အီၤတဝဲဒၣ် ပှၤပိာ်မုၣ်န့ၣ် ဟဲမၤနၤလၢတၢ်လီၢ်တၢ်ကျဲဒီး သးတၢ်လီၢ်တၢ်ကျဲသ့ၣ် ပှၤဟဲတတုၤက့ၤတတုၤ တဲပိာ်ဆီန့ၣ် ဝဲတစဲးပိာ်မုၣ်ဒိၣ်ဒိၣ်ယိာ်ဘၣ်နီၤ ကၠီသ့ၣ်တဖၣ်န့ၣ် တဘျီန့ၣ်ဝဲသ့ၣ်ဒီပုၢ်ဝဲၢ်ခွါကနွံဂၤန့ၣ် ဟဲက့ၤလံနီၤ ဟဲက့ၤ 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 တၢ်အုးဝဲဒဲပူၤလီၤဒီး ပှၤက့ၤထီၣ်အီၣ်ဃီပူၤန့ၣ် ဟ့ နဟဲမၤမၤသ့ၣ်သးလီၢ်သးကျဲလဲၣ်တၢ်တဲအီၤ နကဲမတၤတဂၤလဲၣ် တဘျီန့ၣ်ဝဲဒၣ်ကၠီဝဲၢ်ကွဲန့ၣ် ဖီထီၣ်ဝဲနီၢ်ဝါဖိန့ၣ် တကပၤဒီး ကၠီလီၤကစၢၢ်ဝဲန့ၣ်နီၤ တဲပျးသးထံၣ်နမတၤတဂၤလဲၣ် တၢ်တဲအီၤကၠီ တၢ်သးဝဲဒၣ်ပှၤကိးသးနီၢ်ဝါဖိလီၤ တၢ်တဲအီၤ ကဲ နီၢ်ဝါဖးဖိ နဟဲလၢတၢ်လီၢ်တၢ်ကျဲသ့ၣ်ဝဲ တၢ်လီၢ်တၢ် နဆိကမိၣ်နပာ်သး နပာ်ခီပညီလဲၣ် တၢ်လီၢ်တၢ်ကျဲသ့ၣ်တဖၣ် ပှၤဟဲတတုၤက့ၤတတုၤနီတဘျီဘၣ်. ဘၣ်မနုၤနဘၣ်ဟဲလၢတၢ်သးတၢ်လီၢ်တၢ်ကျဲန့ၣ် ဘၣ်မနုၤနတပာ်ကဲသးဘၣ်လဲၣ် တၢ်တဲအီၤ. သးတပာ်ကဲန့ၣ်ဘၣ်တမ့ၢ်ဘၣ် တဲဝဲဒၣ် သးဟဲလီၤဘှံးလီၤတီၤယလီၤ တဲဝဲဒၣ်. အဃိန့ၣ်လၢခီၣ်ထံးခီၣ်ဘိဒီး တဲဝဲဒၣ် သးအိၣ်ဒီးသးမိၢ်သးပၢ်န့ၣ် သးမိၢ်သံလံနီၤ သးပၢ်န့ၣ် အဲၣ်က့ၤအမါဖိသၣ်. အဃိန့ၣ် အိၣ်လီၤသးယံၤ သးအိၣ်လီၤအီၤယံၤဒီး တၢ်လဲၤလီၤသံဝဲတဘျုးဘျီညါ တဲဝဲဒၣ်. အဃိန့ၣ် သးအိၣ်လီၤသးပုၢ်ဒ့ခွါတဂၤ တဲဝဲဒၣ်. အဃိန့ၣ် သးပုၢ်ဒ့ခွါတၢ်အိၣ်ယဲၢ်နံၣ်အတၢ်သံလံ တဲဝဲဒၣ်. အဃိန့ၣ် ပဒီပုၢ်ဝဲၢ်ခံဂၤဒီး သးနာ်က့သးကဲဒၣ်ပှၤမုၣ်ပှၤမၢၤနီၤ သးနာ်က့သးတသ့ၣ်ညါဘၣ်နီၤ သးကဃ့မတၤတၢ်မၤစၢၤတၢ်မၤစၢၤဘၣ် တဲဝဲဒၣ်. သးဟဲတုၤဖဲနတီၤနဒဲအံၤဒီး သးထံၣ်ဒီး သးဟဲထီၣ်အီၣ်မ့ၤအီထံလီၤ တဲဝဲဒၣ်. ဘၣ်န့ၣ်ပှၤ ကွၢ်ဝဲဒီး ပှၤမ့မ့ၢ်လၢအပုၢ်ဒ့တဒါန့ၣ် လဲၤအုၣ်ထီၣ်ဝဲတပၢၤခိၣ်နီၤ. ဟ့ တဲဝဲ ကၠီကၠီ နဟဲကွၢ်ဒံး တဲဝဲဒၣ်. ဒီးတၢ်ပိာ်မုၣ်ဖိဒ့မုၣ်ဂၤဒီး တၢ်ဖီအီၣ်တ့ၤအီၣ်တၢ်ဝံၤလၢာ်လံ မၢကသူဟီၣ်ဘီ တဲဝဲ. ပှၤပုၢ်ဒ့လၢန့ၣ်ဃုဂၤန့ၣ်က့ၤကွၢ်အမ့ၢ်ဒီးနီၤ မ့ၢ်အကၠီန့ၣ်ကွၢ်ဒၣ် အဲၣ်ဒိးမၤဆူးမၤဆါဝဲဒၣ်နီၢ်ဝါဖိယဲနီၤ. တဘျီဒ်န့ၣ် နီၢ်ဝါဖိန့ၣ် ဃ့ကညးလီၤသးကညီၤယဲနီၤ ဖဲအဒီပုၢ်ဝဲၢ်ခွါဃုဂၤန့ၣ်နီၤ ပုၢ်ဒ့ဃုဂၤန့ၣ် တဲဝဲကၠီဝဲၢ်ကိးတဂၤန့ၣ်နီၤ တၢ်တဲကၠီကၠီဧၢ ကၠီကၠီဧၢ တဲဝဲ တဘၣ်လိၣ်မၤဆါဝဲဒၣ် ဖိသၣ်တဂၤအံၤတဂ့ၤ တဲဝဲဒၣ်. တၢ်ပိာ်မုၣ်ဖိဒီး ပကွၢ်လၢဒီးသူၣ်ကညီၤသးကညီၤယဲ တၢ်အိၣ်မူန့ၣ် တၢ်အမိၢ်အပၢ်ဒီး လီၤသံအီၤ တဲဝဲဒၣ်. အိၣ်လၢအပုၢ်ဒ့ခွါဒီးတၢ်သံသဒၣ်လံ တဲဝဲဒၣ်. အဂၤတမံၤန့ၣ် ပအိၣ်ဒၣ်ပဒီပုၢ်ဝဲၢ်ခွါနွံဂၤဒီး ပဒ့မုၣ်ဒီးတအိၣ်နီတဂၤဘၣ်. အဃိန့ၣ် ပကပာ်က့ၤလၢပဒ့မုၣ်တၢ် ပကမၤအိၣ်လၢတီၤလၢဒဲး ဖီအီၣ်တ့ၤအီၣ်ဒၣ်ယဲန့ၣ်ဘၣ်လီၤ တၢ်တဲအီၤ. ဘၣ်ကၠီန့ၣ် ကနၣ်ကနၣ် မ့ၢ်ယဲနကွၢ်ဒီးဝဲဒီး ပှၤတဂၤသးကညီၤလီၤဒီး ဆၢကူဆၢကၤညါပြံညါပြဲနီၤ အတၢ်ဒိၣ်ပိာ်မုၣ်ဒ်ဂ့ၤမးနီၤ လၢအဲၣ်မးနီၤ. တဘျီန့ၣ်ကဲတမံၤတမံၤန့ၣ် တၢ်တဲအီၤ အံၤဒ်ပကပာ်က့ၤနၤဒ့မုၣ်လီၤ နကဘၣ်ပာ်ဒုးဝဲသးကၠီလီၤ တၢ်တဲအီၤ. အဃိန့ၣ် မ့ၢ်အိၣ်လၢပှၤဒီး အိၣ်ဒ်သိးအီၣ်ဒ်သိးဖဲဖဲ တၢ်တဲအီၤ. မ့ၢ်ဘၣ်ဃးလဲၤလၢဃုာ်လဲၤလၢသံန့ၣ် တၢ်တဲအီၤ တဘၣ်လိၣ်လဲၤဘၣ် အိၣ်လၢဟံၣ်အိၣ်လၢဒဲပူၤဒီး ရဲၣ်သဲကတဲာ်ကတီၤဘၣ်တၢ်ယဲန့ၣ်ဘၣ်လီၤ တၢ်တဲအီၤဒ့မုၣ်နီၤ. န့ၣ် တဘျီဒ်ဝဲအီၣ်မ့ၤအီထံဘျီဒ် မုၢ်ဝါထီၣ်ကဒီးတဂီၤလံနီၤ နီၢ်ဝါဖိန့ၣ် ပၣ်ဂဲၤထၢၣ်ဖီအီၣ်တ့ၤအီၣ်န့ၢ်အကၠီတၢ်ဂီၤမးနီၤ. ပၣ်ကဒ်သိးဒီပုၢ်ဒီဝဲၢ်လီၤနီၤ. ပှၤကၠီန့ၣ်တချုးလၢၤလၢဃုာ်န့ၣ်နီၤ တၢ်တဲအီၤ ဒ့မုၣ်ဧၢ တၢ်တဲအီၤ နီၢ်ဝါဖိ တၢ်တဲအီၤ နအိၣ်လၢခံဒီး ပလီၢ်သူၣ်ပလီၢ်သးယဲနီၤ တၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် အကဲဝဲဒၣ်နီၤ တၢ်လီၢ်ဆူၣ်တၢ်လီၢ်ကိၤ တဲဝဲဒၣ်. အဃိန့ၣ် နတဲလၢနဒ့ဖိန့ၣ်သံလံတမ့ၢ်ဧါ တၢ်တဲအီၤ. သးဒ့ဖိန့ၣ်သံလံ တဲဝဲဒၣ်. နဒ့ဖိမ့ၢ်သံန့ၣ်နီၤ နမ့ၢ်ထံၣ်ပှၤဟဲတဂၤလၢ်လၢ်သ့ၣ်ဂ့ၤနီၤ မ့မ့ၢ်နဒ့ဖိသ့ၣ်မ့ၢ်ဂ့ၤနီၤ တဘၣ်လိၣ်စဲၤလီၤဃီတဂ့ၤအီၤ တဲဝဲဒၣ်. ဒ်နမ့ၢ်စဲၤလီၤဃီဒ်ဘၣ်မနုၤ တၢ်လီၢ်တၢ်ကျဲသ့ၣ်တဖၣ်ဆူၣ်တၢ်မး ကဘၣ်ကဲ ကဲဝဲတၢ်ဝံတၢ်နါတဲပြဲၣ်ပီၤတဃာ် တၢ်တဲအီၤ. န့ၣ် တဘျီန့ၣ် အဝဲသ့ၣ်ဒီပုၢ်ဝဲၢ်နွံဂၤနီၤ ဘိၣ်ဒီးမ့ၤဘိၣ်ထံဘိၣ်လဲၤဝဲလၢဃုာ်လဲၤလၢဝဲလၢအသံၣ်န့ၣ်နီၤ. ပှၤ နီၢ်ဝါဖိဒီးအ့ၣ်လၢဟံၣ်လၢဃီဒီးဖီမ့ၤဖီထံန့ၣ် မ့ၢ်တဘၣ်လိၣ်ဒ့ၣ်ထံဒ့ၣ်နိဘၣ် ဒ့ၣ်ထံတၢ်ထံတၢၢ်အီၤဒ်တၢ်ဖျၢၣ်ဖျၢၣ်ဒိၣ်ဝဲနီၤ အဝဲယီၤန့ၢ်ဝဲလဲၣ်နီၤ. ကဘၣ်လဲၤထံကျိန့ၣ် ကဘၣ်လဲၤဖးယံၤဖိယၤယံၤဒီး မ့ၢ်အကၠီန့ၣ်ဒ့ၣ်ပာ်ထံဖိ ထံဖိနိဖိဝံၤလၢာ်လံနီၤ ဖီမ့ၤဖီပာ်ထံဝံၤန့ၣ် အိၣ်ဝဲတနံၤဘၣ်တနံၤ တနံၤဘၣ်တနံၤနီၤ. အိၣ်ယံာ်ဒီးယံာ်ထီၣ်လၢအဝဲသ့ၣ်ဒီပုၢ်ဝဲၢ်န့ၣ် ဝဲဒၣ်ဒီပုၢ်ဝဲၢ်န့ၣ် သးယီၤစံးအိၣ်လၢသးယဲနီၤ အဲၣ်ဝဲနီၢ်ဝါဖိန့ၣ် ဒ်သိးဒ့မုၣ်တဂၤယဲလီၤနီၤ အဲၣ်ဝဲကွံအဲၣ်ဖူလဲၣ်ဖူသူဝဲဂ့ၤမးနီၤနီၤ. တဘျီန့ၣ်န့ၣ် အိၣ်ဝဲဒၣ်န့ၣ် တဘျုးလါညါယဲ တၢ်တဲဝဲဒၣ်နီၤ အိၣ်လၢကိးကျဲဖးတဒုနီၤ တၢ်နါတဒုန့ၣ် တၢ်တဲဝဲဒၣ် တၢ်အီၣ်ဘၣ်အပုၢ်မးနီၤ တၢ်အီၣ်ဘၣ်အပုၢ်လီၤ တၢ်ဟဲလူၤနၢဝဲနီၢ်ဝါဖိခီလီၢ်န့ၣ် ဟဲနၢဟဲနၢဟဲနၢ တၢ်ဟဲလီၤမၢ်တုၤဝဲဒဲတဖျၢၣ်နီၤ ကွၢ်ကၠိလၢအယံၤန့ၣ် ဒဲဖးဒိၣ်တဖျၢၣ်နီၤ. တဘျီန့ၣ် ဝဲထိၣ်လီၤကဲသးလၢဒါဒါနီၤ ထိၣ်လီၤကဲသးနီၢ်ဝါဖိအပုၢ်ဒ့နီၤ. တဘျီန့ၣ် ဝဲဟဲဝဲန့ၣ် ဟဲဟဲတ့ၢ်ကီး နီၢ်ဧၢ နီၢ် နအိၣ်လၢဟီၣ်မၢ တဲဝဲ နတအိၣ်ခိးဘၣ်တဲဝဲ. နီၢ်ဝါဖိန့ၣ် ကွၢ်လီၤဒ်ဖၢမၤစၢၤဖိဒီး တဘၣ်ယၤသးပုၢ်ဒ့ဒီးတၢ်သံလၢတၢ်ဟဲက့ၤကိးဒံးတၢ်တမၢနီၤနီၤ. ဘၣ်မနုၤတၢ်ဖဲအိၣ်တၢ်ဖဲ တနံၤဘၣ်တနံၤ တနံၤဘၣ်တနံၤ ဘၣ်ဆၣ်သနာ်က့န့ၣ် အပုၢ်ဒ့န့ၣ် တသးပ့ၤနီၣ်ဘၣ်နီၤ ဆိကမိၣ်နီၣ်ဘၣ်လၢအပုၢ်ဒ့န့ၣ်မးမးလီၤ. ပှၤကွၢ်ဒီး ဒီဖိလီၤပုၢ်ဒ့ ဒါဒါ နီၢ်တဲဘၣ်ယၤန့ၣ်သံလံတမ့ၢ်အီၤနီၢ်တဲ သးတသံဒံးဘၣ်တဲဝဲဒၣ် သးသးပ့ၤနီၣ်သးသးလီၤဒီး မ့ၢ်မၤနကွံာ်တီၢ်ညီသးတဲဝဲဒၣ် သးနီၣ်သးသးဟးဃုနၤလၢလိၤ သးဟးဃုတဘၣ်ဘၣ်တဲဝဲ သးဟးဃုနၤညါအလါပှဲၤတဲဝဲဒၣ်. အဃိသးဟဲထံၣ်နအိၣ်လၢအံၤဒီး စဲၤလီၤန့ၢ်သးဃီထံၣ်မးတဲဝဲ. ပှၤ တဘျီဒီး မ့ၢ်နီၢ်ဝါဖိန့ၣ်နီၤ နီၢ်ဘၣ်လၢအကၠီတၢ်ကတိၤန့ၣ်နီၤ တၢ်လီၢ်တၢ်ကျဲဖဲဖဲန့ၣ်သ့ၣ်တဖၣ်န့ၣ် တၢ်လီၢ်ဆူၣ်တၢ်လီၢ်ကိၤနီၤ အဃိန့ၣ် တၢ်ကဟဲထိၣ်လီၤကဲဘၣ်လၢအပုၢ်ဝဲၢ်ဖုမးနီၤ. တဘျီန့ၣ် တဲတနီၤဒ်နီၢ်စဲၤလီၤန့ၢ်နဃီတသ့ဘၣ်နီၤ အဝဲထုးနီၣ်မ့ၤကိၣ်လိၣ်တလီၤဝဲကွံာ်လီၤဝဲန့ၣ် မ့ၤကိၣ်လိၣ် အံၤအီၣ်မ့ၤကိၣ်လိၣ်တၢ်တနီၤတဲ အပှၤကိးထီၣ်ဝဲဒီး နီၢ်ဒီးနကွံာ်လီၤမ့ၤဖိထံဖိယၤ ပအီၣ်သ့ဝဲလဲၣ်နီၤ မၤလၢလၢ စဲၤလီၤန့ၢ်ဝဲလၢဃုအီၤတဲဝဲဒၣ် သးန့ၣ်သးအဲၣ်လီၤလဲၤထီၣ်ဘုအိၣ်သးယဲနီၤ တၢ်ဟီၣ်ဘၣ်နီၤ ဟီၣ်တဟီၣ်တဲတတဲ ဟီၣ်တဟီၣ်တဲတတဲနီၤ. ပှၤနီၢ်န့ၣ် ဘၣ်တဲပိာ်သးန့ၣ် တၢ်အဲၣ်ဘၣ်ဒ့ဖိဒိၣ်တလၢယဲနီၤ တၢ်တၢ်ထိၣ်လီၤကဲသးဒ့ဖိန့ၣ်တဂၤဃီနီၤ ဆ့ကူဆ့ကၤမဲာ်သၣ်နၤဒ့ဖုတုၤအခီၣ်န့ၣ် ကၠီၤတုၤလၢခိၣ်သၣ်ဃံန့ၣ် တဂၤဃီန့ၣ်နီၤ. တဲပိာ်သးန့ၣ် ပှၤသးကူၣ်ကိၢ်ဖးနၤနီၤ မၤတပ့ၢ်လၢၤဘၣ်နီၤ တဘျီန့ၣ်ဝဲဆဲးလီၤဝဲဃီနီၤ စဲးလီၤဝဲဃီလီၤဒီး ပှၤပုၢ်ဒ့န့ၣ်ဟဲထီၣ်လံနၤ ဟဲထီၣ်ဝးမၤဖဲဃီလိၤန့ၣ် ဃီဃီဒ်သိးဖိသၣ်န့ၣ်နီၤ မၤပှၤဒ်သိးအဂ့ၤယဲနၤ ဟဲထီၣ်ဟဲထီၣ် အုးထီၣ်ဖဲဒဲပူၤလီၤန့ၣ် ပှၤတၢ်တရူးဒီးထိၣ်လီၤကဲသးတၢ်နါဖးဒိၣ်တဒုနီၤ ဝံၣ်တဘျီန့ၣ် အဝဲထံၣ်န့ၢ်ဝဲဖုဝါမၤဆၢဖုနီၤ အဝဲထံၣ်ဝဲဖုမၤဆၢဖုန့ၣ် ပှၤတဘျီန့ၣ် အဝဲစံၣ်ကိးပသူ စံၣ်ကိးပသူတသ့လီၤဒီး တဘျီန့ၣ် အဝဲဒၣ် ကိးကျဲဖးတၢ်နါတဒုန့ၣ်နီၤ တၢ်ဖီၣ်ဘၣ်ဝဲကိာ်ဘိန့ၣ် ပြီ တၢ်တဝံၤအီၣ်ညါသံန့ၣ် ကြီ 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 ကြီနၤ တၢ်တဝီသံလီၤဝါဒီဒီဒုလံနၤ ဆိကမိၣ်ဝဲကအီၣ်ဝဲမိၢ်ပှၢ်တဒုန့ၣ်နၤ အီၣ်ဝဲတချုးတဲပိာ်စၢ်န့ၣ် မုၢ်ဘၣ်လီၤဘျီဒီးကွၢ်တၢ်ဟ့ ဒီပုၢ်ဝဲၢ်နွံန့ၣ်ကဟဲက့ၤလီၤမုၢ်နၤ ပှၤပှၤဒီးမုၢ်ဝဲနွံန့ၣ်ကသ့ၣ်ဒီးတကး တၢ်တဒုတၢ်ပျံၤအီၤယဲနၤနီၤ ပှၤတဘျီန့ၣ်ဝဲတအီၣ်ယဲဝဲနၤ တဘျီက့ၤပာ်ဝဲလၢလၢမံခိၣ်န့ၣ် က့ၤပာ်ဝဲလၢာ်ယၢ်ခုတခၢၣ်မူမူနီၤနီၤ ပှၤလၢအဝဲ အဝဲထုးထီၣ်က့ၤဃီလီၤ အဝဲညိလီၤလီၤ အဝဲစံးဝဲန့ၣ်နီၤ ပှၤမုၢ်ဘၣ်လီၤဘျီဒီး ပှဲၤအဝဲသ့ၣ်ဒီပုၢ်ဝဲၢ်နွံန့ၣ်ဒီး ဟဲက့ၤတဘျီဃီ ဘျီညါတဟဲက့ၤတဲ တဟဲက့ၤတီလီၤဘၣ်နၤနီၤ ဟဲက့ၤတဘျီဃီ ဟဲက့ၤ ဟဲက့ၤ ဟဲက့ၤကီး ဒ့မုၣ် ဒ့မုၣ် ကဲလီၤန့ၣ်ကၠီဃီထံၣ်သု တဲဝဲဒၣ် ကၠီက့ၤတုၤလံ ပှၤနီၤ အဒ့မုၣ်ဒီးတကဲန့ၢ်အဃိလၢၤဘၣ်နၤနီၤ ကွၢ် ဒီးကိးဘျီကိးဘျီ သးဒ့မုၣ်နီၢ်ဝါဖိတဂၤဒီး သးဟဲက့ၤဒီး အဝဲကဲလီၤန့ၣ်ဃီဒီး အိၣ်ခိးလီၤပခိၣ်လၢ တၢ်နံၤတၢ်အ့အပူၤ ဒီးတၢ်အဲၣ်တၢ်ကွံအပူၤ မ့ၢ်တၢ်တနံၤညါမ့ၢ်ဘၣ်မနုၤလဲၣ် မ့ၢ်အိၣ်တဆူၣ်အိၣ်တချ့ဘၣ်ဟီဧါ ဘျီတဆိကမိၣ်ဆိကမးယဲဘၣ် တပာ်သူၣ်ပာ်သးယဲဘၣ်နီၤ တအ့န့ၢ်တၢ်ဒီနီၢ်ကၠီယွၤ ဘျီဒီးအဝဲသ့ၣ်ဒီပုၢ်ဝဲၢ်ခဲန့ၣ် ပကတဲနီၢ်ဝဲဒီးက့ၤထီၣ်ဝဲဘ့အဝဲဒဲဝံၤနီၤ က့ၤထီၣ်တုၤဒဲဝံၤလီၤကွၢ်ဝဲဒီးဒ့မုၣ်န့ၣ် တၢ်အိၣ်လၢဒၢးခိၣ်န့ၣ် ဘၣ်ဒီးတၢ်မံအီၤသ့နီၤ က့ၤကွၢ်ဝဲဒၣ်မ့ၢ်တပၢၤပူၤဒီး မ့ၢ်ဖိထံဖိဒီးတၢ်မံအီၤခဲလၢာ်က့နၤ ဘၣ်ဒီးတၢ်ဖီမ့ၢ်ပူၤလီၤပူၤလီၤတီၤတၢ်ပိၢ်စၢ်န့ၣ် ဘၣ်ဒီးဆိကမိၣ်ဝဲဒၣ်လၢတၢ်အိၣ်တဆူၣ်တချ့ဘၣ်နီၤ အဃိဒီးတၢ်မံမံမ့ၢ်ဂ့ၤထၢမးဒီး ပကအီၣ်ဒ်သိးသိးတၢ်တဲ ပတအီၣ်တတဲ ပတအီၣ်တီၤဘၣ်တၢ်တဲ ပကအီၣ်ညီဒ်သိးသိး ဒီးပဒီပုၢ်ဝဲၢ်ပဒ့မုၣ်ဒီးတဂၤအံၤလီၤတဲဝဲ န့ၣ် တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခွါနွံဂၤန့ၣ်ဒီး အီလုၢ်ထံအီလုၢ်နုာ်လီၤခီဝဲနၢ်ဝါဝါဖိန့ၣ် ခီတခီ ခီတခီ ခီတခီန့ၣ် ပှၢ်မုၢ်ကဟါလီၤနၤဒီး မ့ၢ်ဝဲလဲၣ်နၤဒီးဒ့မုၣ်တဂၤဒီး တၢ်မံတၢ်မ့ၢ် မံအဆူၣ်တၢ်လဲၣ်နၤနီၤ မ့ၢ်ဘၣ်မ့ၢ်မံၤဟါ ဒ့မုၣ်ထွဲအီၣ်မ့ၤအီကၠီတဲဝဲ ပှၤတဘျီန့ၣ် ပုၢ်ဒါ အဝဲဒၣ်ပုၢ်ဒ့ခွါတဒါတၢ်နီၤ လဲၤကွၢ်န့ၣ် လၢအုၣ်ဒီးဒီးတၢ်ကိာ်ဘိန့ၣ် ဟူးညါပလဲၤပလဲၤ ကိာ်ဘိကၢ် အကိာ်ဘိလၢန့ၣ် အိၣ်လၢတၢ်မဲလီၢ်ဖဲတၢ်အ့ၣ်နီၤ တၢ်သွံလီၤပျၢ်ဖဲန့ၣ်တဘိတဘိန့ၣ် အိၣ်ဝါပဲလီၤ အ့ၣ် ဒွဲကၠီကၠီ ဒွဲအံၤဒ့မုၣ်နီၢ်ဝါဖိဒီးတၢ်သံလံ တဲဝဲဒၣ် ဟါ သံလံဧါ ပှၤကၠီဝဲၢ်ကွဲန့ၣ် မၤသး အဝဲသးဒိၣ်ကဲးမး ပှ့ၤဒီးတၢ်လံ က့ၤကွၢ်ဒီးတၢ်သံ တၢ်ကိာ်ဘိမး ကၢ်ပလဲၤကၢ်ပလဲၤန့ၣ် ပှၤ ကဘၣ်ဒီးဝဲဒၣ်ကိးကျဲၣ်ဖးတဒုနၤဒီး နဆိကမိၣ်ဝဲနီၤ ပှၤပှ့ၤဒီးဝဲတကဲလံနီၤ ဒ့မုၣ်ဒီး အိၣ်ဒီးပှၤလၢပှဲၤဒီး ပအဲၣ်ပကွံမးနီၤ ပတအဲၣ်ဒိးလၢမၤတၢ်မၤနူနူနၤနၤဃၣ်ဃၢၤဘၣ်နီၤ ဘၣ်ဆၣ်သးမၢလီၤအပာ်ဝံၤလံဒီး ဘၣ်ဒီးတၢ်ထိၣ်လီၤကဲသးလၢပုၢ်န့ၣ် ဘၣ်ဒီး ထ့သးတန့ၢ်ဘၣ်သ့နီၤ ဆိကမိၣ်ဝဲန့ၣ်နီၤ အဃိန့ၣ်အိၣ်ဒီး ပလဲၤလၢဃုာ်လဲၤလၢသံၣ်ဒီး ဘၣ်ကၢ်ဝဲဝဲန့ၣ် ပဟဲက့ၤဒီး ပတဘၣ်လိၣ်ဖီအီၣ်တ့ၤအီၣ်ဒီးဘၣ် ပဟဲက့ၤဒီး ပအီၣ်မ့ၤအီထံတဘျီဃီလီၤ ပှၤတဘျီန့ၣ်ဝဲသးတမုာ်ဘၣ်နၤနီၤ တဘျီန့ၣ် အဝဲသ့ၣ်ဒီပုၢ်ဝဲၢ်နွံဂၤန့ၣ် တဲထီၣ်ဝဲန့ၣ်ပှၤခီတဖျၢၣ်နီၤ ပှၤတဲထီၣ်ပှၤခီတဖျၢၣ်န့ၣ် လၢဃဲးဃဲးန့ၣ် တဲသ့ပၢ်န့ၣ် တဃံၣ်ဒံၣ်ဖိနီၤ ကလံၤခွဲးထီၣ်နုာ်လီၤတန့ၢ်ဘၣ်နၤနီၤ ကဲ န့ၣ် ပကအိၣ်ခိးကွၢ်စၢ်ဒ်တဲဝဲဒၣ် ပတလဲၤညီလၢဃုာ် ပတလဲၤညီလၢသံၣ်ဘၣ်နီၤ ခိးကွၢ်ဒ်မ့ၢ်တၢ်တဒုဟဲ မ့ၢ်ဟဲဒ်ပကမၤတဒ်တဲဝဲ တဘျီန့ၣ်ဝဲအိၣ်ခိးဝဲန့ၣ် အိၣ်ခိးဝဲတနံၤနံၤတသီသီ တနံၤနံၤတသီသီနီၤ ပှၢ်နီၤ တၢ်နါတဒုန့ၣ် တၢ်တဟဲဘၣ်နၤ ဘၣ်ဒီးသ့ၣ်ညါဝဲဒၣ်ယံၤနီၤ ပှၢ် တဘျီတဟဲဒီးတၢ်လၢန့ၣ် တၢ်ဖံးတၢ်မၤလၢဃုာ်ပူၤစ့ဝံၤတၢ်အိၣ်ဒံးယံၤဒီး တဘျီဒီး ပှၤမုၢ်ဝါထီၣ်ကဒီးတဂီၤလီၤဒီး ပှၤတဲဝဲဒၣ်ဒ့ဖိတဒါန့ၣ်နီၤ ကဲဖုဒၣ် တမံၤတမံၤဝံၤဒီးဝဲဒၣ် ကၠီကၠီဒီး ပကလဲၤလၢဃုာ်လဲၤလၢသံၣ်အီၤတၢ်တဲအီၤ အဃိန့ၣ်အိၣ်လၢခံန့ၣ် ပံၤဒုး အဝဲသ့ၣ်နွံဂၤန့ၣ် လဲၤစၢလီၤဝဲဒၣ် လၢဃီသူဃီဂီၤခံန့ၣ်နီၤ လဲၤစၢလီၤဝဲဒၣ်နၢ်ဝါဝါဖိအကၠိၣ်နီၤ လၢသ့ၣ်တၢ်တဖျၢၣ်န့ၣ်အပူၤန့ၣ်နီၤ လဲၤစၢလီၤဝဲဝံၤလီၤဒီး တၢ်တဲအီၤ ခိးကွၢ်နီၤ တၢ်တဲအီၤ ခိးကွၢ်ဟဲန့ၣ် နကနိမ့ၢ်တပျဲၢ်န့ၣ် ကိးတိတိတိအဘျီန့ၣ် ပကဟဲက့ၤအီၤ တၢ်တဲအီၤ ပှၤနီၤတဘျီဒီး အဝဲကၠီဃုဂၤန့ၣ် လဲၤဝဲလၢဃုာ်လဲၤဝဲလၢသံၣ်န့ၣ်နီၤ ပှၢ်ပုၢ်ဒ့တဒါန့ၣ် အိၣ်ခူသူၣ်လၢတၢ်ခဲကျါ လဲၤကွၢ်ကၠိၣ်တၢ်ခဲ ခဲစၢလီၤဝဲပုၢ်ဒ့တဂၤန့ၣ် ဒ့မုၣ်တဂၤနီၤ ထီၣ်ဝဲန့ၣ် တနံၤခံနံၤယဲနီၤ ပှၤဘၣ်တနံၤနီၤ ကိးကျဲၣ်ဖးဒံးမးဒီး တၢ်လီၤဘဲတၢ်စ့ထီၣ်နၤဧၢ တဘျီတၢ်ဟဲကွၢ်ကၠိၣ်တၢ် ခူသူၣ်ခုလံၤ ခူသူၣ်ခုလံၤနၤဧၢ ခူသူၣ်ခုလံၤ ခူသူၣ်ခုလံၤ ပှၤကွၢ်ဝဲကၠိၣ်တကျီန့ၣ် ပှၤစၢလီၤဝဲဒၣ်လၢနီၤ ဝဲဝါခီတခီန့ၣ် ပှၤစၢလီၤလၢဃီသူဃီခံသ့ၣ်ဖးဒိၣ်ခံနီၤ ဘၣ်ပိာ်နၤ တဘျီလဲၤထီၣ်ဝးမၤဝဲလံနၤဧၢ လဲၤထီၣ်ဝးမၤလီၤဒီး ပှၤပုၢ်ဒ့န့ၣ်ကွၢ်ဒီး ပှၤတဂၤဟဲလံမၢနၤနီၤ ပှၤတဂၤဟဲလီၤဒီး ပှၤဝဲတၢ်တဒုန့ၣ် လဲၤထီၣ်လဲၤထီၣ်လဲၤထီၣ်လီၤဒီး ပှၤမၤတဘၣ်နၤ တၢ်အိၣ်လၢသ့ၣ်တၢ်ပူၤဒီး တဘျီန့ၣ် အဝဲဖ့ၣ်တဲဝဲပျံၤန့ၣ်နီၤ ဖ့ၣ်တဲဝဲပျံၤန့ၣ် ပှၤနီၢ်ဝါဖိအခီဖျၢၣ်န့ၣ် လီၤတညါအိၣ်ဘၣ်ဝဲနီၤ ပှၤတၢ်တသဲၣ်ဖးဝဲစ့နီၤ ပှၤဒီပုၢ်ဝဲၢ်နွံဂၤန့ၣ်ဘၣ်ဒီး တဲဒီးတဲဝဲခီဖျၢၣ်န့ၣ် တၢ်ဖးကျၢၤညါနီၤ လီၤတဲန့ၣ် ပှၤတၢ်ဟဲက့ၤစံၣ်လီၤန့ၣ် ဟဲက့ၤစံၣ်လီၤကဖီၣ်ထီၣ်ဒီး ဟဲ စံၣ်နီၢ်ကဲရ့တၢ်တဲ ပှၤပုၢ်ဒ့န့ၣ် ဟဲစံၣ်တဖိလံနီၤ ဟဲစံၣ်တဖိဒီး ပှဲၤလွဲၢ်တဂၤန့ၣ်စံၣ်ဒီး ပှဲၤစံၣ်ဒီး က့ၤစံၣ်တဝံၣ်လီၤဝဲခီဖျၢၣ်န့ၣ် ရီရီရီနီၤ ပှၤအိၣ်ခိး အိၣ်ခိးတၢ်တဲ စံၣ်နီၢ်ကဲရ့ ပှၤပုၢ်ဒ့န့ၣ် လဲၤလဲၤလဲၤစံၣ်ဘိးကတုၤညိတဖိဒီး ပှၤခံဂၤန့ၣ်နီၤ ကနိနီၤကနိ ကနိနီၤကနိနီၤ ပှၤနီၢ်ဒီး ပကတဲမၤတၢ်နါဒ့ဒိၣ်န့ၢ်ဝဲဒၣ်ပှၤဒီပုၢ်ဝဲၢ်ဆဲန့ၣ်တစဲးမးနီၤနီၤ တဘျီတမ့ၢ်ဒိၣ်ထဲန့ၣ်ဒီးဘၣ် ပှၤကနိလံနီၤ ကနိဒီးကနိ ကနိဒီးကနိ ကနိဒီးကနိနီၤ ပှၤဘၣ်နီၤတဲပိာ်ဆၢထီၣ်ထူၣ်တ့ၢ်န့ၣ် ပုၢ်ဒ့ပှၤမၤတပ့ၢ်ဒိၣ်ဒိၣ်နၤနၤ ကိးကၠိဝဲအကၠီလံနၤ ကၠီဧၢ တိ တိ ကၠီဧၢ တိ တိနၤ ပှၤ မ့ၢ်အကၠီဝဲကိးနၢ်ဃုလၢကဲ ပုၢ်ဒါ ဖဲတဒါဆၢခိၣ်န့ၣ် ကဲနက့ၤမၤလၢနၤထံၣ်ဒံးဝဲဒၣ် ပှၤပုၢ်ဒါန့ၣ် တဒါဆၢခိၣ်န့ၣ် ဟဲက့ၤလံနၤ ဟဲက့ၤ ဟဲက့ၤကွၢ်လံန့ၣ် အပုၢ်ဒါလ့န့ၣ် တဂၤဒ်ကနိလၢာ်လၢာ်ဒီး ပှၤခံဂၤန့ၣ် ကနိလၢာ်လၢာ်ခံဂၤတဂၤနီၤ, ကနိဒီးကနိ, ကနိဒီးကနိ, ကနိဒီးကနိနီၤ, ပှၤခံဂၤန့ၣ် ကနိဒီးပှၤလီၤဘူးလီၤတီၤလံနီၤ, ပှၤခံဂၤန့ၣ် ကနၣ်ဝဲပှၤ တၢ်တဒုပှၤအတၢ်ဖးဆူညါနီၤ, ကိးကၠီဒီးလံနီၤ, ကၠီဧၢ, တိ တိနီၤ, ပှၤကိးပသူလၢကၠီဝဲၢ်ကိးနၢ်ဟူန့ၣ် လိညါလီၤဘၣ်နီၤ, တမံၤတမံၤက့ၤမၤဝံၤမၤစဲအံၤဘၣ်ဒီးကဲထီၣ်လံတဝဲဒၣ်, က့ၤတခီ, ပှၤဝဲသ့ၣ်ဒီပုၢ်ဝဲၢ်ယဲၢ်န့ၣ် ဟဲက့ၤလံနီၤ, ဟဲက့ၤ ဟဲက့ၤ, မ့ၢ်ကၠီန့ၣ် ကၠီဝဲၢ်ကိးန့ၣ်နီၤ ပှၤဆူၣ်လီၤကထၢလီၤလၢပှၤကျါန့ၣ်, အီၣ်တၢ်လၢအါလီၤကထၢလီၤ, က့ၤလီၤ ဖြီဖြီဖြီ ဖီတဝဲကဲတဝဲ, နွံဂၤဒီပုၢ်ဝဲၢ်နွံဂၤန့ၣ် ဖီလီၤကစဲၤဝဲဒ် ဘၣ်တၢ်ညါ, ပျၢ်က့ၤယၤ ပျၢ်က့ၤယၤ, ပျၢ်က့ၤနၤသ့ဝဲလဲၣ်နီၤ, ကၠီဝဲၢ်ကိးတဲအီၤ, ယဒ့မုၣ်အိၣ်တဂၤလီၤဒီး, နအီၣ်မးယတၢ်တဘၢဘၢအံၤဒီး, ယအဲၣ်ယကွံအီၤမး ယဖူလဲၤဖူသူအီၤတဘၢဘၢအံၤ, တအဲၣ်ဒိးလၢတၢ်ဖိလံၤဖိဃၣ်အ့ၣ်အီၤနီတစဲး, နၤတၢ်နဟဲမၤသံတၢ်တဘၢ အါတညီညီဘၣ်. ပှၤဝဲသ့ၣ်ဒီပုၢ်ဝဲၢ်နွံဂၤန့ၣ် ဖဲထုးဝဲစု ဖဲထုးဝဲခီ ဖဲထုးဝဲခိၣ်သၣ်ဃံန့ၣ် ဝဲစုတိခိၣ်တိခိၣ်သၣ်ဃံတိၤလီၤတၢ်သံဝဲဖဲန့ၣ်နီၤ. သံဖဲလီၤဒီး, ပှၤမ့မ့ၢ်အဒ့မုၣ်န့ၣ် မၤဂ့ၤမၤဝါထီၣ်က့ၤဝဲနီၤ, မၤဂ့ၤမၤဝါထီၣ်က့ၤဝဲဒ့မုၣ်လီၤဒီး, မ့မ့ၢ်လၢအဝဲဒၣ်တၢ်နါတဒုန့ၣ် အကၠိၣ်န့ၣ်နီၤ ဝဲဒီလီၤဝဲတလိၣ်တလိၣ် ပှၤတလိၣ်တပြံပာ်ပူထီၣ်ဝဲဒီး နဲသိးဝဲဒၣ်လီၢ်ဘိဖးဒိၣ်တပူၤနီၤနီၤ. တဘျီဒုန့ၣ် အိၣ်ဒီးဖဲန့ၣ် တယံာ်တမီၢ်ဒီး မ့မ့ၢ်လၢနီၢ်ဝါဝါဖိန့ၣ်နီၤ, နီၢ်ဝါဝါဖိဒီးဝဲဒၣ် နီၢ်ဝါဝါဖိအကလၤန့ၣ်နီၤ စးထီၣ်မ့ၢ်ဝဲဒၣ်တၢ်နါကျိးကျဲတဒုန့ၣ် အတၢ်သံတဘျီဒုန့ၣ် အကလၤန့ၣ် လဲၤယူၤဝဲန့ၣ်နီၤ, လဲၤယူၤလဲၤယူၤလၢပၢတုၤလၢဝဲဒၣ် အဝဲဒၣ်ကစီၤပၤအနူၢ်တနူၢ်နီၤက့နီၤ, အဝဲလဲၤကတၢၢ်လၢကစီၤပၤအမါဟၢဖၢပူၤန့ၣ် ပှၤကစီၤပၤအမါတဂၤန့ၣ်နီၤ အဝဲသ့ၣ်ကစီၤပၤဒီမါဝၤခံဂၤန့ၣ် တဲဝဲဒၣ် အဒံၣ်အဖိတအိၣ်နီတဂၤဘၣ် လီၢ်ကီၢ်အဖိဒီးအဖိတအိၣ်ဘၣ်နီၤ တဲဘိဆၣ်န့ၣ်ဘၣ်ဒီး အဖိတအိၣ်နီတဂၤဘၣ်နီၤ, အမါန့ၣ်အိၣ်ဒၣ်လၢဟုးနသးနၤဧၢနီၤ အမါန့ၣ်ဒုးပကတဲမး အသွံၣ်တုၤလံမး ပကတဲမးလၢဒၢတန့ၢ်ဘၣ် တၢ်ညါပှၢ်တၢ်ဖးဒိၣ်ယလံဒီး ပှၤအတိၢ်ဒီးအဒၢနၤဧၢ, တဘျီန့ၣ်မုၢ်ဝါထီၣ်တဂီၤန့ၣ် ပှၤဘၣ်သးဘှီဘှီဘှီတနံၤခံနံၤလံနီၤ ပှၤတဘျီလဲၤဝဲလၢပှၤ အ့ တမ့ၢ်ဘၣ်ပှၤဖုပှၢ်တဲဝဲဒၣ်, မ့ၢ်သးတိၢ်ဘၣ်တၢ်ဃး မ့ၢ်သးဒၢထီၣ်ဟီဧါ မ့ၢ်သးတိၢ်ဒီးသးနီၣ်ထီၣ်သးန့ၣ်ဒီး သးဘှီညါ ကိးမုၢ်ဂီၤကိးမုၢ်ဂီၤဒ်သိးပှၤဒၢန့ၣ်တၢ်တဲအီၤ, အလါဒီးပှၤမုၣ်ပှၢ်ဒီး နကဒၢဒီးယလဲၣ် နညါတမီၢ်လံဒီး နသွံၣ်တုၤထံတုၤတကဲလံဒီး နဒၢကန့ၢ်လီၤဧါတၢ်တဲအီၤ, အပှၤတဲတဘၣ်ဘၣ်တဲဝဲဒၣ်, တၢ်မၤသးတၢ်အိၣ်သးဝဲလီၤဃးဒ်သိးပှၤဒၢယဲ မ့ၢ်မးလၢကါဝဲလၢဝံၤဒံးမးတၢ်တဲအီၤ, တဘျီန့ၣ်နဝဲကိးထီၣ် ပှၤဘိးနဖၠူဘိးနနံၤကိးနၢ်ကလါနၤဧၢနီၤ ကဲ, လဲၤကိးန့ၢ်သးဘ့ဒစယၤဒ်တဲဝဲ, ပှၤလဲၤကိးန့ၢ်ဘ့ဒစယၤန့ၣ်နီၤ ပှၤဒွးတၢ်ဖိနၤဧၢ, ပှၤဒွးတၢ်ဖိန့ၣ်ဟဲဝဲန့ၣ်နီၤ, ပှၤဒွးမုၣ်န့ၣ်ဟဲလီၤဒီး အူဆါလီၤဝဲကစၢ်စီၤပၤမူးမူးနီၢ်နီၢ်လီၤကဲ, နကဲဒွးထီၣ်သးမါတဂၤ ထံၣ်တဲဝဲဒၣ်မ့ၢ်အတၢ်အိၣ်သးခါမ့ၢ်အဒၢတဒၢသးတဲယၤတဘၣ်လၢၤတဲဝဲဒၣ်, ပှၤဘ့ဒစယၤန့ၣ် ဒွးတဒွး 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 ပှၤတကစၢ်စီၤပၤဧၢ ဒီးသးခုပီၤနခံယဲတဲဝဲဒၣ်, အဒ်နမါဒီး အိၣ်တၢ်တဟုတသးလံ ဒွးနကန့ၢ်နစၢၤနသွဲၣ်တဂၤလီၤ တၢ်တဲအီၤ, ဟါ မ့ၢ်ဧါတၢ်တဲအီၤ, ပှၤဘျီန့ၣ် အဝဲသူၣ်ခုသးခုန့ၣ်နီၤ ဖဲအမါဒၢန့ၣ် ပှၤမၤမူတၢ်နွံနံၤနွံနၤနၤဧၢနီၤ မၤမူတၢ်နွံနံၤနွံနၤလီၤဒီးပှၤ အိၣ်ဒီးဝဲတလါလါတလါလါနီၤ ပၢၢ်တုၤလၢအဖိအိၣ်ဖျဲၣ်ထံၣ်န့ၣ်နီၤ ဘၣ်လၢပိာ်မုၣ်ဖိတဂၤန့ၣ်နီၤ ပှၤတၢ်ဒိၣ်ပိာ်မုၣ်ဂ့ၤသံဝါသံဂ့ၤမးနီၤ, အတၢ်န့ၣ်မဲာ်သၣ်တဘ့ၣ်ဃီဒ်သိးလၢနီၢ်ဝါဝါဖိလၢညါတဃၣ်န့ၣ်လီၤနီၤ တၢ်တဲဝဲဒၣ်နီၤ, တၢ်မ့ၢ်တၢ်လၢပျီဒုးဝဲတဲလီၤတံၢ်တသ့ဘၣ် ပှၤ အတၢ်ဒိၣ်ပိာ်မုၣ်လဲၣ်မးနီၤ ပှၤကွၢ်ဒိၣ်ထီၣ်တနံၤဘၣ်တနံၤ တနံၤဘၣ်တနံၤနီၤနီၤ, ပှၤတၢ်န့ၣ်တၢ်သူၣ်ဆးသးဆးဂ့ၤမးနီၤ ပှၤတၢ်နၢ်လိၤမး တၢ်တဲဝဲဒၣ်နီၢ်ဝါဖိန့ၣ်နီၤ, တဘျီန့ၣ် ဝဲဒိၣ်ထီၣ်ဖဲအိၣ်ဖဲ 4 နံၣ် 5 နံၣ် တဲအသ့ဘျဲးဘျဲးဘျီဘျီန့ၣ်နီၤ ပှၤတဲလီၤဝဲအဂ့ၢ်အကျိၤလၢညါတဃၣ်တဃၣ်နၤ တဲလီၤပှၤတဆီဘၣ်ဆီဆီဘၣ်ဆီနၤ, မ့မ့ၢ်လၢအမိၢ်အပၢ်ဒီးကနၣ်ဃီဝဲ ဖိမၤဆၢဖိန့ၣ် မ့ၢ်ဖိမုၣ်တဂၤမ့ၢ် ကလဲၤပိာ်စၢ်လဲၣ်, ဆိကမိၣ်ဖိဒံဖိသၣ်ဒီးတၢ်ဟးတဲနါကိၤတၢ်ကဲန့ၣ်အသးနီၤ ပှၤတၢ်ဒိၣ်ထီၣ်တနံၤဘၣ်တနံၤ တနံၤဘၣ်တနံၤ ပှၤပၢၢ်တုၤလၢ 18 နံၣ်နီၤ, 18 နံၣ်လီၤ ပှၤဘၣ်တနံၤန့ၣ်နီၤ ကစီၤပၤဒီးအမါန့ၣ်နီၤ အဝဲသ့ၣ်မိၢ်ပၢ်ခံဂၤန့ၣ်နီၤ တပီၢ်တၢၢ်ပီၢ်သးန့ၣ်နီၤ ပှၤဒီးပိာ်မုၣ်ပှၢ်ဧၢတဲဝဲဒၣ်, အဲၣ်ဒ်ပဖိမုၣ်တဂၤအံၤဒီး တၢ်ပှဲၤထီၣ်ဝဲဒၣ် 18 နံၣ်ဒုဒၣ် ကြၢးလၢကဘၣ်ဆီဟံၣ်ကဘၣ်ဆီဃီလံတဲဝဲဒၣ် အံၤဒ်ပကဘၣ်ဃုန့ၢ်အီၤ အဝဲဒၣ်အဖိဝၤလီၤ တၢ်တဲအီၤ, ပှၤနီၢ်ဝါဖိန့ၣ်ဒီး တအဲၣ်ဒိးန့ၢ်ဝၤဒံးဘၣ်နီၤ ဘၣ်ဆၣ်သနာ်က့မၤတဘၣ်ဘၣ်, မုၢ်ဝါထီၣ်လီၤဒီးဟဲဝဲလၢအမိၢ်ပၢ်အိၣ်န့ၣ်နီၤ, ကဲမိၢ်ပၢ်ဧၢ ဒီးဖဲမနၤကီးဒုဒီး သုတဲလၢသုကဆီဟံၣ်ဆီဃီန့ၣ် တဲဝဲဒၣ်အဃိန့ၣ်ဒု မ့ၢ်သးကစၢ်နီၢ်ကစၢ်တဂၤဒုန့ၣ်နီၤ သးတအဲၣ်ဒိးအဲၣ်ဖိအဲၣ်ဝၤဒံးဘၣ်ဒီး ဘၣ်ဆၣ်သနာ်က့ဒုသးမၤတဘၣ်ဘၣ်, အဃိန့ၣ်ဒီး သုမ့ၢ်ဘၣ်သးလၢသးအဲၣ်ဝဲထီၣ်ပှၢ်န့ၣ် အဃိန့ၣ်ဒု သးအဲၣ်ဒိးဃ့နသုတၢ်တမံၤ တၢ်တဲအီၤ, ပှၤမိၢ်ပၢ်န့ၣ်သူၣ်ခုသးခုနၤဧၢ, နီၤအဲၣ်ဒိးဃ့နၤလဲၣ် တၢ်တဲအီၤ ဖိမုၣ်တၢ်နကဲတဲပၠးပၢ်တထံၣ် ဝဲဒၣ်တၢ်ဖိမုၣ်ဒီးအိၣ်တဂၤနၤယ့လီၤနီၤ အဲၣ်ဝဲကွံဝဲဖူလဲၤဖူသူဝဲဂ့ၤမးနီၤ တဲဝဲဒၣ်န့ၣ်နီၤ သးကတဲပၠးနၤတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ, တဘျီန့ၣ်တဲပၠးဝဲတဆီဘၣ်တဆီ ဆီဘၣ်တဆီနၤနီၤ, ပှၤ အမ့ၢ်လီၤယၤဖိမုၣ်, မ့ၢ်တဲဝဲဒၣ် ပှၤပၢ်န့ၣ်မိၢ်ပၢ်တနာ်ဒီဒိၣ်ဘၣ်နီၤ, အဃိန့ၣ်တဲဝဲဒၣ် သးမ့ၢ်ဖျီသးဃုကုန့ၣ်နီၤ သုဘၣ်လဲၤဖဲးန့ၢ်သးကၠီနွံဂၤန့ၣ်နီၤ လၢပှၢ်မုၢ်သီထိပူၤန့ၣ်, ဘၣ်ဆၣ်သနာ်က့ဒ် သုလဲၤဒ်သုကဘၣ်လဲၤသုပှၤဒီဒူၣ်နီၤ ပှၢ်မုၢ်နီၤ သးကၠီဃုဂၤနွံဂၤန့ၣ်တဲဝဲဒၣ် အတၢ်နီၣ်ဖးဒိၣ်ဖးထီလီၤတဲဝဲဒၣ်, ပှၤဒူပှၤကိးလီၤတဲဝဲဒၣ် နီၣ်ဖးဒိၣ်ဖးထီ တၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်လီၢ်ဒူတၢ်လီၢ်ကိးတဲဝဲဒၣ် ပှၤတနာ်တဝဲဘၣ်နီၤ အဖိမုၣ်တဲအီၤ နမ့ၢ်တနာ်န့ၣ်နီၤ လဲၤဒွးလၢဝံၤနီၤ, ဘျီလဲၤဒွးလၢဝံၤလီၤလံနီၤ, တဘျီန့ၣ်ဝံၤန့ၣ်တဲအီၤဒ်သိးအဖိမုၣ်တဲန့ၣ်ကျီလီၤတဖျၢၣ်ဃီဒီး ပှၤတဘျီန့ၣ် အဝဲနာ်ဝဲဖိမုၣ်လံနီၤ, နာ်ဝဲဖိမုၣ်လၢတၢ်အိၣ်တၢ်အခံဃၣ်န့ၣ်နီၤ, တဘျီန့ၣ် ပှၤဖိမုၣ်အနၢ်ဟူဝဲဖဲဖိမုၣ်တဲလီၤဝဲဂ့ၢ်ကျိၤလၢညါတဃၣ်န့ၣ် ပှၤကနၣ်ကနၣ်ဝဲဒီး အဝဲသူၣ်ကညီၤသးကညီၤဝဲဖိမုၣ်ဒီးယဲနီၤ, တမံၤတမံၤဝဲဒီး မၤတဘၣ်လီၤဘၣ်တဲဝဲဒၣ် ပၢ်တဲ, နမ့ၢ်ဘၣ်သးလၢပၢ်လဲၤကိးန့ၣ် နကၠီန့ၣ် ပၢ်ကလဲၤကိးဒၣ်ဝဲတဲဝဲဒၣ်, အံၤဒ်ဘၣ်မနုၤဝံၤန့ၣ် ဒွးလၢနမ့ၢ်လဲၤဒ်နလဲၤ 100 200 သ့ဘၣ် ယဲနကဘၣ်လဲၤဒီတဝ့ၢ်ယၤမးနီၤ. ပှၤမုၢ်ဝါထီၣ်ဒီတဂီၤလီၤန့ၣ်နီၤ ပှၤကၠီလိကၠီပၤန့ၣ် အူထီၣ်ဝဲကွဲးအူထီၣ်ဝဲဒီးအိၣ်ထီၣ်ဝဲမူနီၤ လၢဒီးကသ့ဒီးကဆီနီၤ ပှၤတချုးလဲၤတဘၣ်န့ၣ်နီၤ, သးဝဲနီၣ်တဲကဲဝဲ sorry, တချုးလၢကစီၤပၤလဲၤဒီးနီၤ အဝဲကိးနဆိဒၣ်မိၤဆိဖးဒိၣ်တဂၤ, ကဲမိၤဆိဖးဒိၣ်တၢ်တဲအီၤ, အံၤန့ၣ်ဒီးနလဲၤဃုစၢ်ကွၢ်ဆိတၢ်လီၢ်တၢ်ကျဲတထံၣ်နီၤ, ဖဲတၢ်လီၢ်တၢ်ကျဲဖဲန့ၣ်ဖဲန့ၣ် တဲပျးဝဲဖဲန့ၣ်ဖဲန့ၣ်နီၤ, ပှၤမိၤဆိဒီးန့ၣ်လဲၤဝဲန့ၣ် မိၤဆိလွဲတလွဲ လွဲတလွဲ လွဲပှၤတနံၤဘၣ်တနံၤ တနံၤဘၣ်ထီၣ်လဲၤမၤဒီဒီနွံနၤဧၢနီၤ, လဲၤမၤဒီဒီနွံတုၤလီၤဖဲပှၢ်ခၢၣ်သးနီၤ, တုၤလီၤဖဲပှၢ်ခၢၣ်သးလီၤ ပှၤဟးလူဃုဟးလူဃုလူဃု တုၤလီၤပှၤဒဲဖးဒိၣ်တဖျၢၣ်နီၤ, ပှၤဒဲဖးဒိၣ်တဖျၢၣ်န့ၣ်ဒီး အပိာ်ပာ်န့ၣ် ဒ်သိးဒီးကစီၤပၤတဲပျးဝဲအသိးနီၤ, ပှၤတဘျီန့ၣ်ဟဲက့ၤလံနီၤ, ဟဲက့ၤဟဲက့ၤဟဲက့ၤတုၤလီၤတဲပျးဝဲတၢ်ဂ့ၢ်တၢ်ကျိၤနီၤ, ပှၤလဲၤတိဝဲသပှၢ်ကတၢၢ်နၤနီၤ, လဲၤတိဝဲသပှၢ်ကတၢၢ်လီၤန့ၣ်နီၤ, ပှၤကစီၤပၤန့ၣ်မုၢ်ဝါနီၤ ဒိးထီၣ်မိၢ်ဒိးထီၣ်ပှၤ မၤထီၣ်လၢကသ့ၣ် မၤထီၣ်လၢကဆီ ဒိးထီၣ်ကသ့ၣ်ကဆီဒီဒူၣ်ဒီထၢနၤဧၢနီၤ, လဲၤလ့ၣ်တကျီၢ်ပနၢ်ဒီဒူၣ်ဒီထၢနၤ, ပှၤလဲၤမၤဒီဒီဝ့ၢ်နၤဧၢ တယၤပိစါန့ၣ် ပှၤလၢကထိကထိလၢကလးကလးနၤဧၢ, ပှၤလွဲတလွဲ လွဲတလွဲနၤ မ့ၢ်လဲၤဒ်တုၤချဲကဲနၤ ဘၣ်မနုၤဃိလဲၣ် မိၤဆိဟဲဟီဒီး တထံၣ်တၢ်နီၣ်ဘၣ်တၢ်လီၢ်တၢ်ကျဲလၢၤဘၣ်ထံၣ်ဧါ, တထံၣ်နီၣ်ဘၣ်တၢ်လီၢ်တၢ်ကျဲဘၣ်ဒီး နလဲၤလီၤဒီး တ့တၢ်ယဲၢ်ကဲမးနီၤ, တုၤလၢနသ့ၣ်ညါတၢ်လီၢ်တၢ်ကျဲဒီး နလဲၤဘၣ်က့ၤညီတကဲ ဘိတကဲမးနီၤ, တဘျီန့ၣ်ဝဲသ့ၣ်တဖၣ်န့ၣ် လဲၤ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 မုၢ်ဘိးကဘၣ်လီၤဖဲန့ၣ် တနၣ်ရံၣ်ခံနၣ်ရံၣ်လဲၤတုၤဘၣ်ဖဲပှၤဒဲခီၣ်ထံးနၤ, ကိးပှၤ ကစီၤပၤပျဲဒ်မ့ၢ်လၢတၢ်လူၢ်ကပၤလိာ်လၢပှၢ်ကျါဒီဒူၣ်ဒီထၢနၤဧၢ, ကသ့ၣ်ကဆီပှၤဒီဒူၣ်ဒီထၢနၤ, ကိးဝ့ၢ်ဖိဒိၣ်, ဝ့ၢ်ဖိဒိၣ်နၤ, ပှၤကိးလဲၤလိၤနၤ, ဖိဒိၣ်စဲတထံၣ်တနၢ်ဟူဘၣ်ကိးဆၢနီတဂၤဘၣ်နၤ, ပှၤကိးလၢမ့ၢ်ဘၣ်ဒီးပှၤဒဲကစၢ်တအိၣ်ဘၣ်ဃိဘၣ်နၤ, တဘျီန့ၣ်ဝဲသ့ၣ်န့ၣ် အိၣ်ခိးဖဲပှၤဒဲခီၣ်ထံးန့ၣ် အိၣ်ခိးဒီးအိၣ်ခိး, အိၣ်ခိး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  တဲပိစါန့ၣ်နီၤ, ပှၤမုၢ်ဘၣ်လီၤဆၢကတီၢ်ဘၣ်လံလၢပှၤကဟဲက့ၤနီၤ, တဘျီန့ၣ် ကၠီဝဲၢ်ကိးဒၣ်န့ၣ် မၢလီၤဒီးပုၢ်ဒ့ဒီးလံနၤဧၢ, ကဲဒီပုၢ်, ကၠီဒဲးဒွဲနက့ၤဆိဝဲကၠီတၢ်မဲာ်ညါဒံး ဒွဲက့ၤရဲၣ်သဲးကဒီးက့ၤဖီအီၣ်တ့ၤအီၣ်ဆိဝဲကၠီတၢ်ဒံးတၢ်ဒံး, တၢ်ဒ့မုၣ်တအိၣ်လီၤဒီး ဘၣ်ဟဲက့ၤဖီ ဟဲက့ၤဆိဝဲတဂၤတဂၤကဲန့ၣ်မးမးန့ၣ်, တဘျီန့ၣ်ဝဲဟဲက့ၤ ဟဲက့ၤဟဲက့ၤဘိးကတုၤဝဲဒဲန့ၣ်ဝ့ၢ်, ကွၢ်ဒီးယပှၤကညီဒီဒူၣ်ဒီထၢမးန့ၣ် ဒီးပှၤကညီစဲဟဲမၤနၤလဲၣ် ဟဲဒုးဝဲဒ်မ့ၢ်ဝဲလဲၣ်နၤ, ဝ့ၢ်ကွၢ်ဝဲဒၣ်ဒီးဖဲတၢ်လူၢ်ကပၤလီၤဒီးအိၣ်ယံၤလၢပှၢ်ကျါယဝ့ၢ်ဒီးကသ့ၣ်ဒီးကဆီဒီးကျီၢ်ဒီးပနၢ်ဒီးတၢ်စုတကဝဲၤဒီးပျၢ်ဒီဒူၣ်ဒီထၢနၤဧၢ, ပှၤတဘျီန့ၣ်ဝဲဟဲက့ၤလံနၤဧၢ, ဟဲက့ၤဟဲက့ၤက့ၤဝ့ၢ်ကသးခိၣ်သးဃဲၤန့ၣ် ဟဲကၠီဟဲကၠီဟဲကၠီတဝဲ, ဒီးဘၣ်လီၤတဝဲ, ဒီးတဲနၤက့ၤဖီပာ်မ့ၤဖိထံဖိဒီး, အ့ တမ့ၢ်ဘၣ် တဝဲ ပှၤဟဲတဒူၣ်န့ၣ် မတၤတဂၤဖှဲးလဲၣ် သးတသ့ၣ်ညါ ပှၤကညီအိၣ်လၢကကွဲၢ်လၢကလးန့ၣ် ဒီဒူၣ်ဒီထၢန့ၣ်တဝဲဒၣ်, မ့ၢ်ကဟဲဒုးအီၤတသ့ၣ်ညါဘၣ်တဝဲဒၣ်, ဟါ, မ့ၢ်ဝဲလဲၣ်, မ့ၢ်တဝဲ မ့ၢ်နက့ၤကွၢ်လီၤန့ၣ်မ့ၢ်နၤဘၣ်တဝဲ, ပှၤ, တဘျီဝဲသ့ၣ်ဒီပုၢ်ဝဲၢ်နွံဂၤန့ၣ် ဟဲက့ၤလံနၤဧၢ ဒီပုၢ်ဝဲၢ်ခွါနွံဂၤန့ၣ်, ဟဲက့ၤ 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 တုၤဝဲအဝဲဒဲတခွဲတခွါလီၤကီၢ်ကၠိအၢ ကဲဃဲမးနၤနီၤ, ပှၤကညီဒီဒူၣ်ဒီထၢမးနၤ, ပှၤတဘျီန့ၣ် အဝဲဟဲလူၤတရံးကွၢ် တရံးကွၢ်န့ၣ် ပှၤကညီစဲမ့ၢ်ဟဲဂ့ၤဟဲဝါမ့ၢ်ဟဲဒုးဟဲထီဒါဝဲဟဲဒုးပှၤလဲၣ်နၤနီၤ, တဘျီဒီးအကၠီသ့ၣ်မ့ၢ်ဘၣ်ဒုးဒုးသ့လီၤမး ဘၣ်ဆၣ်သနာ်က့န့ၣ် အဲၣ်ဒိးသ့ၣ်ညါလီၤတံၢ်နီၤ တဘျီန့ၣ်အကၠီန့ၣ် ဟံးန့ၢ်ဝဲဒၣ် ဖိးန့ၢ်ဝဲသ့ၣ်လၢ်ဝၣ်လၢ်ဖဲန့ၣ် ဝဲကၢ်ဝဲဒၣ်ဃဲ ဃဲဃဲမ့ၢ်ပှၤသ့ၣ်တဖၣ်ဟဲမၤမနုၤလဲၣ်နီၤ, အဝဲဒွးဒွးဒွးန့ၣ် ပှၤတၢ်ဒွးန့ၣ်ဟဲထီၣ်လၢ ပှၤသ့ၣ်တဖၣ်ဒုးဟဲလၢနအိၣ်ဒီးတၢ်ဂ့ၢ်တၢ်ကျိၤအရ့ဒိၣ်အိၣ်နီၤ, ပှၤ တဘျီဒီးအကၠီတဲအီၤ ဒီးပှၤသ့ၣ်တဖၣ်ဟဲတၢ်ဂ့ၢ်တၢ်ကျိၤအိၣ်မနုၤလဲၣ်နီၤ တဲပျးဝဲပုၢ်ဝဲၢ်သ့ၣ်တဖၣ် အမ့ၢ်အကၠီ မၤလီၤတံၢ်လီၤဆဲးတဲဝဲဒၣ် မ့ၢ်ဘၣ်ဒုးတပှဲၤဒုးတၢ်တဲအီၤ, ပှၤဝဲဒွးလံနၤ ဒွးဒီးဝီဒီးအဆၢထီနီၤယဲန့ၣ် ဒွးခံဝီဝီဒီးအတၢ်ဆၢထီနီၤယဲန့ၣ်, ပှၤဝဲဒွးဒွး ပှၤသ့ၣ်တဖၣ်ဟဲဒ်တၢ်ကိၢ်တၢ်ဂီၤဝဲဒၣ်တၢ်လိၣ်တၢ်လဲၤဒ်တၢ်ကိၢ်တၢ်ဂီၤဒီဒိၣ်မုၢ်မုၢ်လီၤနီၤ ပှၤတဘျီန့ၣ် အဝဲသ့ၣ်ဒီပုၢ်ဝဲၢ်နွံဂၤန့ၣ်ကဲ သံမူပကက့ၤလီၤတၢ်တဲအီၤ, တဘျီက့ၤက့ၤက့ၤတၢ်ဟီလီၤဖးဒံးတၢ်တဲအီၤ, ကစီၤပၤထံၣ်ဒံး ကစီၤပၤဖၢမၤစဲဃုာ်ဒီး ဒီးဖိဒိၣ် ပှၤအိၣ်ခိးနၤမၤလဲၤလိၤဒီး ပှၤလဲၤလၢဃုာ်လၢသုဟဲက့ၤတုၤလံမးတၢ်တဲအီၤ, ဟဲက့ၤတုၤလၢဖါတံၢ်တဲဝဲဒီး နဟဲဒီးနခ့နပှၤဒီဒူၣ်ဒီထၢတၢ် နဟဲမနုၤဒုးတၢ်ဂ့ၢ်တၢ်ကျိၤလဲၣ် ကမ့ၢ်သးနဟဲဒုးဝဲဟီဒီး မ့ၢ်ဘၣ်ဒုးဒီးပကဒုးသု, အါလၢဒုးနၤဘၣ်ဒုးနၤဘၣ်တၢ်တဲအီၤဖိဒိၣ်, ပဟဲလၢနအိၣ်ဒီးတၢ်ဂ့ၢ်တၢ်ကျိၤတစဲးဖိတဲဝဲဒၣ် အံၤဒ်နဒ့မုၣ်မၢလီၤနၤ တၢ်တဲအီၤ ဒ့မုၣ်ဒီးမၢလီၤဒီးဖဲလဲၣ် ဒ့မုၣ်ဒီးဖဲလဲၣ်တဲဝဲ ဒ့မုၣ်တလၢညါတဂၤသံဖးယံာ်လံတဲဝဲဒၣ်, အံၤဒ်နဒ့မုၣ်တဂၤန့ၣ် တဲဝဲဒၣ် အံၤဒ်မၢသးဟဲအိၣ်ကၠိနၤတဲဝဲဒၣ် အံၤဒ်အတၢ်ကဖျီသး မၢတၢ်ကွဲမုာ်နၤတဲဝဲ မၢနလဲၤအီၣ်အမိၢ်ယံၤတၢ်တဲအီၤ, အလါနဟးတဲကြီယဲၢ်န့ၣ်ဖါတံၢ်တဲဝဲဒၣ် သးဒ့မုၣ်အတၢ်သံန့ၣ် ပူၤကွံာ်နံၣ် 12 ကံ ဘူးလၢ 20 လံန့ၣ်လံဒီး သးဒ့မုၣ်အိၣ်လၢၤဘၣ်တဲဝဲဒၣ် နဟးတဲကြီယဲၢ်တဂ့ၤတဲဝဲ, အမ့ၢ်တဲဝဲဒၣ်, ကဲနကဲတဲပျးသးတၢ်ဂ့ၢ်တၢ်ကျိၤဒ်သိးထီၣ်ခါဒ်တဲဝဲဒ်အသးကနၣ်နီၤန့ၣ်, နတဲပျးဝဲတဆီဘၣ်ဆီဆီဘၣ်ဆီန့ၣ်တဲဝဲ ဒ့မုၣ်န့ၣ်တဲလီၤအဂ့ၢ်လၢညါန့ၣ်တဲဝဲဒၣ် ဟဲလၢဒီပုၢ်ဝဲၢ်လၢအမိၢ်အပၢ်န့ၣ် တၢ်ကူၣ်သံအီၤကန့ၣ်ကန့ၣ်နီၤ ဟဲတုၤန့ၣ် ဟဲအိၣ်လၢနၤဖဲန့ၣ်ဖဲန့ၣ်နီၤ ကိးကျဲမၤသံအီၤဖဲန့ၣ်တၢ်တဲအီၤ, ပှၤတဲဝဲဒၣ်အလီၢ်အကျဲန့ၣ် ဘၣ်ညါကိးကဆိဒီးကဆိဒီးကတ့ကိးဖျၢၣ်ဒဲးနီၤ ပှၤ ဘၣ်ဒီးသးဒ့မုၣ်အတၢ်က့ၤကတၢၢ်လံအသုနီၤ က့ၤကတၢၢ်လၢကၠီလိၣ်ကၠီပၤဟၢဖၢပူၤမုၢ်နီၤ, တၢ်တဲအီၤဖါတံၢ် ပမ့ၢ်ဘၣ်က့ၤပျးနခံဒီး ပမ့ၢ်ဘၣ်လဲၤအီၣ်ပဒ့မုၣ်မိၢ်ဒီး ပကလဲၤအီၣ်တၢ်တဲအီၤ, အဝဲသ့ၣ်မ့ၢ်ပက့ၤတခီတၢ်တဲအီၤ, ပှၤကၠီန့ၣ်နီၢ်ဖးဒိၣ်ဖးထီ, အဝဲဆၢထၢၣ်န့ၣ် ဘိၣ်ကတုၤယၤလၢကဆီလိၤဒီးတၢ်တၢ်န့ၣ်, အဖံဘၣ်ခိၣ်န့ၣ် တုၤမးလၢကဆီဖးဒိၣ်ဒုန့ၣ် အလိၤညါဒဲးနီၤ. ပှၤကစီၤပၤန့ၣ်ဟဲက့ၤလံနီၤ, ဟဲက့ၤဒီးလၢပှၤမၤသးဒိၣ်ထီယါဒီးလၢကသ့ၣ်ကဆီသ့နီၤ, လၢအပၢ်ဆၢန့ၣ် ဟဲက့ၤလၢခီၣ်လီၤဒိၣ်ဒီးထၢနၤ, ပှၤဒီပုၢ်ဝဲၢ်နွံဂၤန့ၣ် ဟဲက့ၤလၢခီၣ်ယါနီၤ, လၢကစီၤပၤတဲအီၤဒီးဖိဒိၣ်, သၢသုတဒိးကဆီ, အပှၤတဖါတံၢ်ဒီးကဆီပ့ၢ်ဝဲလၢဒၢး ဒီးကဆီဒီးဒုး နကဆီအ့ၣ်ပြံးလၢဝဲဒီးဒၢး, ဒီးပနီၢ်ဖးဒိၣ်ဖးထီဝဲယဲ, မ့ၢ်ဒီးယဲနၤနီၤ ကီဝဲ, ပှၤဘျီန့ၣ် အဝဲသ့ၣ်န့ၣ်ဟဲက့ၤလံနီၤ, ဟဲက့ၤ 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 ပမ့ၢ်တဲလၢဃိဟဲက့ၤတုၤမးဝဲဖဲကစီၤပၤနူန့ၣ်နီၤ, ဟဲက့ၤတုၤဖဲကစီၤပၤနူလီၤန့ၣ် ပှၤထံၣ်လီၤဝဲကၠီနွံဂၤန့ၣ်နီၤ, ပှၤကၠီနွံဂၤန့ၣ် ပှၤသူပှၤပူၤဝဲနီၤနီၤ, မဲာ်သၣ်ဒ်တပျီတနီၤတသးပှၢ်ဘၣ်နီၤ ပှၤနွံဂၤန့ၣ် ပှၤထံၣ်အီၤကၠီန့ၣ် မၤသူၣ်ခုသးခုလဲၤလီၤဖီၣ်ဟုဝဲကၠီတဂၤဝံၤတဂၤ တဂၤဝံၤတဂၤနီၤ, ပှၤကၠီနွံဂၤန့ၣ် ကၠီထံၣ်မၤသးယဲနီၤ, ဒီးဒ့မုၣ်တဂၤဒီး နီၢ်ဝါဖိဒီး လၢညါန့ၣ် အမဲာ်သၣ်ကဲန့ၣ်ဒီး ခါခါဒီးမဲာ်သၣ်န့ၣ်တဘ့ၣ်ဃီနီၤနီၤ, တၢ်ဂ့ၤသံဝါသံဒ်သိးလၢညါန့ၣ် ပှၤတဘျီန့ၣ် အဒ့မုၣ်န့ၣ်နီၤ ဖျီသးဝဲဝံၤတဘျီဒုနီၤ, တၢ်မၤအဝၤန့ၣ် မံၤကဲလဲၣ်ကဲလဲၣ် အဝဲတဲယဲလၢပှၤတတဲပျးဝဲနီၤ, ပှၤတဲလၢဝဲအီၣ်မိၢ်ကံၢ်စုဝံၤလီၤနၤနီၤ, အီၣ်မိၢ်ကံၢ်စုဝံၤလီၤန့ၣ် ပှၤကၠီနွံဂၤန့ၣ် ကဟဲက့ၤလီၤနၤဧၢ, အကၠီနွံဂၤန့ၣ် ကဟဲက့ၤလီၤန့ၣ် ပှၤဒ့မုၣ်တဲအီၤ ကၠီဧၢ သုတဘၣ်လိၣ်က့ၤလၢၤဘၣ် တၢ်တဲအီၤ ပှၤဒီးဒ့မုၣ်တဲ ပတုၤက့ၤလီၤဒီး လၢန့ၣ်ကၠီတၢ်ဖံးတၢ်မၤလၢဘုဟုလၢန့ၣ် ဒီဒူၣ်ဒီထၢဒီး ထိၣ်ဖိဆီဖိသ့ၣ်မတၤအိၣ်တီၢ်ဒီဒူၣ်ဒီထၢဒီး ပက့ၤအီၤဒီး ပတၢ်ဖိတၢ်လံၤဟးဂီၤလၢၤဝဲသ့တဲဝဲ, တလိၣ်က့ၤလၢၤဘၣ်ကၠီတဲဝဲ အိၣ်တီၢ်လီၤသးဖဲအံၤတဲဝဲဒၣ်, နီၤသးကလုၢ်အီၣ်လုၢ်အီနီၤဒၣ်ဝဲန့ၣ် တဲဝဲဒၣ်, အဃိန့ၣ် ကဲန့ၢ်သးပၢ်ပျဲၢ်ဖဲအံၤဒီးခီၣ်ထံးဖဲတၢ်တဲအီၤ, မ့ၢ်သးကက့ၤတ့တဲကျၢၤသးပၢ်န့ၣ် နီၤ အိၣ်ဖဲဘၣ်လိၣ်ဘၣ်ဖံးဘၣ်မၤတၢ်နီတမံၤဘၣ်တၢ်တဲအီၤကၠီ, လိၣ်ကိၢ်လိၣ်ဂီၤလၢကအီၣ်ကအီအဂီၢ်ဒီဒူၣ်ဒီထၢတၢ်တဲအီၤ ဒီပုၢ်ဝဲၢ်နွံဂၤန့ၣ်နီၤ တဲသးဘၣ်နၢ်ဘၣ် မ့ၢ်နီၤ အိၣ်ဒ့မုၣ်ဒီးမုာ်တကျိၤဒီးယဲနီၤနီၤ, တဲဝဲမ့ၢ်ဘၣ်အိၣ်ဒီးအိၣ်ဒီး, ပှၤတဘျီနီၢ်ဝါဖိန့ၣ် ဟဲက့ၤတဲပျးဝဲအပၢ်န့ၣ် ယန့ၣ်ယန့ၣ်နီၤ, အဃိန့ၣ် အကၠီနွံဂၤဒီး မၢကဲဝဲအပျဲၢ်ခီၣ်ထံးန့ၣ်နီၤ, ဘၣ်ဃးလၢတၢ်ဒုးတၢ်ယၤတကပၤန့ၣ်နီၤ နသူဂီၢ်သ့လီၤနီၤနီၤ ယန့ၣ်ယန့ၣ်နီၤနီၤ, အဃိဒီးနမ့ၢ်တဲဒီးအဝဲဝံၤ အမ့ၢ်တဲဒီးနဝံၤယမနီၤ, အပၢ်န့ၣ်တတဲအါတဲစှၤတၢ်ယဲဘၣ် တၢ်ဖိမုၣ်တၢ်လိၣ်ဘၣ်ယဲန့ၣ်ဒီး န့ၣ် တဘျီန့ၣ် ပှၤပှၤနွံဂၤန့ၣ် ပှၤပာ်ကဲထီၣ် ပှၤဘၣ်တဲနီၤလၢဃဲၤတၢ်စုကဝဲၤဖးဒိၣ်ဖးထီလၢလၢလီၤ ဆ့ကူဆ့ကၤသ့ၣ်နီၤနီၤ ပှၤအိၣ်ဒီးဟ့ၣ်ဒံးပှၢ်မုာ်ပျံၤနီၤနီၤ, ပှၤကစီၤပၤလၢဃၣ်ဃၢၤကဟဲဒုးတၢ်ကသ့ၣ် ဟဲဒုးတဘူၣ်ဘၣ်တဲဝဲဒၣ်, ဟဲဒုးတၢ်ကသ့ၣ် ကစီၤပၤဝဲဒၣ်နီၢ်ဝါဖိအပၢ်န့ၣ်နီၤ တဘၣ်လိၣ်ဒုးအပျဲၢ်ဘၣ်နီၤ, ပျၢ်လီၤဝဲပှၤနွံဂၤန့ၣ် ပှၤဒုးတပ့ၢ်နီတဂၤနီၤ, အဃိန့ၣ် ပှၤပျံၤဘၣ်, အဝဲန့ၣ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ကွ့ၢ်ကွ့ၢ်လီၤနီၤနီၤ, အိၣ်ဝဲဒၣ်ပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံနီၤနီၤ, ဘၣ်ဆၣ်သနာ်က့န့ၣ်နီၤ လၢအိၣ်ဒၣ်ဖုသးပှၢ်အိၣ်ဒီးတဂၤယဲနီၤနီၤ, ဘၣ်ဃးလၢနီၢ်ဝါဝါဖိအပၢ်လၢညါတဃၣ်န့ၣ်နီၤ, ခါဒုးသးပှၢ်တၢ်ဖးဒိၣ်လံနီၤ သးပှၢ်တဖးဒိၣ် ဆ့ကၤဒ့တဘ့ၣ်လိၤလီၤနီၤ, ဆ့ကူဆ့ကၤဒ့ညါပျံၤညါပှၤတဲပိၢ်စၢ်န့ၣ် အီၣ်အီၣ်မးတအိၣ်လၢၤဘၣ်နီၤနီၤ, ဟးဖံးဟးမၤလၢပှၤဒူဝဲတဝီဃၣ်ဃၢၤသ့ၣ်မ့ၢ်ဂ့ၤ လၢပှၤခူပှၤဝ့ၢ်ဃၣ်ဃၢၤသ့ၣ်မ့ၢ်ဂ့ၤန့ၣ် ပှၤတတူၢ်လိာ်ခီၣ်ဆၢလၢၤဘၣ်နီၤနီၤ, တဘျီန့ၣ် အဝဲဟဲဖံးဟဲမၤတၢ်လၢနီၢ်ဝါဝါဖိအပၢ်ဝ့ၢ်တဝ့ၢ်နီၤ, ပှၤနီၢ်ဝါဖိကွၢ်လီၤပၢ်ထံၣ်န့ၣ်နီၤ, အဝဲသးတနီၤမး တူၢ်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  ပှၤသးဟဲထီၣ်ဒီးသးဟဲထီၣ်ယဲနီၤ, သးတမုာ်ဒုးသးတမုာ်ယဲဝဲနီၤနီၤ, ကွၢ်လီၤဖုသးပှၢ် ပှၤအပၢ်ယလၢညါတဃၣ်ယလၢတၢ်မၤတဘၣ်လၢၤနီၤနီၤနီၤ, တဘျီဝဲထိးဒိၣ်ဝဲစ့တဘိနီၤ, ထိးဒိၣ်ဝဲစ့တဘိလီၤဒီး ကဲ လဲၤဝဲလၢဖုဂၤန့ၣ် တၢ်တဲအီၤဖု, အံၤဒုးတဘၣ်လိၣ်ဟဲမၤတၢ်ဒုးသးလၢ နတဘၣ်လိၣ်ဟဲဖံးဟဲမၤတၢ်ဒုးသးခူသးဝ့ၢ်လၢၤဘၣ်အံၤ သးကဟ့ၣ်နၤကျိၣ်စ့သ့ၣ်တဖၣ်အံၤနီၤ, က့ၤအီၣ်က့ၤအီတၢ်တဲအီၤ, ဒီးတၢ်တဲအီၤဖုလံၤမုၣ် ဒီးဘၣ်မနုၤဃိလဲၣ် ဖုစံးဒုးဒၣ်ဖုမၤတၢ် တဘၣ်နသူၣ်နသးအီၤတၢ်တဲအီၤ, တဘၣ်န့ၣ်ယသူၣ်သးတမ့ၢ်ဘၣ် တဲဝဲ နဟဲလၢယခူယဝ့ၢ်န့ၣ် ယဘၣ်ထံၣ်ဘၣ်နၤနမဲာ် ယဘၣ်ထံၣ်ဘၣ်နၤယန့ၣ်ဒီး ယသူၣ်တမုာ်သးတမုာ်ဘၣ်တၢ်တဲအီၤ, အဃိန့ၣ် ယနီၣ်ဘၣ်တၢ်ယံၤမးတဲဝဲဒၣ်, အဃိန့ၣ် တဘၣ်လိၣ်ဟဲလၢၤဘၣ်တၢ်တဲအီၤ ပှၤမၤတဘၣ်လီၤနီၤ, အဝဲကစီၤပၤဖိမုၣ်မံၤလီၤဒီး ပှၤဟ့ၣ်အီၤစ့တဘိလီၤဝဲဟဲက့ၤဟဲက့ၤတုၤန့ၣ် ပှၤအမါန့ၣ်သူၣ်ခုသးခုနီၤ, အမါဒီးမၤအိၣ်မဲာ်သၣ်မုာ်နီၤ ပှၤတဂၤန့ၣ်, ပှၤအီၣ်ဒီးဝဲတဲပိၢ်စၢ်န့ၣ် အီၣ်စ့န့ၣ် စ့ဒီဘိန့ၣ် အီၣ်တနွံဘၣ်တအိၣ်ဘၣ် တၢ်လၢာ်ဒီးလံနီၤ, လၢာ်လီၤလၢဒုးပှၤမၤတဘၣ်နီၤ, အဝဲဒၣ်အပၢ်န့ၣ် ပၢ်ဖုသးပှၢ်န့ၣ်ဘၣ်ဟဲဒီးနီၤ, ဟဲဒီးလၢပှၢ်န့ၣ် ကွၢ်တမုာ် ဟဲတဘျီခံဘျီယဲနီၤနီၤ, ပှၤနီၢ်ဝါဖိန့ၣ်သးတမုာ်လၢၤဘၣ်နီၤနီၤ, တဘျီတဲဝဲပၢ်န့ၣ်နီၤ, ကဲ ပၢ်ဧၢနီၤ, တၢ်ဖုဧၢ နကွၢ်နီၣ်ယၤဘၣ်ဒံးတၢ်တဲအီၤ, ကွၢ်ထံဝဲ လီၤဃာ်ဒီးထံၣ်ဘၣ်နၤတဘျီနၤဖုလံၤ တဲဝဲဒၣ် ဘၣ်ဆၣ်ဒီးတထံၣ်ဘၣ်နၤသ့ၣ်ညါနၤဘၣ်တၢ်တဲအီၤ, သးဝဲဒၣ်နီၢ်ဝါဝါဖိလီၤ ပၢ်တဲဝဲဒၣ် လၢညါတဃၣ်န့ၣ် နလီသံသးန့ၣ် အတီၤအဘျီတဖၣ်အဘျီ အဘျီဖးတဘျီတဲဝဲဒၣ်, ခါခါဒီးနအိၣ်က့ၤဘၣ်ဖှီၣ်ဘၣ်နးလီၤတၢ်တဲအီၤ, ဘၣ်ဆၣ်သနာ်က့န့ၣ်နီၤ နကအိၣ်တ့ၢ်လီၤသးဖဲယၤတၢ်တဲအီၤ, အိၣ်တ့ၢ်လၢနၤန့ၣ်ဧါတၢ်တဲအီၤ ဖိမုၣ်တၢ်တဲအီၤ, အိၣ်တ့ၢ်သ့တဲဝဲ ဘၣ်ဆၣ်သနာ်က့န့ၣ် နမါဖိသၣ်တဂၤန့ၣ် နကဘၣ်ကွဲးတ့ၢ်အီၤလီၤဒီး နမ့ၢ်ဟဲကွဲးဒီး သးတအဲၣ်ဘၣ် တဲဝဲ သးတကွၢ်ထွဲနၤနီတဂၤဘၣ်, နမ့ၢ်အိၣ်တ့ၢ်နၤတဂၤဒ်န့ၣ်နီၤ သးအၢၣ်လီၤအီလီၤနၤဒီး သးကအံးထွဲကွၢ်ထွဲက့ၤနၤ တၢ်တဲအီၤ နကဘၣ်တၢၢ်က့ၤနမါတဂၤ နတၢၢ်နသးတိၤဧါ တၢ်တဲအီၤ တၢၢ်သးတိၤလီၤ တဲဝဲဒၣ် လၢညါတဃၣ်န့ၣ် စးထီၣ်မ့ၢ်လၢ နလီၤမၢ်နံၣ်ပှဲၤနီၤန့ၣ် ပၢ်နာ်က့သ့ၣ်အိၣ်တမုာ်အီၣ်တမုာ်လီၤယုဘၣ်နီၤ ပၢ်သ့ၣ်ညါသးတၢ်ကူၣ်မူတၢ်ကမၣ်ယိာ်တဲဝဲဒၣ်, ခါခါဒီးပၢ်တၢၢ်က့ၤပၢ်သးတိၤလီၤ တၢ်တဲအီၤ, နတၢၢ်က့ၤနသးမ့ၢ်တိၤန့ၣ်နီၤ အိၣ်တ့ၢ်လၢပှၤဟဲအံၤတဲဝဲဒၣ်, နတဘၣ်လိၣ်ဖံး နတဘၣ်လိၣ်မၤလၢၤဘၣ် တၢ်အီၣ်တၢ်အီတၢ်ကူတၢ်သိးကွၢ်ဖဲန့ၣ် မၤကွၢ်ဖဲန့ၣ်ကအီၣ်န့ၣ်တဲဝဲဒၣ် ပှၤတတဲနၤနီတဂၤဘၣ်တၢ်တဲအီၤ တဲဝဲဒၣ် ပှၤတဘျီန့ၣ် ပၢ်န့ၣ်က့ၤအိၣ်ဒီး က့ၤတဲပျးတၢ်ပၢ်စီၤပၤကဲန့ၣ် ကဂ့ၢ်တၢ်ကျိၤကဲန့ၣ်ကဲန့ၣ်နီၤ အပၢ်စီၤပၤတၢ်သူၣ်ဂ့ၤသးဝါဒီးယဲနၤနီၤ, အဃိန့ၣ် အဝဲအိၣ်ဝဲဟံၣ်ဖိဃီဖိတဖုန့ၣ် ပှၤပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံနီၤနီၤ အိၣ်ဝဲ အိၣ်ဃုာ်ဆၢဃုာ်လီၤကတၢၢ်ဝဲဒၣ်ဖဲန့ၣ်လီၤနီၤ. ဒီပုၢ်ဒီဝဲၢ်နၤနီၤ ဘၣ်ဃးလၢနီၢ်ဝါဝါဖိအပုၢ်တဒါနီၤ ခံဂၤန့ၣ်ဒီး တၢ်ဃဲၤပူဖျၢၣ်ကတၢၢ်ဝဲဒၣ်ဖဲလီၤနီၤ. ပတဲလၢတၢ်ဃဲၤပူနာ်က့သ့ၣ် တၢ်နီၢ်ကီၢ်အိၣ်ယံာ်လီၤနီၤ ဖဲတၢ်ကဲထီၣ်သးဘဲဘဲကျိးန့ၣ်နီၤ. အဃိန့ၣ် ပတဘၣ်လိၣ်ယၢၤတၢ်မံၤသၣ်ဘၣ်နီၤ မ့ၢ်ယၢၤမံၤသၣ်ဒီး အဝဲခုဖျါတဃံဖျါတလါဘၣ်နၤနီၤ. အဃိန့ၣ် ဘၣ်ဖဲစိၤအ့ၤအမံၤထံဝါခံဂၤအိၣ်တဂၤယံၤ အဒီဒီမါဝၤန့ၣ် မၤဖိသးယံာ်လီၤနၤနီၤ. အဃိန့ၣ် ဝံသးစူၤနီၤ တမ့ၢ်လၢပတဲအီၤပှၤဂုၤပှၤဂ့ၤဘၣ် တၢ်ဂ့ၢ်တၢ်ကျိၤန့ၣ်ကဲသးယံာ်နီၤ. အဝဲဒၣ်အမါန့ၣ် မၢလဲၤမၤသံကဒါဖိမုၣ်ဖိခွါခံဂၤန့ၣ်နီၤ အပုၢ်ဒ့န့ၣ်နီၢ်ဆံးဆံးယံာ်လီၤ. တဲအပိၢ်စၢ်န့ၣ်ဘၣ်ဒီး အနီၢ်ဂၤန့ၣ် ကအိၣ် 7 နံၣ် 8 နံၣ်ဧါ အပုၢ်န့ၣ် ကအိၣ်ဖဲ 1 နံၣ် 2 နံၣ်ဖဲလီၤနၤနီၤ. အဃိန့ၣ် အပၢ်န့ၣ်လဲၤလီသံအီၤလၢ အဝဲဒၣ်စိလူၢ် စိလူၢ်တၢ်လူၢ်န့ၣ်နီၤ. စိလူၢ်အဝဲဒၣ် တဝီစိလူၢ်န့ၣ် ဆိကမိၣ်သု ပှၤအိၣ်ဘဲကျိးဒီးပှၤကနၢ်ဟူဘၣ်နီၤ စိလူၢ်န့ၣ်နီၤ. အဃိန့ၣ် လဲၤလီသံန့ၣ် အပၢ်န့ၣ်ဟဲက့ၤဝဲန့ၣ် မူခိၣ်စူၤ မူခိၣ်အုၣ် ပှၤလဲၤဃုအီၣ်ဃးဖိသ့ၣ်ဟဲက့ၤန့ၣ် ပှၤကိးဝဲယဲၢ် အတၢ်ကိးယဲၢ် ဆိကမိၣ်လၢတၢ်ပြဲၢ်လီၤလီၤဒီး အဝဲက့ၤက့ၤဝဲန့ၣ်နီၤ. အဃိန့ၣ် ပှၤလဲၤကွၢ်လၢခံလီၤဒီး အဒီပုၢ်ဝဲၢ်ခံဂၤန့ၣ် တၢ်ညါဘီလီၤဒီး အသံဝဲန့ၣ် အဃိန့ၣ် မိၢ်ပၢ်န့ၣ် ပှၤဖီၣ်ဝဲဖဲန့ၣ်နီၤ. အဃိန့ၣ် ကၠီၤသူကၠီၤဝါဒီး ပှၤတကိးပၠးဝဲမံၤဝဲနၤနီၤ. အဃိန့ၣ် တၢ်ဂ့ၢ်တၢ်ကျိၤဆိကမိၣ်သးလၢအိၣ်တၢ်လၢပျၢၤလီၤ တၢ်နီၢ်ကီၢ်အိၣ်က့ၤနၤနီၤ. အဃိန့ၣ် မံၤမံၤနီၤ မ့ၢ်ဘၣ်ဃးတၢ်တဟါညါဒီး ပကမၤကတၢၢ်ဘၣ်စၢၤပှဲၤပှဲၤအံၤလီၤနၤနီၤ. အဃိမ့ၢ်ဘၣ်မိၤဆိသၢဂၤန့ၣ်ဒီး ပကမၤကတၢၢ်ခဲဂီၤနီၤ 16 တုၤလၢကတၢၢ်လီၤနၤနီၤ ပကမၤကတၢၢ်ကတၢၢ်ဂ့ၤနၤနီၤ. အဃိန့ၣ် တၢ်တဟါညါဒီး ပှၤတၢ်လီၤတိၢ်လီၤကးအိၣ်နီၤ ဒီပုၢ်ဒီဝဲၢ်နၤနီၤ. အဃိန့ၣ် နၢ်ပၢၢ်ဘၣ်ယၤတစဲးဖိ ဒီးတၢ်ဘၣ်တမူအီၤဒီး နိးအ့ၣ်ထံပျၢ်ဒီး ကိးကိးကဆဲးဆဲးနၤနီၤ ဘၣ်ဘံးပတုာ်တစးကုဘၣ်နီၤ ဒီးသးဃိသးဃဲးဘၣ်ယဲၢ်အပှၤ ဝံသးစူၤနၤနီၤ. အဃိန့ၣ် ပကမၤကတၢၢ်ဘၣ်ယဲၢ်ပှဲၤလီၤ. မ်သုကမၤန့ၢ်အီၤခဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤသုကိးဂၤဒဲးလီၤ. တၢ်ဘျုးလီၤ.